ကဲ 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 ကဲ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ တဟါညါဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးဂ့ၤ တမူတကိး မုၢ်ဂၤဖးတံၢ် ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲတဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲဒီပုၢ်ဝဲၢ်ခံဂၤနီၤ, ဖိၣ်ဃဲဒီပုၢ်ဝဲၢ်ခံဂၤဒီးနတဲ ကစီၤပၤလၢအသးအၢနီၤ, မ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤနီၤ ကမၤသးဒ်လဲၣ်ဒီးနီၤ ပတသ့ၣ်ညါဘၣ်. ပဆိကမိၣ်ဒ်နီၤ ပတမၤယံာ် ပတမၤနီၢ်ပသးလၢၤဘၣ်, ပကလဲၤညီလၢနတဲ ဖိၣ်ဃဲဒီပုၢ်ဝဲၢ်ခံဂၤဒီး ကစီၤပၤလၢအသးအၢ အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ကစီၤပၤအခူအဝ့ၢ်န့ၣ် အိၣ်ဝဲဒၣ်တဖျၢၣ်နီၤ, တၢ်လၢနတဲကစီၤပၤအခူအဝ့ၢ်တဖျၢၣ်န့ၣ် လီၤဘီလီၤမုၢ်လီၤနီၤ, တၢ်တဲဒီးဝဲလၢနတဲကစီၤပၤတဂၤန့ၣ် အိၣ်ဒီးဝဲဒၣ်ဒီး ပျဲၢ်ဖိဘီၣ်ဖိဒီးနီၤ ဒီဒူၣ်ဒီထၢလီၤ. ဒ်သိးလၢနတဲကစီၤပၤတဂၤန့ၣ် ဒ်သိးအဒူပူၤသဝီပူၤမ့ၢ်ဂ့ၤဒီး ကဘၣ်အိၣ်ထဲနတဲပှၤတၢ်အိၣ်တၢ်ယၢၤဖိ ပှၤကဲဒိၣ်ကဲထီလဲၤလဲၤလီၤ. မ့မ့ၢ်ဒ်သိးလၢပှၤဖှီၣ်ဖိယာ်ဖိန့ၣ်ဒုးအိၣ်ဝဲတန့ၢ်ဘၣ်နီၤ, ဘၣ်တနံၤန့ၣ်နီၤ တဲဝဲပျဲၢ်ဖိဘီၣ်ဖိန့ၣ် အအံၤ လဲၤတဲဘၣ်ဒူဖိသဝီဖိမ့ၢ်ဂ့ၤ လၢမုၢ်ဟါလီၤခဲကိးန့ၣ် မ့ၢ်ဟဲအိၣ်ဖှိၣ်လၢတဲဝဲ သးနူမဲာ်ညါအံၤနီၤ ဒၢးတဖျၢၣ်န့ၣ်တဂၤ ဒၢးတဖျၢၣ်န့ၣ်တဂၤ ကဘၣ်ဟဲအိၣ်ဖှိၣ်ဝဲကိးဒံနီၢ်ဂၤဒဲးလီၤ. တဲဝဲ လဲၤတဲဘၣ်န့ၢ်ယၤဒူဖိသဝီဖိသ့ၣ်တဖၣ်န့ၣ်နီၤ, ဒ်သိးလၢအပျဲၢ်ဖိဘီၣ်ဖိဒီး ပှၤတထံၣ်ညါဒုးလဲၤလီၤဝဲဒၣ်လၢဒူပူၤသဝီပူၤန့ၣ်, လဲၤလီၤဝဲဒၣ်လၢဒူပူၤသဝီပူၤဒီး လဲၤတဲဝဲဒၣ်နတဲ ဒူဖိသဝီဖိန့ၣ် ကဲ အအံၤဒုးဒူဖိသဝီဖိသ့ၣ်ဧၢနီၤ, ခဲမဟါဒုး သဝီသးပှၢ်ဒုး မ့ၢ်လဲၤအိၣ်ဖှိၣ်လၢအနူမဲာ်ညါန့ၣ်ဒုး ဒၢးတဖျၢၣ်တဂၤ တဲဝဲ ကဘၣ်လဲၤဝဲကိးဒံနီၢ်ဂၤဒဲးလီၤ. တဲဝဲ မ့ၢ်တလဲၤဘၣ်ဒုးနီၤ ကစၢ်စီၤပၤမ့ၢ်သ့ၣ်ညါဒုးကမၤသံဝဲဒၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဒူဖိသဝီဖိဒီးပှၤတဲလိာ်သး ခါကန့ၣ်ဒုးကစၢ်စီၤပၤဒုးကိးအိၣ်ဖှိၣ်ပှၤဒုးမ့ၢ်ဘၣ်ဒီးယဲၢ်တၢ်မနုၤလဲၣ်, တဲဝဲတၢ်ဂ့ၢ်တၢ်ကျိၤအိၣ်ညီမနုၤလဲၣ်, အအံၤဒုးမၤတဘၣ်ဘၣ်တဲဝဲ, ဒူဖိသဝီဖိသ့ၣ်ဧၢ, ပကဘၣ်လဲၤလီၤ. ပမ့ၢ်တလဲၤဘၣ်ဒုးနီၤ ကစၢ်စီၤပၤဒုးကမၤသံပှၤ လၢနတဲမုၢ်ဟါလီၤဆၢကတီၢ်န့ၣ်နီၤ, ဒ်သိးလၢဒူဖိသဝီဖိဒီးပှၤနီၤ တထံၣ်ညါန့ၣ် ဟးထီၣ်ဒီးလဲၤဝဲန့ၣ်, လဲၤဝဲဒၣ်ဒုးဃူဃူဖိးဖိးလီၤနီၤ, လဲၤတုၤဒီးရဲၣ်လီၤသးလၢနတဲကစၢ်စီၤပၤနူမဲာ်ညါန့ၣ်နီၤ, ဒ်သိးလၢနတဲကစၢ်စီၤပၤဒုးဟဲထီၣ်လံ, ကစၢ်စီၤပၤဟဲထီၣ်တထံၣ်ညါန့ၣ်ဒီးစံးဝဲ, ကဲ ဒူဖိသဝီဖိ ခါကန့ၣ်ဒုးသုဟဲအိၣ်ဖှိၣ်အိၣ်ရိဒုးလၢာ်လံဧါ တဲဝဲ, လၢဒူပူၤသဝီပူၤန့ၣ် အိၣ်တ့ၢ်ဒံးတဂၤဂၤဒံးဧါ, ပှၤတဲအီၤလၢာ်လံ တထံၣ်ညါဒုး ဖဲန့ၣ်ဆၢကတီၢ်န့ၣ်နီၤ ကစၢ်စီၤပၤဒုးထုးထီၣ်တၢ်ကလုၢ်လံနီၤ, ကစၢ်စီၤပၤထုးထီၣ်တၢ်ကလုၢ်န့ၣ်နီၤ တဲဝဲဒၣ်ကဲ, အအံၤ ယကတဲသုလိၤလိၤဘျၢဘျၢလီၤ, ဘၣ်ဃးလၢယဒူပူၤ ယသဝီပူၤဒုး တဲဝဲယတၢ်ပၢတၢ်ပြးအပူၤဒုး ကယဲၢ်မ့ၢ်ပှၤကညီလၢမ့ၢ်အိၣ်ဖဲယဒူပူၤယသဝီပူၤ ကဘၣ်မ့ၢ်ပှၤကညီလၢ ကဲဒိၣ်ကဲထီလဲၤလဲၤလီၤ. ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤမုၣ်ကမဲဖိဃဲမ့ၢ်ဂ့ၤဒုးနီၤ, လ့ၤတက့ၤအိၣ်တန့ၢ်ဘၣ်. မ့ၢ်သ့ၣ်ညါလီၤသးလၢယၤဒုးနီၤ, ယကဲပှၤဖှီၣ်ဖိယာ်ဖိ, ယကဲမုၣ်ကမဲဖိဃဲန့ၣ်ဒုး ဟးထီၣ်ကွံာ်လၢ ဘၣ်ဃးလၢသဝီတဖျၢၣ်အပူၤဒုးမ့ၢ်ချ့ တဲဝဲ, သုတဘၣ်အိၣ်လၢၤဘၣ် တဲဝဲ, ယကဟ့ၣ်သုတၢ်ဆၢကတီၢ်ဒုးနီၤ သၢသီလီၤ တဲဝဲ, သၢသီဒုး ယမ့ၢ်ထံၣ်ဒုးသုလၢသုအိၣ်ဖဲဒူပူၤသဝီပူၤဒုး ယကမၤသံသုလီၤ, ယတပာ်မူသုနီတဂၤလၢၤဘၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒုးနီၤ ကစၢ်စီၤပၤဒုးနီၤ တၢ်ကလုၢ်ဒုးလီၤလံ တထံၣ်ညါန့ၣ်, တၢ်ကလုၢ်လီၤတဘျီညါဒီး ဒူဖိသဝီဖိဒုးနီၤ နၢ်ဟူဝဲဒၣ်ကိးဂၤဒဲးလီၤနီၤ. ပှၤတထံၣ်ညါန့ၣ် ဝဲတဲဝဲဒူဖိသဝီဖိကဲ, ခါကန့ၣ်ဒုးသုမၤန့ၢ်ဧါ တဲဝဲ, မ့ၢ်ကစၢ်စီၤပၤ, ဒ်သိးလၢနတဲပှၤဒုးနီၤ ပနၢ်ဟူဒီးပမၤန့ၢ်လီၤ တဲဝဲ, အအံၤဒုး ဘၣ်ဃးလၢတၢ်ဂ့ၢ်တၢ်ကျိၤလၢအဃၣ်ဃၢၤဒုးတအိၣ်လၢၤဘၣ် တဲဝဲ, ခါကန့ၣ်ဒုးသုက့ၤသ့လံနီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤက့ၤဝဲတဂၤလၢဒၢးတဂၤလၢလီၢ်န့ၣ်နီၤ, ဒ်သိးလၢနတဲဖါတံၢ်တၢ်န့ၣ်ဒီး ဝဲလဲၤအိၣ်ဖှိၣ်ယဲနီၤ, ဝဲလဲၤအိၣ်ဖှိၣ်ဒီးဝဲဟးက့ၤဒုးနီၤ အမဲာ်တမုာ်အနၢ်တမုာ်လၢၤဘၣ်နီၤ တၢ်လၢဖါတံၢ်တၢ်န့ၣ်, တၢ်လၢဖါတံၢ်တၢ်န့ၣ် ကဲဝဲဒၣ်ပှၤဖှီၣ်ဖိယာ်ဖိနီၤ ပှၤတၢ်တအိၣ်တၢ်တယၢၤဘၣ်, ပှၤမၤလိဂီၤပှၤအလီၤဟးလီၤနီၤ. ဖဲန့ၣ်ဆၢကတီၢ်ဒီး အဝဲက့ၤက့ၤက့ၤတုၤဝဲလၢအဒၢးဒီး ထံၣ်ညါန့ၣ် ဆ့ၣ်နီၤမိၢ်လၢန့ၣ် ပှၢ်နီၤ မဲာ်သၣ်တဘ့ၣ်န့ၣ် အိၣ်မးပိာ်ယုၢ်နီၤ, အမါကၠီဒီး ပှၤဖုပှၢ်, ဒီးနလဲၤအိၣ်ဖှိၣ်ဒီး ဘၣ်ယတၢ်မနုၤလဲၣ်နၤတဲဝဲ, ဒီးလၢခံလၢညါဒီး နလဲၤအိၣ်ဖှိၣ်ဒီး တထံၣ်မး နမဲာ်နၤယၤဒီး တၢ်တဝီညါဒီး နလဲၤအိၣ်ဖှိၣ်ဒီး နမၤမးနမဲာ်သၣ်တဘ့ၣ်ဒီး ပိာ်ယုၢ်ဒီးတဲဝဲ ကွၢ်ဘၣ်ဘူၣ်နီၢ်ကဲလီၤတဲဝဲ. ပှၤ ယတမ့ၢ်သးတဲနၤလၢၤဘၣ်တဲဝဲ ပှၤမုၣ်ပှၢ်ဧၢ, ခးကန့ၣ်ဒီး တၢ်ကီတၢ်ခဲဒီးအိၣ်ထီၣ်လၢပဟံၣ်ဖိဃီဖိပူၤဒီးဖးဒိၣ်ညါတဲဝဲ နသ့ၣ်ညါ, ဒီးတၢ်ကီတၢ်ခဲအိၣ်ထီၣ်ညီမနုၤလဲၣ်တဲဝဲ. အအံၤတဲဝဲ ကစၢ်စီၤပၤလၢအသးအၢတၢ်န့ၣ်တဲဝဲ, ဘၣ်ဃးလၢဒူပူၤတဝီပူၤဒီး ပအိၣ်တန့ၢ်လၢၤဘၣ်တဲဝဲ, တဘၣ်လီၤတဲဝဲ အိၣ်တန့ၢ်, ဒူပူၤတဝီပူၤဒီး ပတၢ်လီၢ်တၢ်ကျဲဒီးတဲဝဲ ပဒ့ပီၤလီၤဒီး ပအိၣ်တန့ၢ်ဘၣ်လဲၣ်နၤတဲဝဲ. တမ့ၢ်ဘၣ်, လၢပကဲဝဲပှၤနီၢ်ဖှီၣ်နီၢ်ယာ်အခိၣ်ဃိန့ၣ် တဲဝဲအအံၤဒီး ပအိၣ်လၢအဒူပူၤတဝီပူၤတန့ၢ်ဘၣ်. အကဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်န့ၣ်သၢသီလီၤ. သၢသီဒုးမ့ၢ်အိၣ်ဒံးဖဲဒုး မ့ၢ်ထံၣ်ဝဲဒီးကမၤသံကွံာ်ပှၤလီၤတဲဝဲ. အအံၤဒုးမၤတဘၣ်ဘၣ်တဲဝဲ ပှၤမုၣ်ပှၢ်ဧၢ, ပကဘၣ်ဟးလီၤတဲဝဲ ပကဘၣ်ကွၢ်န့ၢ်တၢ်လၢပဖိခံဂၤအဂီၢ်နီၤ. တၢ်လၢနတဲပှၤမုၣ်ပှၢ်ပှၤဖုပှၢ်ခံဂၤ အိၣ်ဒီးဝဲဒၣ်ဒီးအဖိခံဂၤယ့ၣ်နီၤ. အဖိလၢအပိာ်မုၣ်တဂၤဒုးမၤသးဒိဝဲတကဲးနီၤ, လၢအပိာ်ခွါတဂၤဒုးမၤသးကအိၣ်ဖဲနတဲလၢအနံၣ်တီၢ်ပူၤဒံးလီၤနီၤ. တထံၣ်ညါဒုး ဒီးမၤဘၣ်ဝဲလဲၣ်တဲဝဲ ပှၤဖုပှၢ်, မ့ၢ်ဘၣ်ဟးတဟးယၤတဲဝဲ. အအံၤတဲဝဲ တနံၤညါဒီး ပကတဲာ်ကတီၤထီၣ်ပာ်ပတၢ်ဘိၣ်တၢ်စၢၤပလီၢ်ပကျဲ, ခဲမုၢ်ဆ့ၣ်ဒီး ပမ့ၢ်ဘၣ်ဟးဒီးပကဟးတဲဝဲ. ဖဲန့ၣ်ဆၢကတီၢ်န့ၣ်နီၤ, ဝဲကတဲာ်ကတီၤထီၣ်ပာ်ဝဲဒၣ်အလီၢ်အကျဲန့ၣ်နီၤ လၢကကနၤနၤနီၤ, ဘိၣ်ထီၣ်ဝဲဒၣ်ဒီးအတၢ်ဘိၣ်တၢ်စၢၤန့ၣ်နီၤ, လၢတဲမုၢ်ဆ့ၣ်ထီၣ်ဂီၤသီသီန့ၣ် အမါန့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်ဝဲမ့ၤဖိထံဖိတၢ်အီၣ်တၢ်အီလၢတဲကကနၤနၤ, ကဘၣ်အီၣ်က့ၤမ့ၤလၢအဒဲဖိအဒၢးဖိတဖျၢၣ်န့ၣ်နီၤ ဖဲတၢ်တနံၤညါတီၢ်ပူၤလီၤနီၤ. ဝဲဖီအီၣ်တ့ၤအီၣ်မ့ၤလၢတထံၣ်ညါန့ၣ်ဒီး ဝဲကိးဒၣ်အဝၤန့ၣ် ပှၤဖုပှၢ်ဧၢ, အအံၤ တဲဝဲ ပကအီၣ်မ့ၤအီထံအီၣ်ကိးက့ၤဒီးနဖိမုၣ်န့ၣ်. ဖဲန့ၣ်ဆၢကတီၢ်ဒီး အီၣ်ဝဲမ့ၤအီၣ်ဝဲထံတဲ ဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ်နီၤ, အီၣ်မ့ၤအီထံဝံၤတထံၣ်ညါဒီး တဲဝဲ ပှၤဖုပှၢ်ဧၢ, မ့ၢ်ဘၣ်ဟးဒီး ပကဟးလီၤ တထံၣ်ညါနီၤ. မ့မ့ၢ်လၢနတဲအဝၤန့ၣ် ဘိၣ်ထီၣ်န့ၢ်ဝဲဒၣ်ဒီးနတဲအတၢ်ချံတၢ်သၣ်ဒ်ချံဧါနီၤ, ဘုချံဧါ ဟုချံဧါဒုးနီၤ, ဘိၣ်ထီၣ်ပာ်ဒၣ်လၢကနၤနီၤ. တထံၣ်ညါဒီး ဘိၣ်ထီၣ်စၢၤထီၣ်ဒၣ်ဒီးဝံၤလၢာ်လံ. ဘိၣ်ထီၣ်စၢၤထီၣ်ဝဲဒၣ်ဝံၤတထံၣ်ညါဒီး ဟူးထီၣ်ဒီးအဝဲဟးဝဲန့ၣ်နီၤ, နတဲဒီဖိမိၢ်ဒီဖိပၢ်လွံၢ်ဂၤန့ၣ် အဝဲဟးဟးဒီးပှၢ်တထံၣ်ညါဒီး ခီလီၤလၢနတဲပှၢ်ဖးဒိၣ်ပူၤလံ. ပှၢ်တဲဝဲ ပှၤဖုပှၢ်ဧၢ, ဒီးနတၢ်ဒုးနကလဲၤတုၤက့ၤတုၤဖဲလဲၣ်နၤ တဲဝဲ, နတၢ်အံၤတသ့ၣ်ညါဒံးဘၣ် တဲဝဲ ပှၤမုၣ်ပှၢ်. အိၣ်ခိးတုၤလၢအလီၢ်အကျဲမ့ၢ်ဘၣ်မးဒီး ပကဆီလီၤက့ၤဒီး တဲဝဲဒီးပလီၢ်ပကျဲဖဲန့ၣ်န့ၣ်, ခါကန့ၣ်ဒုးတတုၤဒံးဘၣ် တဲဝဲ, ပကဘၣ်ဟးစးကွၢ်ဒီးတၢ်လီၢ်တၢ်ကျဲဒ်အံၤနီၤ. တထံၣ်ညါန့ၣ် အဝဲစဲးလဲၤဝဲနီၤ, အဝဲလဲၤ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 တၢ်န့ၣ်နီၤ, ပှၢ်တထံၣ်ညါန့ၣ် လဲၤထံၣ်ဒီးဝဲလၢနတဲပှၢ်ဖးဒိၣ်တဘ့ၣ်န့ၣ်နီၤ. တၢ်လၢပှၢ်ဖးဒိၣ်တဘ့ၣ်န့ၣ် တၢ်လီၢ်ဒီးပၢၤသလၣ်နီၤ, ဝဲန့ၣ်ဒီးပၢၤထုယလီၤနီၤ. ကဲ ပှၤမုၣ်ပှၢ်ဧၢ, တၢ်လီၢ်တၢ်ကျဲတဘ့ၣ်ဒီး ယကွၢ်ဒီး ဖးဂ့ၤညါတဲဝဲ, အအံၤဒီးပကဆီလီၤညီပတၢ်အိၣ်တၢ်ဆိးပလီၢ်ပကျဲဖဲအံၤတဲဝဲ, လၢခဲမုၢ်ဆ့ၣ်မးဒီး ယမ့ၢ်ဘၣ်ဟးစးကွၢ်က့ၤလၢအမိၢ်နီၢ်ဒီး ဟးစးကွၢ်က့ၤတဲဝဲ. အအံၤဒီးတၢ်တနၤညါဒီးနီၤ မုၢ်ဒီးဟါလံယဲတဲဝဲ, ပကမံတ့ၢ်ညီဖဲလီၤတဲဝဲ, ပတလဲၤလၢဃၣ်ဃၢၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲဆီလီၤဝဲတၢ်လီၢ်တၢ်ကျဲဖဲန့ၣ်နီၤ, ဖီအီၣ်ဝဲမ့ၤဖီအီၣ်ဝဲထံန့ၣ်နီၤ, ဖီအီၣ်မ့ၤဖီအီၣ်ထံဝံၤတထံၣ်ညါဒီး အီၣ်သကိးဝဲနတဲဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ်နီၤ. တထံၣ်ညါန့ၣ်ဒီး အီၣ်မ့ၤအီထံဝံၤတဘျီညါဒီး ပှၢ်ဒ်သိးလၢတၢ်ဘှံးတၢ်တီၤသးယၣ်ဒီးနီၤ မ့ၢ်သးမံမ့ၢ်သးဂဲၤဒီး ဒီဖိမိၢ်ဒီဖိပၢ်သၢဂၤလွံၢ်ဂၤဒီးမံဝဲန့ၣ်နီၤ, မံမံမံပှၢ်နီၤ မံဝဲတုၤလၢမုၢ်ဝါထီၣ်တထံၣ်ညါဒီးနီၤ ဂဲၤဆၢထၢၣ်ဖီအီၣ်တ့ၤအီၣ်တ့ၤအီၣ်တ့ၤအီၣ်ဝံၤတထံၣ်ညါန့ၣ်ဒီး အီၣ်မ့ၤအီထံဒုးဝံၤလံနီၤ. ပှၢ်နီၤ မ့မ့ၢ်လၢအဝၤန့ၣ် ကျ့ထီၣ်ဝဲဒၣ်ဒီးအဃဲၤဖးဒိၣ်တဘ့ၣ်ယဲနီၤ, ကျ့ထီၣ်ဝဲဒၣ် ပှၢ်ကျ့ဝဲဒၣ်လၢအ့ၣ်ဘုးယဲလီၤနီၤ. ကျ့ဝဲလၢအ့ၣ်ဘုးတထံၣ်ညါန့ၣ် ကဲ ပှၤမုၣ်ပှၢ်ဧၢ တဲဝဲမၤတဘၣ်ဘၣ် အအံၤဒုးတဲဝဲအိၣ်ကွၢ်နဖိလၢဒဲန့ၣ်တဲဝဲ, ယဲဒၣ်ဒုးယကလဲၤဟးစးကွၢ်ဘၣ်ဃးလၢနီၤ တၢ်လီၢ်တၢ်ကျဲတဘ့ၣ်ဒ်နီၤ မ့ၢ်ကမၤသးကလဲၣ်ဒ်နီၤ ယတသ့ၣ်ညါယဲဘၣ်တဲဝဲ. အအံၤဒုး ယကလဲၤစးကွၢ်ဆိပာ်စၢၤဒံး. ဖဲန့ၣ်ဆၢကတီၢ်န့ၣ်နီၤ အဝဲဟးစးကွၢ်လၢနတဲပှၢ်ဖးဒိၣ်တဘ့ၣ်ဒီးအပူၤန့ၣ်နီၤ, ဟးစးကွၢ်ဝဲဃဲ ဃဲဃဲနီၤ ကွၢ်ကွၢ်အ့ဒီး တၢ်လီၢ်တလီၢ်ဒီးဖးမုာ်ဖးယုၢ်ညါ ပတၢ်အံၤဒုး ယကဘၣ်ဆီလီၤယတၢ်လီၢ်တၢ်ကျဲ ယကဘၣ်ဖဲးအီၣ်ခုးဖဲးအီၣ်သ့ၣ်ဖဲလီၤတဲဝဲ, လၢဃၣ်ဃၢၤဒုးဘၣ်ဒီးယလဲၤအိၣ်တမုာ်လၢၤဘၣ်နီၤ. ဖဲန့ၣ်ဆၢကတီၢ်အဝဲဟးစးကွၢ်ဝဲဒၣ်ဝံၤတထံၣ်ညါဒီး အဝဲဟးက့ၤဝဲန့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲလၢအမါအိၣ်န့ၣ်နီၤ. ဟးက့ၤတုၤလၢအမါအိၣ်တထံၣ်ညါဒီး တဲဝဲအမါန့ၣ်, တမ့ၢ်ဘၣ် တဲဝဲ ပှၤမုၣ်ပှၢ် ဘၣ်ဃးလၢတၢ်လီၢ်တၢ်ကျဲတလီၢ်ဒီး ဖးဂ့ၤညါတဲဝဲ ဖးထံဆးညါတဲဝဲ, ပှၤဘၣ်ဒီးပကဘၣ်ဆီလီၤပကျဲဒ်ဖဲလီၤ တဲဝဲ, အအံၤဒုးခဲမုၢ်ဆ့ၣ်ဒီး ယကဘၣ်တ့ထီၣ်လၢဒဲဖိတဖျၢၣ်, ဒ်သိးလၢပအိၣ်လၢပဒီဖိမိၢ်ဒီဖိပၢ်လွံၢ်ဂၤကသ့အဂီၢ်ဒီး ပကမၤထီၣ်ဒဲဖိတဖျၢၣ်နီၤ. ပှၤတထံၣ်ညါန့ၣ် လၢမုၢ်ဆ့ၣ်ထီၣ်ဝဲန့ၣ်နီၤ ဒ်သိးလၢနတဲ ဖုပှၢ်ကံန့ၣ်နီၤ လဲၤဃုကျီန့ၢ်ဝဲသ့ၣ်ဖိဝၣ်ဖိနီၤ, ဘၣ်ဃးလၢအဒဲထူၣ်န့ၣ်, အဒဲထူၣ်န့ၣ်ဒီးမၤပာ်ဒၣ်လၢကကနနနီၤ, စ့ၢ်ပာ်ဒၣ်ဒီးဖံတၢဖံဒါဒီးပှၢ်လၢပှဲၤလံနီၤ. ဖဲန့ၣ်ဆၢကတီၢ်ဒီး အဝဲစးထီၣ်တ့န့ၢ်ဝဲအဒဲန့ၣ်နီၤ, တ့ဒဲဒုးတဂၤလီၤနီၤ. ဘၣ်ဃးလၢတၢ်လီၢ်တဘ့ၣ်ပူၤန့ၣ်နီၤ ပှၤကူပှၤကညီဒုးတအိၣ်နီတဂၤဘၣ်. အဝဲတ့ဝဲအဒဲန့ၣ် တ့တ့ဖဲန့ၣ်ထီၣ်ဘးညီလၢနတဲ ဒီဒီနွံယဲနီၤ. ထီၣ်ဘးလၢဒီဒီနွံတထံၣ်ညါဒီးတ့ဝဲဝံၤလီၤနီၤ. တ့ဝဲဝံၤတထံၣ်ညါဒီး အိၣ်ဝဲနတဲဒီဖိမိၢ်ဒီဖိပၢ် သၢဂၤလွံၢ်ဂၤန့ၣ်နီၤ, အိၣ်အိၣ်ပှၢ်တဲဝဲ ပှၤမုၣ်ပှၢ်ဧၢ တၢ်ဒုး ပဟဲအိၣ်တၢ်ဒုးနီၤ, တဲဝဲဖးယံာ်ထီၣ်လံ, ပကဘၣ်ဖဲးအီၣ်ခုးဖဲးအီၣ်သံၣ်ဖဲဧါဒီး တဲဝဲ, ပမ့ၢ်တဖဲးအီၣ်ခုး ပမ့ၢ်တဖဲးအီၣ်သံၣ်အီၤဒီး ခဲကိးဒုးနီၤ ပတအီၣ်ဘၣ်မ့ၤ ပတအီၣ်ဘၣ်ထံဘၣ် တဲဝဲ, ပမ့ၢ်မၤအီၣ်ခုးမၤအီၣ်သံၣ်ဖဲဒီး ခးမ့ၢ်ဘၣ် ခ့မ့ၢ်ဘၣ်ဒီး ပကန့ၢ်အီၣ်ဒီးဘုဟု တဲဝဲ, ပကသူၣ်လီၤအီၣ်ဒီးတၢ်ဒိးတၢ်လၢ်ယဲ တဲဝဲ, အအံၤဒုးပှၤတၢ်လီၢ်တတီၤဒုးဖးမုာ်ညါ, ဒီးအမါတဲအီၤကွၢ်လၢနၤလဲၣ် တဲ တဲဝဲအဝၤန့ၣ် ပှၤဖုပှၢ် တၢ်တခါန့ၣ်ဒုး တဲဝဲအိၣ်လၢနစုပူၤလီၤ တဲဝဲ တၢ်ဖံးတၢ်မၤသ့ၣ်တဖၣ်ဒုး တၢ်တမ့ၢ်တလုၢ်အီၣ်ပှၤဘၣ်ဒုး ဝဲဒၣ်ဒုးနီၤ ပအိၣ်ဒီးပဒံဆံးဖိဆံးဒုး ပမၤစၢၤနၤတသ့ယဲဘၣ် တဲဝဲ, အလၢ်တဘၣ်နီတမံၤဘၣ် တဲဝဲ, ပှၤမုၣ်ပှၢ် တၢ်ဖံးတၢ်မၤသ့ၣ်တဖၣ်န့ၣ် ယမၤသ့လီၤနီၤ. ဖဲန့ၣ်ဆၢကတီၢ်န့ၣ် အဝၤဒုးကွၢ်ဝဲတၢ်လီၢ်တၢ်ကျဲတလိၣ်ဒီး အပိၢ်ဘၣ်လံနၤနီၤ. ဖဲန့ၣ်ဆၢကတီၢ် လဲၤဟးစၢ်ကွၢ်နၤနီၤ, လဲၤဟးစၢ်ကွၢ်ဝဲတထံၣ်ညါန့ၣ်ဒီး ဝါ အအံၤဒုးဘၣ်ဒီး ယကဘၣ်ဖဲးလီၤဆိညီခံစဲးဖိနီၤ, လၢခဲမုၢ်ဆ့ၣ်မးဒီး ယမ့ၢ်ဘၣ်ဟဲဖဲးဒီး ယကဟဲဖဲးမူနီၣ်က့ၤနီၤ. ဝဲလဲၤစၢ်ကွၢ်စၢ်ကွၢ်ကွၢ်လီၤတံၢ်ဒီးဝဲတဝီဒီးန့ၣ် တထံၣ်ညါန့ၣ် ဝဲဖဲးလီၤပာ်စၢၤဝဲဒၣ်ခံစဲးနီၤ. ဖဲးလီၤပာ်စၢၤဝဲဒၣ်ခံစဲးန့ၣ် ဝဲဟဲက့ၤ, အဝဲဟဲက့ၤဟဲက့ၤဒီးတုၤဒီးဝဲလၢနတဲအမါအိၣ်န့ၣ်နီၤ, တဲဒီးဝဲအမါန့ၣ် ပှၤမုၣ်ပှၢ်ဧၢ, ခဲမုၢ်ဆ့ၣ်ဒီး ယကဘၣ်စးထီၣ်တၢ်ဖံးတၢ်မၤလီၤ တဲဝဲ, ဂဲၤဆၢထၢၣ်ဖီအီၣ်မ့ၤဖီအီထံမ့ၢ်ဂီၤ တဲဝဲ တဲဝဲနဂဲၤဆၢထၢၣ်ဖီအီၣ်မ့ၤဖီအီထံမ့ၢ်တဂီၤဒီး ခဲကိးဒီး ပှၢ်လံအီၤဒီး လဲၤဖဲးဒၣ်လၢတၢ်ကိၢ်ကျါလံတက့ၢ်ဒီး မၤတပ့ၢ်ယဘၣ် တဲဝဲ. ဒီးအမါတဲအီၤ တဘၣ်လိၣ်ကိၢ်နဘၣ်လိၣ်ဂီၢ်ဘၣ် တဲဝဲ, ဘၣ်ဃးလၢတၢ်သ့ၣ်တဖၣ်န့ၣ် ယမၤနၢ်န့ၣ်လီၤ တဲဝဲ. လၢနတဲမုၢ်ဆ့ၣ်ထီၣ်ဒီး မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အမါန့ၣ် ဂဲၤဆၢထၢၣ်ဖီအီၣ်တ့အီၣ်တ့န့ၢ်ဝဲတၢ်အီၣ်တၢ်အီဒုးနတဲ လၢပှဲၤယံလီၤနီၤ. တ့န့ၢ်ဝဲတၢ်အီၣ်တၢ်အီဝံၤတထံၣ်ညါဒီးကိးဝဲအဝၤန့ၣ် ပှၤဖုပှၢ်ဧၢ, အဒုးဂဲၤဆၢထၢၣ်ဖီအီၣ်မ့ၤဖီအီထံအီၤ တဲဝဲ, နတဲမ့ၢ်နကလဲၤဖဲးခုး နကလဲၤဖဲးသံမ့ၢ်ဧါ. တဲဝဲ ယကလဲၤဖဲးခုး ယကလဲၤဖဲးသံ တဲဝဲ. အဒုးတဲဝဲ အီၣ်မ့ၤအီထံ အီၣ်မ့ၤအီထံအီၤ တဲဝဲ, အီၣ်မ့ၤအီထံမ့ၢ်ဝံၤဒီး နမ့ၢ်ဘၣ်လဲၤဖဲးဒီးလဲၤဖဲး တဲဝဲ. ဖဲန့ၣ်ဆၢကတီၢ်န့ၣ်ဒီး ဝဲအီၣ်မ့ၤအီထံဝံၤတထံၣ်ညါဒီး ကျ့ထီၣ်ဝဲအဃဲၤတဘ့ၣ်န့ၣ်လၢအ့ၣ်ဖှဲညီယဲနီၤ. ကဲ ပှၤမုၣ်ပှၢ်ဧၢ, အအံၤဒုးဟးလၢဃၣ်ဃၢၤတဂ့ၤအီၤ တဲဝဲ, အအံၤဒုး ယကလဲၤဖဲးခုး ယကလဲၤဖဲးသံလီၤ တဲဝဲ. ဒီးတဲဝဲ နမ့ၢ်လဲၤဖဲးဒီးလဲၤဖဲးယါ. ဖဲန့ၣ်ဆၢကတီၢ်န့ၣ်ဒီး အဝဲလဲၤလီၤဝဲဒၣ်လၢနတဲပှၢ်ဖးဒိၣ်ပူၤဒီး ဖဲးဝဲခုးဖဲးဝဲသံန့ၣ်နီၤ. ဖဲးဖဲးဖဲးဒီးပှၢ်နီၤ တထံၣ်ညါဒီးမုၢ်ဘၣ်လါဘၣ်ညီက့, တုၤလၢမုၢ်ဘၣ်လါဘၣ်တဘျီညါန့ၣ် အဝဲဟးက့ၤနၤနီၤ. အဝဲဟးက့ၤဟးက့ၤတုၤတထံၣ်ညါန့ၣ်ဒီး ပှၢ်ဘျံးလီၤက့ၤဝဲအထၢအမီၤဒီး အီၣ်လုၢ်ထံအီၣ်လုၢ်နိဒီးဝံၤလံနီၤ. တထံၣ်ညါန့ၣ်ဒီး အိၣ်တ့ၢ်က့ၤလၢကဘၣ်အီၣ်မ့ၤအီထံလီၤနီၤ. ဝဲဘုးလီၤမ့ၤဒီးနီၤ ဝဲအီၣ်မ့ၤဝဲအီထံဒီးနီၤ ပှၢ်တကၠိဖိဒီးနီၤ တၢ်ဖးဒိၣ်တဒုန့ၣ် မ့ၢ်အိၣ်အခီၣ်ထံးခီၣ်ဘိဖဲလဲၣ်ဒုးနီၤ သ့ၣ်ညါဘၣ်နီၤ. တၢ်ဟဲဝဲတူတူတူနီၤ ဟဲဝဲလၢအဒဲန့ၣ်နီၤ. ဟဲဝဲလၢအဒဲတထံၣ်ညါဒုး ဟဲတဲဝဲ ပှၢ် တမ့ၢ်ဘၣ် ဖိဒိၣ်ဧၢ, အအံၤဒုးဘၣ်ဃးလၢတဲဝဲသးတၢ်လီၢ်တၢ်ကျဲတဘ့ၣ်ဒုးနီၤ ခဲမုၢ်ဆ့ၣ်ဒုး လဲၤဖဲးလၢတဂ့ၤ တဲဝဲ. အအံၤဒုးသးအိၣ်လၢခံလၢညါန့ၣ်နီၤ သးတထံၣ်ပှၤကူပှၤကညီန့ၣ်ဟဲနီတဘျီယဲၢ်ဘၣ် တဲဝဲ. သးတထံၣ်ပှၤဟဲဖဲးခုးဟဲဖဲးသံနီတဘျီယဲၢ်ဘၣ် တဲဝဲ. ခါက့ၤန့ၣ်ဒုး နဟဲဖဲးဒုးဒ်သိးနဟဲမၤဟးဂီၤ ယတၢ်လီၢ်တၢ်ကျဲ ယတၢ်အိၣ်တၢ်ဆိးအလီၢ်လီၤ တဲဝဲ. ခဲမုၢ်ဆ့ၣ်ဒုး နဘၣ်လိၣ်ဟဲဖဲးလၢၤဘၣ် တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်ဒ်သိးလၢနတဲဖုပှၢ်ကံဒုးမၤဘၣ်ဝဲလဲၣ် တၢ်ဒုးမ့ၢ်ခဲမုၢ်ဆ့ၣ်န့ၣ်မ့ၢ်ဘၣ်လဲၤဒၣ် တဘၣ်လဲၤလီၤဒုးတယာ်ဝဲတဘၣ်လၢၤဘၣ်နီၤ. တကၠိဖိန့ၣ် တၢ်ဖးဒိၣ်တဒုန့ၣ်က့ၤဝဲန့ၣ်နီၤ. က့ၤတထံၣ်ညါဒုး ပှၢ်နီၤ အိၣ်တ့ၢ်က့ၤဝဲနတဲဒီမိၢ်ဝၤဒီးအဖိဒိၣ်န့ၣ် တဲအသးပှၢ် တဲဝဲပှၤမုၣ်ပှၢ်ဧၢ, ဒီးနတၢ်ဒုးလီၤဂီၤဒုး လဲၤဖဲးဘၣ်ကဘူဒံးဧါ တဲဝဲ. အလၢပှၤဖုပှၢ် လဲၤဖဲးတခီ တဘၣ်တၢ်နီတမံၤဘၣ် တဲဝဲ. လဲၤဖဲးတခီ မ့ၢ်တဲနၤလၢလဲၤဖဲးန့ၣ်လဲၤဖဲး တဲဝဲ. အိၣ်တၢ်ဖးဒိၣ်တဒုလၢဟဲကးကီကျီမီလီၤ တဲဝဲ တဘၣ်လိၣ်နၤအီၣ်ဘၣ် တဲဝဲ, ခဲမုၢ်ဆ့ၣ်န့ၣ် နတၢ်ဖံးတၢ်မၤအိၣ်န့ၣ် လဲၤမၤဒံးလၢနကျီန့ၣ် တဲဝဲ, တမ့ၢ်လၢဟဲတဲနၤလၢၤဘၣ်ယိၣ် တဲဝဲ. ကွၢ်ဒ်သိးလၢမုၢ်ဆ့ၣ်ထီၣ်ဒီးဟီဒ်နီၤ တဲဖုပှၢ်က့ဒုနီၤ လဲၤဖဲးဒီးလံ ဖဲးဖဲးဖဲးပှၢ်နီၤ မုၢ်ဘၣ်ဒီးတထံၣ်ညါဒု နီၤ ကနၣ်ဝဲလၢမုၢ်ဘၣ်ဒီး ဝဲဟဲက့ၤဒီးဝဲန့ၣ်, ဟဲက့ၤဒီးနီၤ တထံၣ်ညါဒု ပှၢ်နီၤ ကယီၢ်ထီၣ်ဃီဒီးနီၤ တၢ်ဖးဒိၣ်တဒုန့ၣ် တၢ်ဟဲဒီးလံနီၤ, တၢ်ဟဲအီၤန့ၣ် တၢ်တဲအီၤ, ဒီးဖိဒိၣ် နၤရၤဒု ယတဲနၤလၢမဟါလံဒီး တဲဝဲ, နနၢ်ပူၤနၢ်တ့ၤဘၣ်အိၣ်လဲၣ် တဲဝဲနၤရၤ, ယတဲနၤဘၣ်ဃးလၢယတၢ်လီၢ်တၢ်ကျဲ ယဟီၣ်ခိၣ်လီၢ်အံၤဒု ဟဲမဟါဂီၤတဂ့ၤဒီး ယတဲနၤ, ယတဲနတၢ်ဒုခံဘျီလံနီၤ မ့ၢ်ပှ့ၤထီၣ်သၢဘျီဒု ပှၢ်ဝဲဒု ကွၢ်လၢ နကစၢ်နတၢ်ဟဲဝံနတၢ်ဃုထီလီၤ တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်ဖုပှၢ်က့ဒု တဲဆၢတၢ်နီတဖျၢၣ်ဘၣ်နီၤ, ထံၣ်ညါန့ၣ် က့ၤထီၣ်ဝဲရီၤရီၤတုၤလၢဒဲပူၤန့ၣ် ခါနီၤ, က့ၤထီၣ်တုၤဂီၤန့ၣ် ဘျးလီၤဝဲအထၢၣ်မးဒီး အီလုၢ်ထံအီလုၢ်နိဝံၤတထံၣ်ညါဒီး အီၣ်မ့ၤအီထံဒုဝံၤလံနီၤ, အီၣ်မ့ၤအီထံဝံၤတထံၣ်ညါဒီး ပှၢ်တဲဝဲ, ယမါတၢ်ဒု ယဘၣ်က့ၤတဲဒီးတၢ်လၢမူနီတစဲးဖိတဲဝဲ, မ့ၢ်မၤယါဒုပ့ၢ်ဝဲလဲၣ် တဲဝဲ, တၢ်ဖးဒိၣ်တဒုပၢၢ်ထီၣ်ကိးမုၢ်ဟါကိးမုၢ်ဟါယါဒု နမၤဘၣ်ဝဲလဲၣ် တဲဝဲ. ဖဲန့ၣ်ဆၢကတီၢ်န့ၣ်ဒီး အဝဲ တဲဝဲအမါန့ၣ် ဒီးတမ့ၢ်ဘၣ်အံၤ တဲဝဲ ပိာ်မုၣ်ပှၢ်ဧၢ, ဘၣ်ဃးလၢတၢ်ဖးဒိၣ်တဒုဒီး ဟဲပၢၢ်ထီၣ်မးကိးမုၢ်နံၤကိးမုၢ်နံၤဒီး မ့ၢ်အလိၣ်သးယါလဲၣ် တဲဝဲတၢ်အံၤ, တၢ်ဟဲတဲသးဒု ဘၣ်ဃးလၢတၢ်လီၢ်တၢ်ကျဲဘ့ၣ်န့ၣ် တဘၣ်မၤလၢၤတဂ့ၤ, နမ့ၢ်မၤဒုနီၤ နမ့ၢ်လီၤဘၣ်တၢ်ကီတၢ်ခဲခဲကိးဒု တဲဝဲ, အအံၤဒု ပှၤကညီလၢမၤစၢၤနၤန့ၣ်တအိၣ်ဘၣ်, တၢ်တဲယၤယါန့ၣ်န့ၣ် မ့ၢ်ယဘၣ်လဲၤဒီး ယလဲၤဒုဘၣ်ဘူၣ်ဒိၣ်ဒိၣ်လဲၣ်လဲၣ် တဲဝဲပိာ်မုၣ်ပှၢ်, အလၢ်ပိာ်ဖုပှၢ်န့ၣ် ကဲထီၣ်ပိာ်ခွါဒံချံပှဲၤက့ၤကါဒီး နလဲၤမၤတဘူၣ်ကလဲၣ်နၤ တဲဝဲ, တဘၣ်လိၣ်ပျံၤဘၣ်, တမ့ၢ်အဟီၣ်ခိၣ်အတ့လီၤဝဲဒၣ်တမ့ၢ်ဘၣ် တဲဝဲ, နလဲၤမၤတခီ, တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ် တဲဝဲ. ပှၤဝဲကၠူဝဲနၤအီၣ်အမါယဲၢ်နီၤ, ပှၤဖဲန့ၣ်ဆၢကတီၢ်ဒီး ဝဲဟးထီၣ်ဝဲဒၣ်န့ၣ်ဒီး လၢမုၢ်ဆ့ၣ်ထီၣ်န့ၣ် ဝဲလဲၤဒီးဝဲန့ၣ်, ဝဲလဲၤကျီကျီဝဲဒၣ်ဒီး ပှၢ်ဒ်သိးတၢ်တနံၤဒီး ကျီဒၣ်ဒီးအတၢ်ဝံၤပူၤနၤနီၤ, အတၢ်ဝံၤဒီးမုၢ်ဟါလီၤထီၣ်ကယီကယီဖိနၤနီၤ, တထံၣ်ညါန့ၣ် ဝဲဟဲက့ၤဝဲန့ၣ်, ဝဲဟဲက့ၤ ဟဲက့ၤ ဟဲက့ၤဒီးပှၢ်နီၤ, ဒ်သိးလၢနတဲတၢ်ဖးဒိၣ်တဒုန့ၣ် တၢ်ဟဲဒီးလံနီၤ, တၢ်ဟဲန့ၣ်နီၤ တၢ်တပိာ်တၢ်တတဲယါနီတဖျၢၣ်ဘၣ်, ကွၢ်ဒၣ်လၢပှၤတဂၤဒုနီၤ, နူၤက့ၣ်နၢ်က့ၣ်ယၤဒုနီၤ, တထံၣ်ညါန့ၣ် အဝဲကဝံထီၣ်ဝဲစုန့ၣ်ကဲ, အအံၤဒုတၢ်ဖိဒိၣ် ဟးက့ၤပျဲခံနၤ, ယတဲဒၣ်ဒီးနၤဒုနီၤ နတကနူၤနတကနၣ်ယၤဘၣ် တဲဝဲ, ခဲကနံၣ်ဒု ယကဘှီက့ၤနၤ, ယကသိၣ်က့ၤနၤဒ်တဲဝဲ, ဟးက့ၤပျဲ ဟးက့ၤပျဲခံလံတဲဝဲ, ထံၣ်ညါန့ၣ်နီၤ ပှၤဝဲမူထီၣ်ဝဲဒၣ်န့ၣ်နီၤ, အဖိဒီးအမါန့ၣ်ဒီးကွၢ်ဆွဲဒၣ်အံၤ ဒီးတဲဝဲ, မိၢ်နကွၢ်ဒီးလၢန့ၣ် တၢ်ဖးဒိၣ်တဒုဒီးမူၤပၢ်ပၢ်လံ တဲဝဲလဲၤမၤစၢၤဒီး, အလၢ်ဖိမုၣ် တဲဝဲပလဲၤမၤစၢၤဘူၣ်ဧါ, တၢ်ဖးဒိၣ်တဒုတပျံၤတၢ်ဖးဒိၣ်ညါဒီး နမၢပလဲၤမၤစၢၤဒုနီၤ ပလဲၤမၤစၢၤဘူၣ်ဝဲလဲၣ် တဲဝဲနီၤ, ဖဲန့ၣ်ဆၢကတီၢ်န့ၣ် တၢ်က့ၤမူမူမူခီလီၤလၢပှၤဖးဒိၣ်သီထိပူၤန့ၣ်နီၤ တထံၣ်ညါဒုနီၤ, မ့ၢ်လဲၤတုၤက့ၤတုၤဖဲလဲၣ်ဒုနီၤ အဝဲဒုပှၤတသ့ၣ်ညါလၢၤဘၣ် တထံၣ်ညါန့ၣ်နီၤ, အမါန့ၣ်အိၣ်ခိးဝဲဒၣ်ဖဲန့ၣ်ဒုတနံၤသီသီနီၤ တနံၤသီသီပှၢ်နီၤ, အိၣ်ခိးဝဲဒၣ်ဒုထီၣ်ဘးလၢဒီဒီနွံယဲၢ်နီၤ, ထီၣ်ဘးလၢဒီဒီနွံတထံၣ်ညါဒီး တထံၣ်အတၢ်ပၢၢ်ထီၣ်ယံၤဘၣ် မ့ၢ်အ့ဟ့ၣ်ဒီးသးဝၤတၢ်ဒု မ့ၢ်အတၢ်သံလီၤ တၢ်တယာ်ဘၣ်ဘၣ်လဲၣ်တဲဝဲတၢ်, အိၣ်ခိးအိၣ်ခိးဧၢ တၢ်ဒုတလိၤညါလၢၤဘၣ် တၢ်ဒီးခုးဒုဘၣ်ဒွဲၣ်လံဒီးလံဟီဒုတဲဝဲ, ပှၤတထံၣ်ညါဒုသးဝၤမ့ၢ်တအိၣ်လၢၤဘၣ်ဒု ယကဘၣ်မၤန့ၢ်ခဲဒၣ်က့ၤလၢသးဝၤဂီၢ်လီၤတဲဝဲ, အဒုမၤသ့မၤတဘၣ်ဘၣ်တဲဝဲ, တၢ်ပဒီမိၢ်ဝၤဒီးပဟံးလိာ်စုပကွၢ်လိာ်သးဒုနီၤ ပကဘၣ်ကွၢ်တုၤလၢကတၢၢ်နီၤ, ဖဲန့ၣ်ဆၢကတီၢ်ဒီးအဝဲ အိၣ်ဖဲန့ၣ်န့ၣ် ခံသီသၢသီဒီး နတဲဒ်သိးလၢ ခုးပူၤဒုနီၤ, အဝၤတပဲာ်လီၤန့ၢ်ဝံၤလံ အိၣ်က့ၤလၢကဘၣ်ဒွဲၣ်ဝဲဒၣ်န့ၣ်ဒီး တၢ်တနံၤန့ၣ် ဝဲလဲၤဒွဲၣ်ဒၣ်န့ၣ်နီၤ, ဒွဲၣ်ဝဲပှၢ်နီၤ ဒွဲၣ်ဒွဲၣ်တထံၣ်ညါန့ၣ် အတၢ်ကဲဂ့ၤမးနီၤ ဘၣ်ဃးလၢအခုးတလီၢ်နီၤ, တၢ်ကဲကဲကဲပှၢ်နီၤ လၢမုၢ်ဆ့ၣ်ထီၣ်လဲၤကွၢ်ဒီးဝဲအ့ တၢ်ဒုအိၣ်က့ၤလၢဘၣ်ဂိၢ်က့ၤမးဒုတအိၣ်အါလၢယဘၣ်မၢတဲဝဲတၢ် လၢမ့ၢ်ချုးမ့ၢ်ဒးမးဒု တၢ်ဒုယကဘၣ်ဟဲဂိၢ်ဒံးတဲဝဲ, တၢ်ဘၣ်ကွၢ်ဒီးအဖိတခီခီ ဘၣ်ဟဲဂိၢ်ဒီးခုးတခီခီဒု တၢ်အိၣ်သးစ့ပံၤဝဲလဲၣ်နီၤ တၢ်န့ၣ်, ပှၤဖဲန့ၣ်ဆၢကတီၢ်ဝဲကွၢ်လၢနတဲအဖိမ့ၢ်နဲၣ်နီၤ ဝဲဟဲဂိၢ်ဝဲခုးဟဲဂိၢ်ဝဲသံၣ်နီၤ တဖျၢၣ်တဖျၢၣ်နီၤ, ဂိၢ်ဝဲဒၣ်ဖဲန့ၣ် ထီၣ်ဘးညီလၢနတဲဒီနွံယဲၢ်, ဒီနွံဝဲန့ၣ်ပှၢ်နီၤ အတၢ်ဝံၤညီ အတၢ်ဝံၤညီယဲၢ်နၤနီၤ, အတၢ်ဝံၤတထံၣ်ညါဒု တထံၣ်ညါန့ၣ် ဝဲဖှံလီၤဝဲဒၣ်ဒ်သိးလၢတၢ်ချံတၢ်သၣ်ဒ်သိးလၢဟဲကၠီၤဝဲဒၣ်လၢနီၤ ဒူပူၤတဝီပူၤန့ၣ်နီၤ, မ့ၢ်နတဲပထီအမိၢ်ဂ့ၤအတကီနီၤ တၢ်နၢမူတၢ်နၢစွါနီၤ ဝဲဒု ဝဲဖှံလီၤအီၣ်ဒၣ်လၢအခုးပူၤဒု နတဲကိးမံၤဒဲးလီၤနီၤ တထံၣ်ညါန့ၣ်, အိၣ်ဝဲဒၣ်နတဲဒီဖိမိၢ်ခံဂၤန့ၣ်ဒု ထီၣ်ဘးညီလၢ နတဲ 2 လါ 3 လါဘျီညီလၢ နတဲတၢ်စူၤလီၤန့ၣ်နီၤ တထံၣ်ညါန့ၣ်ဒီး အဝဲသူၣ်လီၤဝဲအဘုန့ၣ်နီၤ, သူၣ်လီၤဝဲအဘုန့ၣ်ဒီး ပှၢ်တထံၣ်ညါဒု တၢ်ဖိဒုကမၤစၢၤအီၤဒုမၤစၢၤတသ့ဘၣ်နီၤ တၢ်လၢမုၢ်ဂၤန့ၣ် အဝဲဘၣ်သူၣ်ဝဲဘုတၢ်နီၤ, အဝဲသူၣ်သူၣ်သူၣ်နီၤ ပှၢ်နီၤ ထီၣ်ဘးညီလၢဒီဒီလါယဲနီၤ, ထီၣ်ဘးလၢဒီဒီလါဒီး အတၢ်ဝံညီပူယဲနီၤ, တၢ်ဝံတထံၣ်ညါဒုးနီၤ ပှၤဒုးသူၣ်ခုသးခု မၤတဘၣ်ဘၣ်တဲဝဲ ခိးတုၤလၢနီၣ်မ့ၢ်ဘၣ်ကျီမး ယကဟဲကျီနီၤနီၤ, ဒ်သိးလၢအဖိခံဂၤန့ၣ်ဟီန့ၣ်နီၤ, တၢ်ဒိၣ်ထီၣ်ဝဲန့ၣ်တဲတလါတက့ၢ်နီၤ, တနံၣ်တက့ၢ်ယ့ၣ်နီၤ, မ့မ့ၢ်လၢအဝဲကိးလၢပိာ်မုၣ်ဖိဒီးန့ၣ် တထံၣ်ညါဒုးကအိၣ်ညီလၢအနံၣ် 10 ဧါ 11 နံၣ်ဧါ 12 နံၣ်ဧါလံ, မ့မ့ၢ်လၢအဝဲတဂၤဒီးကအိၣ်ဝဲဖဲ 5 နံၣ်ဧါ 6 နံၣ်ဧါန့ၣ်နီၤ, အအံၤဒုးတဲဝဲ မၤတဘၣ်ဘၣ် ဖိမုၣ်ဧၢ, နပၢ်ဒုးတအိၣ်လၢၤဘၣ် တဲဝဲ ခါကန့ၣ်ဒုးတဲဝဲ, အအံၤဒီးနီၣ်ဖိမံၤဖိမ့ၢ်ဘၣ်ကျီဒုးတဲဝဲ နဲဒၣ်ဒီးနအိၣ်လၢဒၢးဒီးကွၢ်ဆွဲဒီးနပုၢ်မ့ၢ်ဂ့ၤယ့ၣ် တဲဝဲ, မိၢ်ဒုးနီၤ ကလဲၤကျီနီၣ်ကလဲၤကျီမံၤတဲဝဲ, တလိၣ်ဘၣ်မိၢ်တဲဝဲ, ဘၣ်ဃးလၢသးဒ့ဖိတဂၤဒုးတဲဝဲ သးကွၢ်ဆွဲအီၤန့ၣ်လီၤတဲဝဲ, နတၢ်ဖံးတၢ်မၤအိၣ်န့ၣ်ဒီးလဲၤမၤအီၤ, တၢ်မ့ၢ်တၢ်မုၢ်မ့ၢ်ဟါဒီးဟးက့ၤအီၤတဲဝဲ, တဲဝဲ မုၢ်မ့ၢ်ဘၣ်လါမ့ၢ်ဘၣ်ဒီးပဟးက့ၤဝဲဖိမုၣ် ပကအိၣ်တ့ၢ်ဖဲန့ၣ်ဒီးပအိၣ်တ့ၢ်ဘူၣ်ဧါတဲဝဲ, ဒီးနီၤ ဖဲန့ၣ်ဆၢကတီၢ်န့ၣ်လၢမုၢ်ဆ့ၣ်ထီၣ်ဝဲန့ၣ် ဒ်သိးအမိၢ်ဒီး ဘၣ်ဒီးနီၣ်ဒီးဘၣ်ကျီလီၤလံယ့ၣ်နီၤ, တထံၣ်ညါန့ၣ် အဝဲလဲၤမံကျီဝဲဒၣ်, အဝဲလဲၤကျီဒၣ်နီၣ်န့ၣ်နီၤ, လဲၤကျီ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 တုၤလၢမုၢ်ဘၣ်ဝဲဟးက့ၤနီၤ, မုၢ်ဆ့ၣ်ထီၣ်ဒီး အဝဲလဲၤကျီဒီးနီၤ, အဝဲကျီကျီပှၢ်နီၤ, လဲၤကျီဝဲဒၣ်ဖဲန့ၣ်ဒုးနီၤ 2 နံၤဧါ 3 နံၤဧါဒီး ဒ်သိးလၢနတဲတၢ်တနံၤန့ၣ်ဒီး အမိၢ်တဂၤန့ၣ်တဟးက့ၤလၢၤဘၣ်နီၤ, အဖိခံဂၤန့ၣ်ဒုးအိၣ်ခိးလၢဒၢးလဲၤလီၤနီၤ, အိၣ်ခိးအိၣ်ခိးဒီးအ့ဟ့ဒီးတဲဝဲ ပုၢ်ဒါဧၢ, ဒီးတၢ်တနံၤညါဘၣ်ထံၣ်မိၢ်မိၢ်ပၢၢ်ထီၣ်လၢာ်လဲၣ်တဲဝဲ, မုၢ်ဘၣ်လံဒီးနတၢ်အံၤဒုး ပှၤတၢ်အံၤဒုးမ့ၢ်ဘၣ်တၢ်ကီတၢ်ခဲတမံၤမံၤဟီဧါ, အဖိမုၣ်ဒုးနီၤ တယာ်ဝဲတဘၣ်ယဲၢ်ဘၣ်နီၤ, အိၣ်ခိးဒၣ်ဖဲန့ၣ်န့ၣ် ခံသီသၢသီဒီး ပှၤတၢ်ဒုးတလိၤညါလၢၤဘၣ်တဲဝဲ, ကဘၣ်လဲၤကွၢ်စူၣ်ပၠးယမိၢ်ထံၣ်တဲဝဲ, ဖဲန့ၣ်ဆၢကတီၢ်ဒီး အဝဲပုၢ်ထီၣ်ဝဲဒီးအပုၢ်တဂၤဒီး အဝဲလဲၤဝဲန့ၣ်နီၤ, အဝဲလဲၤလဲၤလဲၤဝဲလၢကိး အၢမိၢ်, အၢမိၢ်ဧၢ, အၢမိၢ်, အမိၢ်ကိးဆီ ဟၢ, နဘၣ်လီၤ တဲဝဲဖိမုၣ် ဒီးမိၢ်ဧၢ တဲဝဲ ပအိၣ်ခိးနၤလၢဟံၣ်လၢဃီဒီးထီၣ်ဘးညီလၢခံသီသၢသီလံဒီး တထံၣ်နက့ၤဒ်လဲၣ် တဲဝဲ, ပှၤအံၤဒ်နဟဲကွၢ်စူၣ်ဝဲလၢမိၢ်တထံၣ်နီၤ, ဖဲန့ၣ်ဆၢကတီၢ်န့ၣ် အဖိမုၣ်န့ၣ်လဲၤအီၤန့ၣ် လဲၤကွၢ်စူၣ်ဒၣ်အံၤဒီး အမိၢ်တဂၤဒီးဂုၢ်ဖးဒိၣ်ယိာ်န့ၣ် တုၤညီလၢနတဲ အခီၣ်ကစၢၢ်လၢ်လံနီၤ, အမိၢ်န့ၣ်တဲအီၤ ဖိမုၣ်ဧၢ မိၢ်က့ၤသ့ဝဲလဲၣ် ဒီးကွၢ်ဒ်လၢမိၢ်ဖီလာ်အံၤ တဲဝဲ, တၢ်ယူၢ်မိၢ်တလိၣ်ဒီး ပှၤမိၢ်ဒုးဘၣ်ဒီး မိၢ်က့ၤတသ့လၢၤဘၣ်, မိၢ်ကဘၣ်အိၣ်တ့ၢ်ဖဲလီၤ တဲဝဲ, မၤတဘၣ်ဘၣ် တဲဝဲ, နပုၢ်တဂၤဒီး တဲဝဲ တၢ်မ့ၢ်အီၣ်နုၢ်ဒီး တဲဝဲ ဟဲဒုးအီၣ်နုၢ်ဆိယၤနီၤ, ဖဲန့ၣ်ဆၢကတီၢ်န့ၣ် အပုၢ်တဘၣ်ဒီးလီၤဘှးဒီး တၢ်လီၤဘှးဒီးနုၢ်ယၤဒီးနီၤ ကအိၣ်ဖဲတၢ်ညါဘီဒ်ယဲဒီးနီၤ, ဒုးအီၣ်ဝဲနုၢ်ကၠိဖိဝဲန့ၣ်နီၤ, တထံၣ်ညါန့ၣ် တၢ်သးစဲးထီၣ်န့ၣ် အဝဲက့ၤနီၤ, အမိၢ်န့ၣ် တၢ်မၤလီၤ မ့ၢ်ဘၣ် ဖိမုၣ်ဧၢ, အအံၤဒုးတဲဝဲ လိၣ်ဂီၤဒီးနပုၢ်န့ၣ် မ့မ့ၢ်သးအီၣ်နုၢ်န့ၣ် ဟဲဒုးအီၣ်တဖျါဒီး တဲဝဲ, မိၢ်ဒုး ပှၤခါကန့ၣ်ဒုး တဲဝဲ, မိၢ်ဒုးမိၢ်မၤတပ့ၢ်လၢၤဘၣ်, မိၢ်ဒုးဘၣ်ဒီးကတုၤလၢတၢ်သံလီၤ တဲဝဲ, ဒီးမိၢ်နမ့ၢ်သးအီၣ်မ့ၤအီထံယၤဧၢ, မ့ၤဖိထံဖိဒုး မိၢ်နမ့ၢ်သးအီၣ်ဘၣ် တဲဝဲ, မိၢ်ဒုးအီၣ်တနုာ်လၢၤဘၣ်, မိၢ်ဒုးကိးတၢ်ဆူးတၢ်ဆါလဲၣ်ဒုးလဲၤလိာ်ပံလီၤ တဲဝဲ, မၤတဘၣ်ဘၣ် က့ၤကွၢ်ဆွဲလၢနပုၢ်တဂၤမ့ၢ်ဂ့ၤတခီ တဲဝဲ, တဘၣ်လိၣ်ကိၢ်န့ၢ်တၢ်လၢမိၢ်ဂီၢ်ဘၣ် တဲဝဲနီၤ, ဖဲန့ၣ်ဆၢကတီၢ်ဒီး အဝဲဃိးထီၣ်ဒီး အဝဲက့ၤဝဲန့ၣ် ဒီပုၢ်ဝဲၢ်ခံဂၤနီၤ, က့ၤက့ၤတုၤဝဲလၢအဒဲန့ၣ်နီၤ ဖီတုၤအီၣ်ဂုာ်ဝဲန့ၣ်တဲ အပုၢ်ခွါန့ၣ်နီၤ ဖီတုၤအီၣ်ဂုာ်ဝဲဝံၤတထံၣ်ညါဒီး အီၣ်သကိးဝဲဒီပုၢ်ဝဲၢ်ခွါခံဂၤန့ၣ်နီၤ, အီၣ်သကိးဝဲဒၣ်ဝံၤတထံၣ်ညါဝဲန့ၣ်နီၤ တဲတကံၢ်တဲသကိးဝဲဒၣ်ပှၤ တဲဝဲပုၢ်သဒါဧၢ, ပဟဲကတၢၢ်ဒီးဒူလၢာ်ခိၣ်တဃၣ်ညါခံဂၤဒုး ပတၢ်ဟဲဝံတၢ်ဟဲကၠီၤဒုးအၢရၤလံ တဲဝဲနီၤ, ပပၢ်ဒီးနီၤ မ့ၢ်လဲၤတုၤက့ၤတုၤဖဲလဲၣ်နီၤ ပတသ့ၣ်ညါမး အိၣ်တ့ၢ်က့ၤလၢပမိၢ်တဂၤဒီး ဂုၢ်ဖးဒိၣ်ယူၢ်အီၤဒီး ကဟးက့ၤဒီးလၢ ဒဲဒီးဟးက့ၤတသ့လီၤ တဲဝဲဘၣ်အိၣ်ဝဲဒၣ်ကန့ၣ်, အဒုးမၤတဘၣ်ဘၣ် ဒီးခဲမုၢ်ဆ့ၣ်န့ၣ် နမ့ၢ်သးအီၣ်နုၢ်အီၤန့ၣ် တဲဝဲ, နီၢ်ဒုးကလဲၤပုၢ်နၤနီၤ, တဲဝဲနီၢ် ယမ့ၢ်သးအီၣ်ဒီး ယမ့ၢ်သးအီၣ်ဒီး လိၣ်ဘၣ် ယကတဲဘၣ်နၤနီၤ, ဖဲန့ၣ်ဆၢကတီၢ်ဒီး အဝဲတဲတဲတဲဒၣ်ဒီး ဒီပုၢ်ဝဲၢ်ခွါခံဂၤဒီး နတဲဒီပုၢ်ဝဲၢ်ခံဂၤန့ၣ် မံဝဲန့ၣ်နီၤ, မံမံမံလၢ နတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢအပုၢ်တဘၣ်နီၤ သးသူအီၣ်နုၢ်ယၤဒီးနီၤ သူကိၢ်အူသးကိၢ်အူန့ၣ်ဒီး နီၢ်ဧၢ တဲဝဲအအံၤဒုးဘၣ်ဒီး ယကဘၣ်လဲၤဒီးလၢယမိၢ်လီၤ တဲဝဲ, ယကဘၣ်လဲၤအီၣ်နုၢ်လီၤလီၤ တဲဝဲ ခါကန့ၣ်ဒီးနီၤ ယကိးတကဲယခီၣ်တကဲလၢၤဘၣ်နီၤ, ဖဲန့ၣ်ဆၢကတီၢ်နီၢ်ပုၢ်ထီၣ်ဒီးအနီၢ်လဲၤဝဲန့ၣ်နီၤ, အနီၢ်လဲၤလဲၤလဲၤပှၤလဲၤတုၤ တုၤဝဲတထံၣ်ညါဒီး ကွၢ်ဝဲအမိၢ်နီၤ ဂုၢ်ဖးဒိၣ်နီၤ ယူၢ်အီၤတုၤလၢ နတဲလၢအကံလၢ်ပူၤလံနီၤ, ခဲမုၢ်ဆ့ၣ်ဒုးဘၣ်ဒီးယူၢ်ဝဲဘၢနၤနီၤ, တထံၣ်ညါဒုး အအံၤ တဲဝဲမိၢ်, ဒ့ဖိဒုးတဲဝဲ မ့ၢ်သးအီၣ်နုၢ်ဒီးလံဧါ တဲဝဲ, အဃိဒီးတဲဝဲ တၢ်မုာ်သးအိၣ်ဒီးဟဲကၠီနီၤ. ဖဲန့ၣ်ဆၢကတီၢ်န့ၣ် အဝဲဒုးအီၣ်ဝဲဒၣ်နုၢ်လၢကးကးဝဲန့ၣ်နီၤ တမၣ်လီၤပာ်ဒၣ်ဖိမုၣ်န့ၣ် ပှၤဖိမုၣ်ဧၢ, အအံၤဒုးခဲမုၢ်ဆ့ၣ်ဒုးတဲဝဲ ဂုၢ်ဖးဒိၣ်ဒုးယုၢ်မိၢ်ဒုးကဘၢဘၣ်ဒီးတဲဝဲ, နမ့ၢ်ဟဲဒီးဟဲကၠီလၢထံဒဲးနုၢ်န့ၣ်, မိၢ်ဒုးကဘ့ၣ်လီၤပာ်န့ၢ်နၤလၢ တဲဝဲ ဒ့ဖိတဂၤနုၢ်ထံ တဲဝဲ, တဲဝဲ ဒုးအီၣ်တၢ်မ့ၢ်လီၤချံဒီးတဲဝဲ မၤကူထီၣ်န့ၢ်က့ၤကွ့ၢ်ကွ့ၢ်တဲဝဲ, အမ့ၢ်ဟးဂူာ်ဟးဂီၤဒီးလူၤဝံၤအီၤတဲဝဲ, အအံၤဒုးမိၢ်ကဘ့ၣ်ပာ်နၤလၢထံဒဲးနုၢ်န့ၣ်တဖျၢၣ်တဲဝဲနီၤ. ပှၤတထံၣ်ညါန့ၣ်ဝဲန့ၣ် ဝဲက့ၤဝဲနီၤ အမိၢ်မၢလီၤပာ်ကန့ၣ်ဝံၤတဘျီညါနီၤ, လၢတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဟဲဒီးလံ ဒီပုၢ်ဝဲၢ်ခံဂၤန့ၣ် ဟဲကၠီဝဲဒၣ်လၢ နတဲဒ်သိး ဒဲးနုၢ်တဖျၢၣ်န့ၣ်နီၤ ဟဲကၠီဝဲတုၤတထံၣ်ညါန့ၣ် အမိၢ်န့ၣ် ဘ့ၣ်လီၤပာ်န့ၢ်ဝဲဘၣ်ဃးလၢနုၢ်ထံန့ၣ်နီၤ, ဘ့ၣ်လီၤပာ်န့ၢ်ဝဲလၢ နတဲဒဲးနုၢ်ပူၤဒုးပှဲၤပှဲၤလီၤ. တထံၣ်ညါန့ၣ်ဒုးပှၤနီၤ, ဘ့ၣ်လီၤပာ်န့ၢ်ဝဲလၢပှဲၤပှဲၤဝံၤတဘျီညါန့ၣ် ကဲ အအံၤဒုး မိၢ်ဒုးကတဲာ်ကတီၤလၢအလီၢ်ခံကတၢၢ်တထံၣ်လီၤတဲဝဲ, ခဲမုၢ်ဆ့ၣ်ဒုးနီၤ တလိၣ်ဟဲကွၢ်မိၢ်လၢၤဘၣ်တဲဝဲ, နမ့ၢ်ဟဲကွၢ်မိၢ်သ့ၣ်ဒုးနီၤ တမ့ၢ်လၢနထံၣ်မိၢ်လၢၤဘၣ်. အအံၤဒုးမ့ၢ်ဘၣ်ဃးလၢ ဃုာ်တလီၢ်ဒုး အံးဆွဲကွၢ်ဆွဲက့ၤအီၤတဲဝဲ, နပုၢ်ဒုးနီၢ်ဆံးဒံးတဲဝဲ ကွၢ်ဆွဲဒီးနပုၢ်ဒုးမ့ၢ်မူနီၤတဲဝဲ, သုဒီပုၢ်ဝဲၢ်ခံဂၤဒုး အဲၣ်လီၤသးမ့ၢ်ဒိၣ်တဲဝဲ တဘၣ်လိာ်ကွံာ်တ့ၢ်လီသံလီၤသုသးဘၣ်တဲဝဲ, ဒီး အနီၢ်န့ၣ်တဲအီၤ အဖိမုၣ်န့ၣ်တဲအီၤ တဘၣ်နီတမံၤဘၣ်မိၢ်, မ့မ့ၢ်ယၤဒီး ယတအိၣ်မူဒ်န့ၣ်ဘၣ် တဲဝဲ, ယကအိၣ်မူယကကွၢ်ဆွဲယပုၢ်ဒုးလၢဂ့ၤဂ့ၤလီၤတဲဝဲ, ယတအိၣ်မူဒ်သိးလၢ ကညိကွံာ်ကကွံာ်တ့ၢ်က့ၤပုၢ်ဒုးတအိၣ်ဘၣ်တဲဝဲ, ဂ့ၤလံနီၤ အမိၢ်တဲ နတၢ်ပာ်သူၣ်ပာ်သးမ့ၢ်အိၣ်ယၤဒီးဂ့ၤလံ တဲဝဲဖိမုၣ်ဧၢနီၤ. ဖဲန့ၣ်ဆၢကတီၢ်ဒီးတဲလိာ်သးဝံၤဒီး ဝဲပူထီၣ်က့ၤဝဲဒၣ်ဒီးပုၢ်ဒီး ဟးက့ၤကၠီၤက့ၤဝဲဒၣ်ဒီးနတဲ အကတံာ် အဒဲးနုၢ်တဖျၢၣ်န့ၣ်ဒီး ဟးက့ၤဝဲတုၤဝဲလၢအဒၢးန့ၣ်နီၤ, ဟးက့ၤတုၤဝဲလၢအဒၢးတထံၣ်ညါန့ၣ် အိၣ်က့ၤဝဲနတဲဒီပုၢ်ဝဲၢ်မုၣ် ဒီးအပုၢ်ဒ့ခွါခံဂၤန့ၣ်နီၤ ဒ်သိးလၢနတဲအပုၢ်ဒ့ခွါန့ၣ် ကဲဝဲဒ်သိးတဖှၣ်နုၢ်ဒိၣ်ဒိၣ်ဒံးဘၣ်နီၤ, အနီၢ်န့ၣ်ဘၣ်ဟ့ၣ်အီၣ်ဃာ်လၢအမိၢ်နုၢ်ထံန့ၣ်နီၤ, တၢ်လၢအမိၢ်နုၢ်ထံသ့ၣ်ဒုးနီၤ နပာ်အယံာ်အသီအါန့ၣ် ဖိသၣ်န့ၣ် အီၣ်ဝဲတဝံၣ်လၢၤယဲၢ်ဘၣ်နီၤ, အိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီဧါသၢသီဧါယဲၢ်နီၤ, ဒ်သိးလၢအမိၢ်နုၢ်ထံန့ၣ်ဒုး ပှၤတဂ့ၤလၢၤဘၣ်နီၤ, ဒ်သိးတဘှဲထီၣ်န့ၣ်ဒုး တၢ်မိၢ်ဒုးမၢလီၤပာ်လံနီၤ, မ့ၢ်တဂ့ၤလၢၤဘၣ်န့ၣ် လူၤဝံၤအီၤ, တဘၣ်လိၣ်ဒုးအီၣ်လၢနပုၢ်လၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် အဝဲလူၤဝံၤဒၣ်လၢကၠီနီၤ, အပုၢ်ဒုးမၢသးအီၣ်နုၢ်ဒီးဟီဝဲန့ၣ်, ပှၤတထံၣ်ညါဒုးမၤတဘၣ်ဘၣ်နီၤ, ဆီၣ်ဝဲအပုၢ်န့ၣ် ပှၤတဲဝဲဒ့ဖိ, အအံၤဒုးမၤတဘၣ်ဘၣ်, တၢ်နုၢ်ထံဒုးတအိၣ်လၢၤဘၣ်, ဘၣ်ဃးလၢနမိၢ်နုၢ်ထံန့ၣ် တဲဝဲ, ဒီးလဲၤမၤန့ၢ်လၢမိၢ်မိၢ်ယါ တဲဝဲ, ဟၢ နမိၢ်ဒုးတအိၣ်လၢၤဘၣ် တဲဝဲ, ခးကန့ၣ်ဒုးတလိၣ်လဲၤလၢအအိၣ်ဘၣ် တဲဝဲ, နမ့ၢ်လဲၤသ့ၣ်န့ၣ် တမ့ၢ်လၢနထံၣ်လၢၤဘၣ် တဲဝဲ, နတဘၣ်လိၣ်လဲၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဒ့ဖိဒုးဟီနီၤ, ဟီတထံၣ်ညါန့ၣ်ဝဲ ဆီၣ်ကဒံဆီၣ်ကဒါ တဲဝဲတမ့ၢ်ဘၣ် အအံၤဒုး, နီၢ်ဒုးနီၤ ကဘၢနၤလၢ တဲဝဲ, မ့ၢ်ကိၣ်လိၣ်တလိၣ်မ့ၢ်နီၢ်ဝံၤဧါ, တဲဝဲနီၢ်သးအီၣ်ဝံၤ တဲဝဲ မ့ၢ်ကိၣ်လိၣ်န့ၣ် ဘၢန့ၢ်သးဒံး တဲဝဲနီၤ. ပှၤအနီၢ်ဒုးမၤတဘၣ်ဘၣ်နီၤ, ဆီၣ်ဘၣ်လၢတၢ်တကွဲး ဘၣ်မၤတဲတၢ်တကွဲးန့ၣ်နီၤ, တထံၣ်ညါဒီး အဝဲမၤန့ၢ်ဝဲမ့ၢ်ကိၣ်လိၣ်တလိၣ်ဒီး နတဲဃိန့ၢ်ဝဲဃဲ ဃဲဃဲနီၤ, ဃိန့ၢ်ဝဲဝံၤတထံၣ်ညါဒီး အီၣ်ဝဲပုၢ်န့ၣ်, အပုၢ်ဒုးအီၣ်ဝဲဒၣ်ဒီးတထံၣ်ညါနီၤ သူၣ်တံၢ်သးတံၢ်ထီၣ်ညီတစဲးဖိယဲၢ်နီၤ. ဖဲန့ၣ်ဆၢကတီၢ်န့ၣ် အိၣ်က့ၤဝဲဒီပုၢ်ဝဲၢ်ခွါခံဂၤန့ၣ် အမိၢ်အပၢ်ဒုးနီၤ တထံၣ်ညါဒုး လဲၤသဒၣ်ကွံာ်အီၤလၢာ်လံနီၤ, ဒ်သိးလၢအပုၢ်သဒါဒုးနီၤ တၢ်ဒိၣ်ထီၣ်လံယဲၢ်, တထံၣ်ညါန့ၣ် ကအိၣ်ညီလၢနတဲအနံၣ် 10 အ 10 ဘျဲၣ်လံယဲၢ်နီၤ, ဒ်သိးလၢအနီၢ်ဒုးနီၤ တထံၣ်ညါဒုးမုၢ်နီၤထီၣ်ခရုနီၤ, တထံၣ်ညါဒုး ပှၤနီၤ တဲလီၤသးတၢ်ဒုး နၢ်ပၢၢ်ထီၣ်လီၤသးဂ့ၢ်ကျိၤဒုးကယီကယီလံနီၤ, တဲဝဲ အအံၤ တဲဝဲဒ့ဖိ, ဘၣ်ဃးလၢ တဲဝဲ ခုးတဘ့ၣ်ဒုးနီၤ ယမ့ၢ်ကျီနီၣ်ကဒံကဒါဒုး တဲဝဲနဲဒၣ်ဒီးလိာ်ကွဲ ဒ်သိးလၢဃုာ်ဃီၤဒီးလိာ်ကွဲလၢအဘူးဘူးယဲၢ်အီၤ တဲဝဲ ခဲကီးနဟးလိာ်ကွဲဖးယံၤဖးစၢၤဒုးတပ့ၢ်ဘၣ် တဲဝဲ, နမ့ၢ်ဟးလိာ်ကွဲဘၣ်လၢဖးယံၤဖးစၢၤဒုး ဒ်သိးနီၢ်ဒုး နီၢ်ဃုနၤတဘၣ်ဘၣ် တဲဝဲ, နမ့ၢ်လိာ်ကွဲဒီးလိာ်ကွဲဖဲအဘူးဘူးန့ၣ်ကဲလံ တဲဝဲ, ဒီးနီၢ်တဲဝဲ ယမ့ၢ်လိာ်ကွဲဒီးယကလိာ်ကွဲဖဲအဘူးဘူးလီၤနီၤ. ဖဲန့ၣ်ဆၢကတီၢ်န့ၣ် အနီၢ်န့ၣ်ကျီဝဲနီၣ်န့ၣ် နီၣ်ကျီနီၣ်ဆၢကတီၢ်န့ၣ် ဒ်သိးလၢနတဲ အပုၢ်သဒါန့ၣ် အဟးလိာ်ကွဲဒၣ်လၢခုးပူၤလၢသ့ၣ်ပူၤန့ၣ် ဟးဘ့ဝဲဒ်သိးမိၢ်ဂ့ၤသးတကိးသးယၤဒီးနီၤ, ဟးဘ့ဝဲမိၢ်ဂ့ၤသးတကိးသးတထံၣ်ညါန့ၣ် အဝဲလဲၤလီၤလိာ်ကွဲဒၣ်ဒ်သိးလၢနတဲထံဖိကျိတဘိန့ၣ်နီၤ, ဒ်သိးလၢနတဲပှၤဒီပုၢ်ဖိၣ်ဃဲဒီပုၢ်ဝဲၢ်ခံဂၤန့ၣ် ဝဲအိၣ်ဒ်သိးလၢထံခံဧါနီၤ, ဝဲလိာ်ကွဲဒၣ်ဖဲနီၤ ပှၢ်နီၤ ဝဲပျၢ်လီၤဆွံဒၣ်တကိးသးန့ၣ်နီၤ, တကိးသးန့ၣ်မ့ၢ်လီၤတုၤလၢထံတဝ့ၢ်ပူၤန့ၣ် အဝဲကွၢ်ဝဲဒၣ်ဂ့ၤနီၤ အတၢ်တဝ့ၤသးဖဲန့ၣ်န့ၣ် ရံရံရံနီၤ, ဒီးပှၤဝဲကွၢ်ဒီးဝဲနံၤဝဲတဂၤဒီး နံၤကီကဒီဒၣ် အ့ဟ့ဒီးနီၤ အနီၢ်ဆိကမိၣ်ဝဲ သးပှၢ်တၢ်ဒီးတၢ်နံၤဘၣ်လဲၣ် တၢ်အိၣ်ဒီး တၢ်နံၤတၢ်တဲဝဲ လၢအီၤဒီးအနီၢ်ကျီနီၢ်တယာ်တဘၣ်နီၤ ဝဲလၢကီဒီးတဲဝဲပုၢ်ဒ့ နဘၣ်ဒီးမနုၤလဲၣ်တဲဝဲ နအိၣ်န့ၣ်နံၤတဂၤယါအံၤ မ့ၢ်ဘၣ်တဲဝဲသးလိာ်ကွဲတဲဝဲနီၤ ဒီးလိာ်ကွဲတမရၤလီၤတဲဝဲ ယလိာ်ကွဲတဂၤလဲၣ်တဲဝဲ အနီၢ်တဲအီၤတမ့ၢ်လိာ်ကွဲန့ၣ်လိာ်ကွဲနီၤ ဖဲန့ၣ်ဆၢကတီၢ်န့ၣ် အနီၢ်ဒီးကျီကျီနီၢ်တုၤလၢမုၢ်ဘၣ် တထံၣ်ညါန့ၣ် အိၣ်ကိးလိာ်သးဒီးအပုၢ်န့ၣ်ဟးက့ၤဝဲန့ၣ်နီၤ ဟးက့ၤဟးက့ၤဒီးတုၤဒီးဝဲလၢအဒဲန့ၣ် ဟးက့ၤတုၤလၢအဒဲတထံၣ်ညါဒီးဖီအီၣ်တ့ၤအီၣ်ဂ့ၤဝဲဒၣ်အပုၢ်ဒီးနီၤ အပုၢ်န့ၣ်ကွၢ် ဒ်သိးလၢနတဲ အနီၢ်န့ၣ်နီၤ ကွၢ်ဆွဲဒၣ်အပုၢ်တၢ်ဒီးဂ့ၤမးနီၤ တထံၣ်ညါန့ၣ်ဒီး ဝဲနီၤ မုၢ်ဆ့ၣ်ထီၣ်ဒီးလဲၤကျီနီၤနီၤ မုၢ်မ့ၢ်ဟါဒီးဟးက့ၤလီၤနီၤ ဒ်သိးလၢနတဲ အပုၢ်တၢ်န့ၣ်လိာ်ကွဲဒ်သိး တၢ်လိာ်ကွဲတအိၣ်ဘၣ်ဒီးလိာ်ကွဲဒ်သိးလၢနတဲတကိးသူၣ်တကိးသး တၢ်ဒိးတၢ်လၣ်ဒီးမၤဝဲယါန့ၣ်နီၤ ပှၤနီၤ တၢ်တဲဒီးဝဲ နီၤ ကစီၤပၤန့ၣ်နီၤ အခူအဝ့ၢ်ဒီး အိၣ်ဒီးဝဲလၢနတဲမုၢ်ထီၣ်တပၤန့ၣ်တဖျၢၣ်ယဲနီၤ ကစီၤပၤအခူဝ့ၢ်တဖျၢၣ်ဒီး ပှၤဝဲန့ၣ်ဒုးလီၤဘီလီၤမုၢ်ယဲလီၤနီၤ တမ့ၢ်တဖျၢၣ်ဃီလၢနတဲဒ်သိး အနီၢ်ကံၣ်နီၢ်ဟးနတဲဖိၣ်ဃဲအမိၢ်ပၢ်ဖျၢၣ်န့ၣ်မ့ၢ်ဘၣ် ကဲဒၣ်ခူဝ့ၢ်လၢဃါဃၢၤတဖျၢၣ်နီၤ ကစီၤပၤတဂၤန့ၣ်အိၣ်ဒီးဝဲဒၣ်ဒီးအဖိခွါဖိတဂၤယဲနီၤ အဖိခွါဖိတဂၤဒီး နီၤ အဝဲဒီးကဘၣ်ညီလၢဖိသၣ်ခွါထီၣ်ကြုၢ်လံယဲနီၤ အဖိလၢဃါဃၢၤဒုးတအိၣ်နီတဂၤယဲဘၣ် တၢ်လၢကစီၤပၤတဂၤဘၣ်ဒီး အိၣ်ဝဲဒၣ်ဒီးအဖိခွါဖိန့ၣ်တဂၤလီၤနီၤ အဖိခွါဖိတဂၤန့ၣ်မ့ၢ်ဘၣ်ဃးလၢနတဲတၢ်ကူၣ်ဘၣ်ကူၣ်သ့ယၤဒုးနီၤ လၢပှဲၤလၢစုညါသးဖိ လၢဆ့ကၤထၢၣ်ဖိဒုးဝဲန့ၣ်ဒုးပှဲၤတီၢ်နီၤ မ့ၢ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် အဖိခွါဒုးလဲၤမၤလိတၢ်ဒ်သိးလၢခူလၢဝ့ၢ်ဒ်သိး လၢပှၤခူပှၤဝ့ၢ်ခါဃၢၤဟဲက့ၤနီၤ တထံၣ်ညါဒီး ဘၣ်ဃးတၢ်ကူၣ်ဘၣ်ကူၣ်သ့ဒုးဝဲဒုးကနးလီၤဒီးနီၤ ဟးက့ၤတုၤတထံၣ်ညါဒီး ပှၤနီၤ တဲဝဲမိၢ်ပၢ်ဧၢ အဒုးခဲမုၢ်ဆ့ၣ်ဒီး ယကဘၣ်ဟးကသုၣ်အကသီညီတဖျါဖိတဲဝဲ တၢ်ဒုး တဟးဘၣ်လၢခူပူၤလၢပှၢ်ပူၤဘၣ်ဒီး နံၣ်ညီတဘျုးနံၣ်တဘျုးလါလံ တဲဝဲ ယမ့ၢ် ယလဲၤဟးတၢ်တဝီညါဒီး ယဟးက့ၤတၢ်တဝီညါဒီး တဲဝဲ ဆိကမိၣ်ယကဟးလိာ်ကွဲ နီတဖျါဖိတဲဝဲ ဒီးကွၢ်လၢနကဟးန့ၣ် ဖိခွါတဲဝဲ လိၣ်ဧါတဲဝဲ နကဲလၢစီၤပၤဖိခွါမတၤတဂၤလဲၣ် ကအိၣ်မၤနၤကဘူၣ်တဲဝဲ ကွၢ်လၢနကဟးနကလဲၤနကက့ၤတဲဝဲ ပှၤတအိၣ်တြီနၤနီ ပှၤတအိၣ်တြီနၤနီတဂၤဘၣ်တဲဝဲ ကွၢ်လၢနလဲၤမုာ်ဃီတဲဝဲ ပှၤနီၤ ဖဲန့ၣ်ဆၢကတီၢ်ဒီး ဖိခွါဒီးဟးက့ၤဒီး မၢသးဟးကသုၣ်အကသီဒီးနီၤ ဒ်သိးလၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနီၤ ဝဲကလဲၤဝဲဒၣ်ဒီး အပျဲၢ်ဖိဘီၣ်ဖိန့ၣ်နီၤ အပၢ်တဲအီၤလဲၤကိးဒီးနပျဲၢ်ဖိဘီၣ်ဖိဒီး တလိၣ်ပျဲတလိၣ်ဘီၣ်ဘၣ်တဲဝဲ ဝဲဒၣ်ရဲၣ်န့ၣ် ပလဲၤတဂၤသ့ၣ်န့ၣ်လီၤ တဘၣ်တၢ်နီတမံၤဘၣ်ပၢ် တမ့ၢ်လၢပဟးမၤကမူဟးကမၣ်တၢ်နီတမံၤဒီး တဲဝဲ ပကဲပှၤဂ့ၤပှၤဝါဒီး ပလဲၤမၤလိပဟးက့ၤဒီး ပှၤကညီလၢကမၤပှၤဒီး တအိၣ်ဘၣ်အံၤတဲဝဲ အအိၣ်ဝဲလဲၣ်တၢ်ခါန့ၣ် ဒ်သိးလၢပှၤကညီလၢကမၤနၤန့ၣ် တအိၣ်ဘၣ် နယသ့ၣ်ညါတၢ်ဟီတဲဝဲ ဖဲန့ၣ်ဆၢကတီၢ်န့ၣ် အဝဲဃိးထီၣ်ဒီး အဝဲလဲၤဝဲတဂၤနီၤ အဝဲလဲၤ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 ဝဲတုၤဝဲလၢတဲထံကျိတဘိန့ၣ်နီၤ လဲၤတုၤဝဲဒၣ်လၢထံကျိတဘိန့ၣ်ဒီး ပှၤဆ့ၣ်နီၤအိၣ်ဘှံးအိၣ်သါဝဲဃဲဃဲဃဲနီၤ ဆ့ၣ်နီၤအိၣ်ဘှံးအိၣ်သါဝံၤတထံၣ်ညါဒီး တထံၣ်ညါဒီး အဝဲလဲၤလီၤဝဲလၢထံကျိန့ၣ်ဒီး အဝဲပျၢ်ဝဲဒၣ်မဲာ်နါန့ၣ်နီၤ ပျၢ်ဝဲဒၣ်မဲာ်နါဒီး အ့ဒီး ဝဲကွၢ်တၢ်ဒီးတၢ်ဟဲလီၤဆွံတခါဒီး ဟဲလီၤဆွံမးလၢတကိးသၣ်လၢမိၢ်ဂ့ၤသၣ် အ့ဟ့တၢ်ဒီး လၢထံကွၢ်ခံဒီး မ့ၢ်ပအိၣ်ဒံးဟီဧါဒီး ပှၤတယာ်ဝဲတဘၣ်ယံၤဘၣ်နီၤတၢ်ဒီး ယကဘၣ်လဲၤထီၣ်စးကွၢ်ပၠးဒ်တဲဝဲ ယမ့ၢ်တလဲၤစးကွၢ်ပၠးဘၣ်ဒ်သ့ဘၣ်တဲဝဲ ယဆိကမိၣ်ဒီး ပှၤသူၣ်အီၣ်ဖျးအီၣ်တၢ်အိၣ်တမီၢ်န့ၣ်ဒီး လၢထံခံဒ်နီၤ ပှၤဒူပှၤတဝီမ့ၢ်တအိၣ်ဘၣ်ဒီး ဒ်သိးလၢပှၤတီၤပှၤဒဲဒီးကဘၣ်အိၣ်ဒၣ်ဟီတဲဝဲနီၤ တထံၣ်ညါန့ၣ် အဝဲဝံအီၣ်ဝဲဒၣ်အချံဒၣ်ထၢန့ၣ် အပှၤတဖိးထီၣ်ဝဲထံကျိန့ၣ်နီၤ ထီၣ်ထီၣ်ထီၣ်ပှၢ်တထံၣ်ညါန့ၣ် ဒ်သိးလၢနတဲ ဖိၣ်ဃဲလၢအပုၢ်တၢ်န့ၣ် ထံၣ်လီၤကၠိဒၣ်ဒ်ဒီး အ့နီၤ ထံၣ်လီၤကၠိဝဲတထံၣ်ညါန့ၣ် ပှၢ်တဖိးက့ၤကံလံနီၤ က့ၤကိးဒၣ်နီၤ အၢနီၤ အၢနီၤ မၤမဲာ်ချ့ တဲဝဲကံတခီကံတခီ လၢန့ၣ်ဒ်တၢ်ဖးဒိၣ်ဟဲထီၣ်လံ တဲဝဲတၢ်ဖးဒိၣ်ဟဲထီၣ်လံ ကံမဲာ်ချ့ တဲဝဲနီၤ တထံၣ်ညါန့ၣ်နီၤ ပစဲးဝဲဒီပုၢ်ဝဲၢ်ခံဂၤန့ၣ်နီၤ တထံၣ်ဘၣ်ပှၤကူပှၤကညီနီတဘျီဒီး လၢထံဒုးဘၣ်ဒီးကပျံၤဖုးဒၣ်ယၤဒီးနီၤ တထံၣ်ညါန့ၣ် အဝဲကံကံကံနီၤ ဒ်သိးလၢ နတဲကစီၤပၤဖိခွါန့ၣ်နီၤ တၢ်တဲအီၤ ခွါမုၣ်ဧၢ တဲဝဲ နတလိၣ်ကံဘၣ် တဲဝဲ ယဲဒၣ်ဒုး တမ့ၢ်ယကဲတၢ်ဖးဒိၣ်ဘၣ် တဲဝဲ ယကဲပှၤကညီမုၢ်ဆ့ၣ်မုၢ်ဂီၤလီၤ တဲဝဲ ဝါ အိၣ်ပတုာ်ဃီ တဲဝဲ တဘၣ်တၢ်နီတမံၤဘၣ်. အါ မ့ၢ်ယၤ တဲဝဲ ခဲခီနကဲဘၣ်လၢတၢ်ဖးဒိၣ်တၢ်ဝံတၢ်နါလၢဒီးတကူၣ်ဒီးတကး ခဲခီနဟဲလိၣ်နသးယၤဒုးပ့ၢ်ဘၣ် တဲဝဲ. တမ့ၢ်ဘၣ် ယတဲနၤယၤ ယကဲ ပှၤကညီ ယကဲကစၢ်စီၤပၤဖိခွါလီၤ တဲဝဲ. အၢ ဒီးနီၤ ဖဲန့ၣ်ဆၢကတီၢ်ဒီး ပှၢ်တထံၣ်ညါန့ၣ် တဲဝဲ မ့မ့ၢ်ယၤန့ၣ်ဒီး ဟဲထီၣ်အိၣ်ဘှံးအိၣ်သါလၢဒဲပူၤဒီးနီၤ ဖဲန့ၣ်ဆၢကတီၢ်န့ၣ် တၢ်လဲၤထီၣ်အိၣ်ဘှံးအိၣ်သါဝဲလၢတၢ်ဒဲပူၤန့ၣ်ဃဲနီၤ. ပှၤအအံၤဒုးတဲဝဲခွါဧၢ, ယဒုးအီၣ်နၤတၢ်အီၣ်တၢ်အီဒုးတအိၣ်နီတမံၤဘၣ် တဲဝဲမုၢ်ထူၣ်ဒီး, ယကလဲၤဘ့ဃးအီၣ်ကနၤလၢ တဲဝဲဒ်သူၣ်ဒ်သီၣ်နီၢ်ခံဖျၢၣ်အသၢဖျၢၣ်, အလၤဘၣ်လံ တဲဝဲ မ့ၢ်အီၣ်ဘၣ်လၢဒ်သၣ်လၢပှၢ်ခိၣ်ပှၢ်ပူၤယၤဒုးအီၣ်ဝံၣ်သု တဲဝဲ. ယဒၣ်ဒုးယအိၣ်လၢယပၢ်ခူဝ့ၢ်ဒုးဘၣ်ဃးလၢတၢ်အီၣ်ဝံၣ်တၢ်အီၣ်ဆၢဒုး တဲဝဲယအီၣ်ပျဲလံမး တဲဝဲ. ပှၤဖဲန့ၣ်ဆၢကတီၢ်န့ၣ် တဲဝဲဒ့ဖိ, လဲၤဒ့နီၢ်ဒ်သၣ်နီၢ်သၢဖျၢၣ်လွံၢ်ဖျၢၣ် တဲဝဲ, ဟးက့ၤအီၣ်န့ၣ် နီၢ်န့ၣ်ကမၤအီၣ်ဂ့ၤ တဲဝဲ, နကၠီရၤဒ်နီၤ. ပှၤဖဲန့ၣ်ဆၢကတီၢ်န့ၣ် အဝဲဟူးထီၣ်ဒီး အဝဲလဲၤဝဲန့ၣ်နီၤ, လဲၤဘ့ဝဲဒၣ်ဖဲန့ၣ်န့ၣ် ခံဖျၢၣ်အသၢဖျၢၣ်ယ့ၤနီၤ. လဲၤဘ့ဝဲဒၣ်ဝံၤတထံၣ်ညါဒုးနီၤ, အနီၢ်န့ၣ် ပသွဲၣ်လီၤဝဲဒ်သၣ်ခံခီခံခီန့ၣ် ပှၤတထံၣ်ညါန့ၣ် ပကွၢ်လီၤဝဲဒၣ်ဒၣ်လၢနတၢ်တဘံၣ်ပူၤန့ၣ်နီၤ. ကွၢ်လီၤဝဲဒၣ်လၢတဘံၣ်တဘ့ၣ်န့ၣ် ပူၤန့ၣ် တၢ်ပှဲၤညီတီၢ်ယဲနီၤ. တၢ်ပှဲၤတထံၣ်ညါဒီး ပှၤပၢနုာ်ဝဲဒၣ်ဒီးတၢ်နၢမူအတၢ်နၢသၣ်နီၤ, ဘၣ်ဃးလၢနီၢ်ကဝၢ်နီၢ်ပျံၤမၤသ့မၤဘၣ်လၢၤဘၣ်နီၤ, တၢ်နၢမူတၢ်နၢသၣ်န့ၣ် တထံၣ်ညါဒီးနီၤ ဃးအီၣ်ဂုာ်ဝဲဒၣ်လၢနတဲကကနနၤလီၤနီၤ. ဃးအီၣ်ဂုာ်ဝဲလၢကကနနၤဝံၤတထံၣ်ညါဒီး ကဲ အအံၤဒုးခွါဧၢ တဲဝဲ နအီၣ်ပၠးဒံး တဲဝဲ. အခွါန့ၣ်အီၣ်ပၠးဝဲန့ၣ်နီၤ, အခွါအီၣ်ပၠး ပှၢ်တဲဝဲ တၢ်အီၣ်ယၤဒုး တအီၣ်ဘၣ်နီတဘျီဒီး တဲဝဲ. အ့ဟ့ဒီး နတၢ်အီၣ်တခါဒီးဝံၣ်ပသံးမးတဘၢဘၢဒီး ပှၢ်တဲဝဲ သးအီၣ်ဝံၤနၤ တဲဝဲ. တဲဝဲ နအီၣ်မ့ၢ်ဝံၣ်နအီၣ်မ့ၢ်ဆိ တဲဝဲခွါ. အအံၤဒုးတဲဝဲ အီၣ်တခီ တဲဝဲ. ပှၢ်ဖဲန့ၣ်ဆၢကတီၢ်န့ၣ် အီၣ်တကိးဝဲခံဂၤသၢဂၤန့ၣ်နီၤ, အီၣ်အီၣ်အီၣ်ဝံၤတထံၣ်ညါဒီး ပှၢ်အီၣ်ဝဲလၢကၠီယၤနီၤ. အီၣ်ဝဲလၢတထံၣ်ညါဒီး ပှၢ်တဲဝဲ ခွါမုၣ် ဘၣ်ဒီးယကဘၣ်က့ၤထီၣ်လီၤ တဲဝဲ. ယမ့ၢ်ချုးယမ့ၢ်ဒၣ်လၢခံလဲၤလၢ ယမ့ၢ်ဘၣ်ဟဲဟးနအိၣ်ဒီး တဲဝဲ, ယကဟဲဟးနအိၣ် တဲဝဲ. ဒီးအအံၤဒုးတချုးလၢနက့ၤဘၣ်ဒီး တဲဝဲ က့ၤကၠီၤအီၣ်ဂုာ်ဒီးနမိၢ်ဒ်သူၣ်ဒ်သၣ်ဒီး ဘၣ်ဃးလၢတၢ်နၢမူတၢ်နၢသီအံၤ တဲဝဲ, က့ၤကၠီၤအီၣ်ဂုာ်အီၤ တဲဝဲ. အလိၣ်ဘၣ်အံၤ တဲဝဲ ခွါမုၣ်, အလိၣ်ဝဲ တဲဝဲ နဟဲဘၣ်ယံာ်ယံာ်မးတဘျီ တဲဝဲ က့ၤကၠီၤအီၣ်ဂုာ်အီၤနီၤ. မၤန့ၢ်ဝဲဒၣ်ဒီးဒ်သူၣ်ဒ်သၣ်ဖဲန့ၣ်ဒုးသၢဖျၢၣ် လွံၢ်ဖျၢၣ်န့ၣ်နီၤ ဒီးတၢ်နၢမူတၢ်နၢသၣ်န့ၣ်နီၤ, တထံၣ်ညါပကၠီၤထီၣ်ဝဲဒၣ်ဒီးပဟးက့ၤလီၤဝဲဒၣ်လၢနတဲ လၢထံထၣ်တပၤန့ၣ်နီၤ, ဟးက့ၤဟးက့ၤဒီးဟးက့ၤတုၤဝဲလၢနတဲလၢအခူလၢအဝ့ၢ်န့ၣ်နီၤ. ဟးက့ၤတုၤဝဲဒၣ်လၢအခူအဝ့ၢ်တထံၣ်ညါဒီး ပှၢ်တဲဝဲအမိၢ်ပၢ်န့ၣ်, ကဲမိၢ်ပၢ်ဧၢ, တၢ်တနံၤညါဒီး ပှၢ်လဲၤဟးဒီးအီၣ်ဘၣ်တၢ်အီၣ်လၢခံလၢပျၢၤဒီး တဲဝဲ ပှၢ်အီၣ်ဝံၣ်တပှၢ်လီၤ တဲဝဲ, ဒီးလဲၤအီၣ်ဘၣ်ဒီးတၢ်အီၣ်လၢခံလၢပျၢၤဖဲလဲၣ်နၤ တဲဝဲဖိခွါ. မ့ၢ်ဘၣ် တဲဝဲ, သးလဲၤထံၣ်လၢ တဲဝဲ ဒ်သိးခွါမုၣ်တဂၤန့ၣ် တၢ်အိၣ်လၢတဲဝဲထံခံတပၤန့ၣ် တၢ်အိၣ်ဒီပုၢ်ဝဲၢ်ခွါခံဂၤလီၤ တဲဝဲ, တၢ်တုၤအီၣ်ဂုာ်ဘၣ်ဃးလၢဒ်သၣ်ဃါန့ၣ် တဲဝဲ, သးအီၣ်ဝံၣ်တပှၢ်ဒီး တဲဝဲ အအံၤဒုး, ပှၢ်ခဲမုၢ်ဆ့ၣ်ဒုး ယကဘၣ်လဲၤဒံး တဲဝဲ. တဲဝဲအမိၢ်ပၢ်န့ၣ် အါ ဖိခွါဧၢ နလဲၤမးမးရ့ၣ်ဒုး တဲဝဲ. အါ ပှၤတၢ်ပှၤပိာ်မုၣ်တဂၤသ့ၣ်ဒုး ဒိၣ်ဒၣ်ဒုး ဒိၣ်ဒၣ်ကနါယံၤလဲၣ် တဲဝဲမိၢ်ပၢ်ဧၢ, ပှၤတဂၤန့ၣ်ဒုး မ့ၢ်ကဲလၢပှၤနီၢ်ဖှီၣ်နီၢ်ယာ်ဘၣ်ဆၣ်ဒုး ပှၤတဂၤန့ၣ်ဒုး အတၢ်အိၣ်ထီၣ်အိၣ်လီၤဒုးကနါလီၤမၢ် တဲဝဲ. အလၢဖိခွါဧၢ နဲဒၣ်နကဲလၢကၠီလိၣ်ကၠီပာ်ဖိခွါဒီး နမ့ၢ်ဃုဖိဃုမါဒီးဃုအီၤလၢအတြၢၤအတၢ်ဒနၤယံၤဒီး တဲဝဲ, နမၤလီၤလၢပှၤဖှီၣ်ဖိယာ်ဖိယါဒုး ခဲကီးဒီးပှၤကတဲဆူးတဲဆါဒီးမိၢ်ဒီးပၢ်ဒီး တဲဝဲ. အပှၤတဲဒၣ်ဝဲ တဲဝဲ, ပှၤကညီန့ၣ် နကဘၣ်ကွၢ်လၢတၢ်အိၣ်ထီၣ်အိၣ်လီၤပၢ်ဧၢ တဲဝဲ, နကွၢ်လၢတၢ်အိၣ်တၢ်ယၢၤယါန့ၣ် နကွၢ်တသ့ဘၣ် တဲဝဲ. ပှၤပၢ်န့ၣ် တဲအီၤတဘၣ်နီတပူၤလၢၤဒီး ထံၣ်ညါ မၤတဘၣ်ဘၣ် တဲဝဲ, ကွၢ်လၢနကစၢ်ဃုထၢလီၤဖိခွါဧၢ တဲဝဲ, ယဒၣ်ဒီးယတဲအိၣ်ဆၢနၤတဘၣ်လၢၤဘၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲပျးဒၣ်ပၢ်ယါန့ၣ်ဝဲန့ၣ် လၢမုၢ်ဆ့ၣ်ဒီးန့ၣ် အီၣ်မ့ၤအီထံဝံၤအီၤန့ၣ် ဝဲဝံၤထီၣ်ဒီးနထၢဒၣ်ချံဒီးလံနၤနီၤ. ကဲ မိၢ်ပၢ်ဧၢ အအံၤဒုးယကဒ်ထီၣ်လီၤ တဲဝဲ, ဒီးနကဒ်ထီၣ်ဖဲလဲၣ်ဖိခွါ, ဒီးလၢယတဲနၤလီၢ်န့ၣ်ဒီး တဲဝဲ ယကလဲၤဟးလၢယခွါမုၣ်ဖိၣ်ဃဲမုၣ်အိၣ်န့ၣ်ဒီး တဲဝဲ. အပှၤအံၤ ဒီးနဟူးထီၣ်ဒီးနလဲၤမၤဖဲန့ၣ် တဲဝဲ, ဘၣ်ဃးတၢ်လီၢ်လၢဃၣ်ဃၢၤတအိၣ်လီၤ တဲဝဲ. အလၢတၢ်လီၢ်ဃၣ်ဃၢၤန့ၣ်အိၣ်ဒီဒူၣ် တဲဝဲ, မိၢ်ပၢ်ယလဲၤတမုာ်ဘၣ် ယကလဲၤဖဲန့ၣ်လီၤ တဲဝဲ. တၢ် ယခွါမုၣ်တဂၤဒုး ခီမ့ၢ်လၢယထံၣ်ထီၣ်ဘၣ်န့ၣ် တၢ်ယအိၣ်တသ့ဆိတသ့လၢၤ တဲဝဲ. အအံၤဒုးယကလဲၤဒီးလီၤ တဲဝဲ. တထံၣ်ညါဝဲဟူးထီၣ်ဒီး အဝဲလဲၤဒီးဝဲန့ၣ်နီၤ. အဝဲလဲၤလဲၤလဲၤဒီး အဝဲလဲၤတုၤဒီးဖဲထံကျိတဘိန့ၣ်ဒီး တၢ်ဘှံးတၢ်တီၤသးဒီး ဝဲပျၢ်မဲာ်ပျၢ်နါဒီးယဲနၤနီၤ. ဝဲပျၢ်မဲာ်ပျၢ်နါဒီး အ့ဟ့ဒီးတၢ်သူၣ်တၢ်သၣ်ဒီးဟဲလီၤဆှံမးမးလၢၤနီၤ. တထံၣ်ညါဒီး ဝဲဃီၤထီၣ်ထံကျိလီၤလံနီၤ. ဝဲဃီၤထီၣ်ထံကျိနီၤ ဃီၤထီၣ်ဃီၤထီၣ်ပှၢ်နီၤ တၢ်ဒီပုၢ်ဝဲၢ်တဲခံဂၤန့ၣ်ထံၣ်လီၤဒီး တၢ်ပျံၤတၢ်ဖုးအီၤဒီးလံနီၤ. ကဲနီၢ်ဧၢ ကံကံ ဟဲဒီးလံ တၢ်အံၤဒုး ဟဲဒီးတဂၤလီၢ်လီၢ်ယါဒုး မ့ၢ်ပှၤကူပှၤကညီယါဒုး တယာ်ဘၣ်ဘၣ်လံ တဲဝဲတၢ်တခါအံၤ. ပှၢ်နီၤ ဖဲန့ၣ်ဆၢကတီၢ်န့ၣ် ဒီပုၢ်ဝဲၢ်ခံဂၤန့ၣ် ပစံၣ်ဝဲန့ၣ်နီၤ ကံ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 လီၤ တုၤညီလၢကွၢ်ပူၤန့ၣ်နီၤ. တုၤလၢကွၢ်ပူၤတထံၣ်ညါန့ၣ် ဒ်သိးလၢနတဲ ကစီၤပၤကွၢ်န့ၣ်တၢ်တဲအီၤ အပှၤခွါမုၣ် နတလိၣ်စံၣ်နတလိၣ်လဲၤဘၣ် တဲဝဲ အိၣ်ဒၣ်ဒီးပကဲပှၤကူပှၤကညီဒ်သိးနၤဒီး နထံၣ်ပှၤဒီးနပျံၤပှၤနဖုးပှၤတဘၢဘၢဒ်လဲၣ်နၤ တဲဝဲ. ပှၤ တထံၣ်ညါန့ၣ် ဟးက့ၤဟီက့ၤဟီ တဲဝဲ တဘၣ်တၢ်နီတမံၤဘၣ်နီၤ. ဖဲန့ၣ်ဆၢကတီၢ်ဒီး တၢ်ဟးက့ၤဒီးန့ၣ်နီၤ တၢ်ဟးက့ၤဟးက့ၤဝဲဒီး ပှၤ တဲဝဲ တမ့ၢ်ဘၣ် တဲဝဲ ခွါတဒံးဘၣ်ဂၤဘၣ် တဲဝဲ. တၢ်လၢအပူၤကွံာ်န့ၣ် ယမိၢ်ဒီးယပၢ်န့ၣ်ဒီး ယပၢ်န့ၣ်ဒီး တၢ်ဖးဒိၣ်စံၣ်ထုအီၤန့ၣ်ဒီး ယမိၢ်န့ၣ်ဒီးဂုၢ်ဖးဒိၣ်ယူၢ်အီၤန့ၣ် အခိၣ်ဃိဒီး ပဒီပုၢ်ဝဲၢ်ခွါခံဂၤဒီး ပပျံၤတၢ်ဒီးပယီၤကၢ်ဒီး ပမ့ၢ်ထံၣ်ပှၤကညီတဂၤဂ့ၤတဂၤဂ့ၤန့ၣ်နီၤ ပမ့ၢ်ထံၣ်အမဲာ်နါဘၣ်ဒီး အါတက့ၢ်လၢပဟးစံၣ်တမှံယၤလီၤ တဲဝဲ. ပှၤအံၤ ပဝဲဒၣ်ဒီးပဟဲနအိၣ်ဒီးလၢမဟါတဝီလံဒီး တဲဝဲ. ပှၤနဟဲလၢမဟါတဝီန့ၣ်မ့ၢ် တဲဝဲ တၢ်ပအိၣ်တၢ်လိၣ်ဟီန့ၣ် ပှၤကူပှၤကညီဒီးတအိၣ်ယံၤဘၣ် တဲဝဲ. အိၣ်ဝဲဒၣ်တဒၢးအံၤဒီး အခိၣ်ဃိန့ၣ်ဒီး ပမ့ၢ်တမၤယါဒုးဘၣ်ဒီး ပှၤခဲဂီၤမ့ၢ်ဘၣ်ဒီးလၢတၢ်ဝံတၢ်နါတၢ်အၢတၢ်သီဒ်ခဲဂီၤဒီး ပှၤမၤအိၣ်စၢၤပှၤတဘၣ်ဘၣ် တဲဝဲ. အၢဒီး တဲဝဲ ကန့ၣ်ခီဒီးမ့ၢ်ဒီးယဲ တဲဝဲ. ကဲ အအံၤဒုးခွါနအီၣ်မ့ၤဝံၤလံဧါ တဲဝဲ. အီၣ်မ့ၤအီထံဝံၤဒံးဝဲလဲၣ် တဲဝဲ. ပှၤလၢဟီဒုး မ့ၢ်သးဟဲနအိၣ်တကဲလၢၤဒံး တဲဝဲ. ဃ့ခွဲးဒီးမိၢ်တပၢ်န့ၣ် ဃ့ခွဲးဒီးမိၢ်တပၢ်အန့ၣ်ခိၣ်ဃိန့ၣ် တဲဝဲ ဟဲတုၤထီၣ်လၢနအိၣ်အံၤ တဲဝဲ. အလၢ်ဘၣ်နီတမံၤဝဲလဲၣ် တဲဝဲ. ဒုးတဲဝဲ အီၣ်မ့ၤအီထံအီၤနီၤ. ဝဲအီၣ်တကိးမ့ၤအီၣ်တကိးထံဝဲတဲ ခံဂၤသၢဂၤန့ၣ်နီၤ တဲတကံၢ်တဲတကိးတၢ်ဒီး ပှၢ်နီၤ တထံၣ်ညါန့ၣ်ဒီး မုၢ်ဘၣ်န့ၣ်နီၤ မုၢ်ဘၣ်ဒီးအဝဲက့ၤဒီးအဝဲလဲၤခူဝ့ၢ်န့ၣ် အ့ဟ့ၣ်ဒီးမိၢ်ပၢ်ကွၢ်လီၤဝဲဒီးပှၤတၢ်ဒုး ဒီးတနံၤနံၤဒီးလဲၤဖဲန့ၣ် တဲဝဲ ခံနံၤနံၤဒီးလဲၤဖဲန့ၣ်ဒီး တၢ်ဒုးတဘၣ်လၢၤဘၣ် တဲဝဲ. ပှၤဖိခွါဧၢ တဲဝဲ, နဟိးထီၣ်ဟိးထီၣ်ဒီးလဲၤဖဲန့ၣ် တဲဝဲ နဟိးထီၣ်ဟိးထီၣ်လဲၤဖဲန့ၣ် ဒီးပၢ်ပလဲၤဝဲ တဲဝဲ ပလဲၤဟးလၢ ယခွါမုၣ်အိၣ်ဒီး ယတဲနၤဝံၤလံဒီး ယဘၣ်တဲနၤပှဲၤဘျီလဲၣ် တဲဝဲနၤတဂၤ. ဒီးမ့ၢ် တဲဝဲဖိခွါဧၢ နလဲၤဟးန့ၣ်မ့ၢ် တဲဝဲ, ပှၤတၢ်မၤတဘၣ်ဘၣ် တဲဝဲ. အအံၤဒုးပၢ်ဒုးတဲဃုာ်တဲဂီၢ်နၤလၢၤဘၣ် တဲဝဲ. အမ့ၢ်အဲၣ်နၤတပှၢ်တၢၢ်န့ၣ် ခဲမုၢ်ဆ့ၣ်န့ၣ် လဲၤကးလီၤတံၢ်အီၤ တဲဝဲ. မ့ၢ်လီၤတံၢ်ဃီန့ၣ် ပၢ်န့ၣ်ကတ့ဃုာ်ဖျီဃုာ်နၤဒၣ်ဝဲ, တဘၣ်လိၣ်ကိၢ်တဘၣ်လိၣ်ဂီၢ်ဘၣ် တဲဝဲ, ဘၣ်ဃးလၢတၢ်ဖိတၢ်လံၤန့ၣ် ပၢ်ကထုးတဂၤဃီလီၤ တဲဝဲ. လီၤတံၢ်ယၤပၢ် တဲဝဲ. အပှၤလီၤတံၢ်တကဲလၢာ်လံဘၣ် ဖိခွါဧၢ, လဲၤကးအီၤ ခဲမုၢ်ဆ့ၣ်န့ၣ် လဲၤကးလဲၤကး. မ့မ့ၢ်ကနလ့ၣ်လိကိးမုၢ်နံၤကိးမုၢ်နံၤယၤ ပှၤ ယကွၢ်ဒီး တအဲၣ်မုာ်ဒိၣ်ဒိၣ်လၢၤဘၣ် တဲဝဲ. ခဲမုၢ်ဆ့ၣ်န့ၣ် လဲၤကးအီၤ တဲဝဲ, တၢ်မ့ၢ်အဲၣ်နၤတပှၢ်တၢၢ်န့ၣ်အီၤန့ၣ် ယကတ့ဃုာ်ယကဖျီဃုာ်ဒၣ်ဝဲ တဲဝဲ. လၢနတဲမုၢ်ဆ့ၣ်ထီၣ်တဂီၤန့ၣ် ပှၤဟိးထီၣ်ဒုးသူၣ်ဖှံသးညီနၤ ကစီၤပၤဖိခွါ. တၢ်ဒုးပှၤကလဲၤထံၣ်ဘၣ်ဝဲ နတဲအခွါမုၣ်လၢနတဲဒိၣ်ဒၣ်ဂ့ၤဂ့ၤဒၣ်ဒီး လဲၤဝဲမုာ်ဝဲဒီးနီၤ. ပှၤဖဲန့ၣ်ဆၢကတီၢ်ဒုးမၤတဘၣ်ဘၣ်. အဝဲလဲၤဝဲန့ၣ်နီၤ. အဝဲလဲၤလဲၤလဲၤကိးဝဲ အၢ ခွါမုၣ်, အၢ ခွါမုၣ်ဧၢ, ပှၤခွါမုၣ်န့ၣ်အိၣ်လၢ တဲဃုာ်ပူၤဒီးကျီနီၣ်ဒီးတဝံၤတဘၣ်နီၤ. ဟၢ နတၢ်ကိးဆၢ ဒီးပှၤနဲဒၣ်တၢ်ဒီးနဖံးတၢ်မၤတၢ်ဆူၣ်ဒီးလံ တဲဝဲ. ပှၤတဲဝဲခွါဧၢ ဖံးတၢ်မၤတၢ်ဆူၣ်ဧါ တဲဝဲ. တၢ်ပမ့ၢ်တဖံးမ့ၢ်တမၤတအီၣ်ဘၣ်ဒီး တဲဝဲ ပကဘၣ်ဖံး ပကဘၣ်မၤဝဲဒ်အံၤ တဲဝဲ. အၢဒီးတဲဝဲ တမ့ၢ်ဘၣ် ခဲအံၤန့ၣ်ဒီး ယဟဲလၢနအိၣ်ဒီး ပှၤတၢ်လိၣ်တၢ်ထါဒီးအိၣ်ဖးဒိၣ်တမံၤနၤ တဲဝဲ. ဒီးတၢ်လိၣ်တၢ်ထါအိၣ်ညီမနုၤလဲၣ်နၤခွါ တဲဝဲ. ဒီးတၢ်လိၣ်တၢ်ထါမ့ၢ်အိၣ်ဒီးတဲယၤ တဲဝဲ ဘၣ်နီတမံၤဝဲလဲၣ်နီၤ. ဖဲန့ၣ်ဆၢကတီၢ်န့ၣ်ဒီးက့ၤထီၣ်ဝဲလၢတဲဒဲပူၤန့ၣ်နီၤ. က့ၤထီၣ်ဝဲလၢဒဲပူၤတထံၣ်ညါဒီး တဲဝဲခွါမုၣ် အအံၤဒီး ယကတဲပျးနၤ ဘၣ်ဃးလၢ ယတၢ်ဂ့ၢ်တၢ်ကျိၤတစဲးဖိ မၤတဘၣ်ဘၣ် တဲဝဲ ခါက့ၤန့ၣ်ဒုးနီၤ ယဟဲဟးနအိၣ်ဒုးနီၤ တဘျီဘျီခံဘျီဘျီ ပှၤယကွၢ်နၤဒုး ယသးအိၣ်ဘၣ်နၤဒိၣ်မး တဲဝဲ. အအံၤဒုး နအဲၣ်က့ၤတယၤဝံၤလီၤ နအဲၣ်က့ၤတယၤသ့ၣ်တဘၣ်ဃးလၢဒ်သိးလၢ ကတ့ဃုာ်ကဖျီဃုာ်အဂီၢ်န့ၣ် ယပၢ်ဒုးကမၤဝဲတဂၤလဲၣ် တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တဲဝဲ. ပှၤအဲၣ်ဒိးနၤန့ၣ်မ့ၢ် တဲဝဲခွါ ဝဲဒၣ်ဒုးပကဲထီၣ်လၢပှၤနီၢ်ဖှီၣ်နီၢ်ယာ်ဒီး ပဒီပုၢ်ဝဲၢ်ခွါခံဂၤဒုး ပမိၢ်တအိၣ်ပပၢ်တအိၣ်ဘၣ်ဒီး နထံၣ် အအံၤဒုး ခဲဂီၤဒုး ပမ့ၢ်အဲၣ်ဒိးနၤတပှၢ်တၢၢ်ဒီး မ့ၢ်ကဲထီၣ်ဒီးလၢတၢ်ကီတၢ်ခဲဒီး ပှၤမၤတဘၣ်ဘၣ် တဲဝဲ. ဘၣ်ဒီးယတအဲၣ်ညီဒီးနၤဒံးဘၣ်ဧါ တဲဝဲ မၤတသ့မၤတဘၣ်ဘၣ် တဲဝဲ. အါ နမၤညါန့ၣ်သ့ဝဲလဲၣ် တဲဝဲ, နကဘၣ်အဲၣ်ဒိးယၤဝဲဒုး တဲဝဲ. အၢဒီးတဲဝဲ မ့တမံၤမ့တမံၤနကးပၠးလၢယပုၢ်တၢ်နီၤ. ဖဲန့ၣ်ဆၢကတီၢ်အဝဲကးဝဲလၢနတဲဖိၣ်ဃဲန့ၣ်နီၤ. ဒီးတမ့ၢ်ဘၣ်အံၤ တဲဝဲခွါ တဲဝဲပုၢ်ဖိၣ်ဃဲဧၢ တဲဝဲ, ဒီးနဲဒၣ်တဂၤဒီး နဆိကမိၣ်ဆိကမးယၤလဲၣ် တဲဝဲ, နအိၣ်ဒီး နီၢ်ခံဂၤဒီး တဲဝဲ ပယမ့ၢ်အဲၣ်က့ၤဒီး ဒီးနီၢ်ဒီးခဲဂီၤ နက့ၤအိၣ်ကဒါက့ၤဒီးယၤလၢခူလၢဝ့ၢ်ဒီးဘၢဘၢဒီး တဲဝဲ နဘၣ်လိၣ်ကိၢ်နဘၣ်လိၣ်ဂီၤဝဲလဲၣ် တဲဝဲ. ပှၤမ့ၢ်အကၠီ တဲဝဲ ယမ့ၢ်ဒုးအဲၣ်နၤဒုး ဒုးအဲၣ်သ့ခဲဂီၤဒီး မ့ၢ်လီၤဘၣ်ဒီးတၢ်ကီတၢ်ခဲတမံၤမံၤဒီးဒုး ခဲဂီၤဒီး မ့ၢ်ဟဲကဲထီၣ်သးလၢမ့ၢ်ကွံာ်တ့ၢ်လိာ်သးကဒံကဒါဒီး ခဲဂီၤဒီး ပှၤပဟးအိၣ်ဟးဆိးက့ၤတဘၣ်လၢၤဘၣ် တဲဝဲ. ခါကန့ၣ်ဒီး ပဆီလီၤဂၢၢ်က့ၤဒီး ပလီၢ်ပကျဲဒုးဖဲလီၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲဃ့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 ဝဲဒၣ်ဒီး ပှၤနီၤ ဒ်သိးလၢ အနီၢ်မုၣ်ဒုးမၤတဘၣ်ဘၣ်. မ့ၢ်ဘၣ်အဲၣ်ဒီးအဲၣ်ယၤတဲဝဲ, ပှၤတထံၣ်ညါန့ၣ်ဒီး ကစီၤပၤဖိခွါဒုးနီၤ သူၣ်ခုသးခုယၤနီၤ, သူၣ်ခုသးခုဒီး ပှၤအံၤဒုးတဲဝဲ ခွါမုၣ်ဧၢ, 7 သီဒုး ယကဟဲနအိၣ်တုၤလၢတုၤလီၤတဲဝဲ, တဲဝဲ ယကအိၣ်ခိးပာ်စၢၤနၤနီၤ, ဖဲန့ၣ်ဆၢကတီၢ်န့ၣ်ဒီး အဝဲဃိးထီၣ်ဒီးအဝဲက့ၤဖဲန့ၣ်နီၤ, အဝဲက့ၤက့ၤက့ၤဒီးက့ၤတုၤဝဲလၢအခူလၢအဝ့ၢ်န့ၣ်နီၤ, က့ၤတုၤဝဲလၢအခူလၢအဝ့ၢ်တထံၣ်ညါဒီး က့ၤတဲဝဲအပၢ်န့ၣ် ပၢ်ဧၢ, အံၤဒုးဘၣ်ဃးလၢမုၢ်နံၤမုၢ်သီဒုးနီၤ သးတဲလီၤပာ်ဒုးဝံၤလံ တဲဝဲ, ယတဲလီၤပာ်ဒုးဝံၤလံ, 7 သီမ့ၢ်ပှဲၤထီၣ်ဒုးနီၤ ယကလဲၤကၠိအီၤလီၤ တဲဝဲ. ဒီးအပၢ်တဲအီၤဒီး မ့ၢ်လဲၤကၠိဒီးလဲၤကၠိယၤနီၤ, ဒ်သိးလၢနတဲပှၤဒီပုၢ်ဝဲၢ်ဒီးပိာ်မုၣ်ဒီးပိာ်ခွါတဂၤဒုးနီၤ ပှၤတထံၣ်ညါဒုး ဒ်သိးလၢအနီၢ်ဒုးဆိကမိၣ်တၢ်ဒုးတမုာ်ဘၣ်, တၢ်အံၤဒုးကမၣ်လံဧါဒီး တဲဝဲ, ပတၢ်တအိၣ်ပတၢ်တယၢၤနီတမံၤဒီး ပအဲၣ်ထီၣ်ဒီးလၢဖိလၢဝၤယၤဒုး ခဲကီးဒုး ပှၤကတဲဆူးတဲဆါဒီးပှၤသ့ၣ်ညါဘၣ်နီၤ, တဲဆါဒၣ်ဝဲတဲဝဲ, ပှၤကညီဒုး ဘၣ်ယၤကဘၣ်သံမတၤတဂၤတဘျီ မ့ၢ်တပူၤဒီးတၢ်ကမူၤတၢ်ကမၣ်နီတမံၤမးနီၤ, ဝဲဆိကမိၣ်ကဒါလၢအဖုတပၤအီၤနီၤ, ပှၤဒ်သိးလၢနတဲ အနီၢ်တဂၤန့ၣ်နီၤ ဖိၣ်ဃဲမုၣ်နီၤ, ဝဲမံဒၣ်လၢမုၢ်နၤခီန့ၣ်နီၤ, အမိၢ်န့ၣ်ဒုးမံမီၢ်နီၤ, အမိၢ်န့ၣ်ဒုးမံမီၢ်ဒ်လဲၣ်န့ၣ်နီၤ, အမိၢ်ဒုးမံမီၢ်, အမိၢ်တဲအီၤ ဖိသဒါဧၢ, အအံၤဒုးနအိၣ်တ့ၢ်က့ၤဒီး နပုၢ်ဒုးတဂၤလီၤ တဲဝဲ, အအံၤဒုးလၢ ဂုၢ်ဖးဒိၣ်ယူမိၢ်အလီၢ်အံၤနီၤ, ဘၣ်ဃးလၢတၢ်လီၢ်တဝီနဟဲခူၣ်ဘၣ် တဲဝဲ, အိၣ်ဒီးနတဲကတံၤဖျၢၣ်နီၤ, တၢ်လၢနတဲကတံၤဖျၢၣ်န့ၣ် ကဲဝဲကတံၤသူကတံၤပိၤလီၤ တဲဝဲ, အအံၤဒုးတဲဝဲ လၢမုၢ်ဆ့ၣ်ထီၣ်န့ၣ်ဒီး ဟဲခူၣ်န့ၢ်က့ၤအီၤနီၤ, ပှၤအမိၢ်ဒုးမံမီၢ်ဒ်န့ၣ်ဝံၤတထံၣ်ညါန့ၣ် အဝဲနီၢ်ညါသးအံၤနီၤ, ဟ့ၣ်ဒီး တဲဝဲမ့ၢ်သးမံမီၢ်တၢ်တလိၣ်ဒီး မ့ၢ်တၢ်နီၢ်ကီၢ် မ့ၢ်တၢ်လိာ်ကွဲဒီး သးတယာ်ဘၣ်ဘၣ်လဲၣ် တဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲက့ၤစဲးမံဒီးနီၤ တၢ်မုၢ်တဝါလါတဝါဒံးယဲနီၤ, ဒ်သိးလၢအပုၢ်ပိာ်ခွါတဂၤန့ၣ် မံမီၢ်ဒီးတၢ်မံမီၢ်ဒီးနီၤ ခံဂၤဒီး ဒ်သိးသိးလီၤညါသးဒီး ပှၤဒ်သိးသိးအံၤလီၤနီၤ, လၢမုၢ်ဆ့ၣ်ထီၣ်န့ၣ် ကးလီၤသးဒီး တဲဝဲ ဒီပုၢ်တဲဝဲဒီးမံမီၢ်ဖဲ ဒီးဖဲမနၤဒီးမံမီၢ်မနုၤလီၤတဲဝဲ, ဒီးယမံမီၢ်တၢ်ဟးဒီးပှၤလီၤတိၢ်လီၤဆီနၤတဲဝဲနီၤ, ဒီးနီၤလၢနဲနမံမီၢ်မနုၤဒ်လဲၣ်တဲဝဲ, ပှၤသးမံမီၢ်တၢ်တခါသ့ၣ်ဘၣ်ဒီးကဒ်သိးဒီးနၤလဲၣ်တဲဝဲ သးတယာ်တဘၣ်ယဘၣ်တဲဝဲ, အဒုးမၤတဘၣ်ဘၣ်တဲဝဲ ယမံမီၢ်န့ၣ်မး ကဲဝဲဒၣ်ယမံမီၢ်လၢမိၢ်န့ၣ် ဒုးမံမီၢ်ယၤဘၣ်ဃးလၢဂုၢ်ဖးဒိၣ်ယူၤအီၤတလိၣ်န့ၣ် တဲဝဲ, အိၣ်ဝဲဒၣ်ဒီးနတဲ ဒ်သိးလၢနတဲ ဒဲးနုၢ်န့ၣ်တဖျၢၣ် တဲဝဲ အိၣ်ဝဲဒၣ်ဒ်သိးလၢနတဲ ဒဲးနုၢ်န့ၣ်တဖျၢၣ်တဲဝဲ, အဒုးတဲဝဲအမၢလဲၤခူၣ်န့ၢ်ဖဲန့ၣ်တဲဝဲ, ဒီးယဲဒၣ်ဒီးယမံမီၢ်တၢ်တခါန့ၣ်တလိၣ်ဃီဒီးနၤယလဲၣ်တဲဝဲ ဒီးတဲဝဲ အဒုးမၤတဘၣ်ဘၣ်တဲဝဲ, ပကဘၣ်လဲၤကွၢ်ပၠးဒ်နီၤ, ဖဲန့ၣ်ဆၢကတီၢ်န့ၣ်ဒီး ဟးထီၣ်ဝဲဒီပုၢ်ဝဲၢ်ခွါခံဂၤန့ၣ်လဲၤဝဲန့ၣ်နီၤ, ဝဲလဲၤလဲၤဒီးပှၤနီၤ တထံၣ်ညါန့ၣ်ဒီး အဝဲလဲၤတုၤဘျီညါန့ၣ်နီၤ ခူၣ်ဝဲဒၣ်န့ၣ်နီၤ, ခူၣ်ခူၣ်ခူၣ်ပှၤခူၣ်ဝဲဒၣ်န့ၣ်တထံၣ်ညါန့ၣ် အ့ၣ်ဒီးကတံၤဖျၢၣ်ဒုးနီၤ ကဲဝဲလၢထူဒီဖျၢၣ်န့ၣ်နီၤ တဲဒၢးနုၢ်လၢ ပှၤအိၣ်ညါဘီဂ့ၤနီၤ တထံၣ်ညါန့ၣ် ကူၣ်ဒီးတကူၣ်ဒီးတဘူၣ်ဘၣ်နီၤ ကဲဝဲလၢအသူအပှ့ၤလီၤနီၤ တထံၣ်ညါန့ၣ်, ကဲအဒုးတဲဝဲပုၢ်ပက့ၤဃီတဲဝဲ ဝဲက့ၤဝဲန့ၣ်နီၤ ဝဲက့ၤက့ၤဒီးက့ၤတုၤဝဲလၢအဒဲန့ၣ်နီၤ တထံၣ်ညါန့ၣ်နီၤ, က့ၤတုၤဝဲလၢအဒဲတထံၣ်ညါဒုး တဲဝဲအံၤဒုး နကကုၢ်ထီၣ်တဲဝဲနီၤ ယဘၣ်ကုၢ်ထီၣ်တဲဝဲ, နီၤကုၢ်ထီၣ်ဒၣ်ဝဲနီၤ, ဖဲန့ၣ်ဆၢကတီၢ်န့ၣ်နီၤ အနီၢ်န့ၣ်နီၤ ပှၤထူကဖၣ်သၣ်ကမဲာ်လီၤဝဲဒၣ်န့ၣ်နီၤ, တချုးလၢဝဲကုၢ်ထီၣ်ဝဲကုၢ်ထီၣ်ဝဲဒၣ်ဒံးဘၣ်န့ၣ်နီၤ ထူကဖၣ်သၣ်ကမဲာ် ပှၤတၢ်ထံၣ်တၢ်တီကစၢ်ဧၢ အအံၤဒုး ပဒီပုၢ်ဝဲၢ်ခွါခံဂၤဒုးနီၤ ပလီၤဘၣ်တၢ်ဖှီၣ်တၢ်နးဒ်ယံာ်တ့ၢ်လံ တဲဝဲအအံၤဒီး လၢတဲဝဲကတံၤဒီးနုၢ်တဖျၢၣ်အပူၤဒီး ဒ်သိးလၢကအိၣ်ဒီးတၢ်သူတၢ်ပှီၤလၢကကဲထီၣ်က့ၤလၢယတၢ်လီၢ်တၢ်ကျဲသ့ၣ်တဖၣ်ဒီး တဲဝဲ ကကဲထီၣ်က့ၤလၢခူလၢဝ့ၢ်နီၤ ကအိၣ်ထီၣ်က့ၤဒီးပျဲၢ်ဒီးဘီၣ်ဒီးကသ့ဒီးကဆီဒီးကျီဒီးပနၢ်ဒီးထံကျိ ဒီးထံကွၢ်ဒီးသ့ၣ်ဒိၣ်ဝၣ်သွါနီၤ ဒ်သိးလၢတဲဝဲဃံလၤဒၣ်ဝဲလၢနီၤ ယအိၣ်ဆိးအလီၢ်အကျဲတလိၣ်အံၤခဲလၢာ် ကဲထီၣ်က့ၤဝဲဒၣ်လၢခူလၢဝ့ၢ်လၢနူၢ်ထီၣ်ပြးသးန့ၣ်နီၤ အအံၤဒုးနီၤ မ်သူလၢယကလုၢ်ပူၤလၢယကလုၢ်န့ၣ် မ်ကကဲထီၣ်န့ၢ်ယၤန့ၣ်တက့ၢ်နီၤ. ဖဲန့ၣ်ဆၢကတီၢ်ဝဲကုၢ်ထီၣ်ဒၣ်န့ၣ်နီၤ ကုၢ်ထီၣ်ဝဲဒၣ်တထံၣ်ညါန့ၣ်ဒုး ပှၤနီၤ ဒ်သိးလၢ မူခိၣ်န့ၣ်နီၤ အၢထီၣ်ခံးလီၤလံ တထံၣ်ညါန့ၣ် အၢခံးသူနီၤ က့ၤလံမုၢ်ဟါညါ ဝူမူခိၣ်ကၠူညါ ဟီ ပှၤဖဲမူခိၣ်ကၠူက့ၤလံမုၢ်ဟဲဆၢကတီၢ်န့ၣ်နီၤ ခူဝဲဝဲနီၤ ကဲထီၣ်ဝဲသးန့ၣ် ဘၣ်ဃးလၢနတဲသ့လၢအူဝဲလၢအူသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်လၢပှၤကူပှၤကညီမ့ၢ်ဂ့ၤ ကျီပနၢ်မ့ၢ်ဂ့ၤနီၤ ထိၣ်ဖိဆီဖိမ့ၢ်ဂ့ၤဒီး ပှၤကဲထီၣ်ညီနတဲကိးမံၤကိးက့လီၤနီၤ တထံၣ်ညါဒီး မူခိၣ်စူၤဒုးကအိၣ်ညီလၢနတဲဒီနၣ်ရံၣ်တီၢ်ပူၤယဲနီၤ ဒီနၣ်ရံၣ်တီၢ်ပူၤတထံၣ်ညါဒီး ပှၤနီၤ တထံၣ်ညါဒီး တုၤလၢတၢ်ယီၤထီၣ်က့ၤအီၤန့ၣ် ပှၤ ကွၢ်နီၤ ကဲထီၣ်ကညီလၢခူလၢဝ့ၢ်နီၤ. ပျဲၢ်ဖိဘီၣ်ဖိဒီးအိၣ်ညီဒီဒူၣ်ဒီထၢလီၤ. တထံၣ်ညါဒုး နီၢ်ကွၢ်ဃီဒၣ်အံၤ ဒီးတၢ်ဒုး ပှၤဝဲဒုး ကမ့ၢ်ဒၣ် တၢ်သူတၢ်ပှီၤလၢမၤစၢၤပှၤလီၤနီၤ. ကွၢ်ဃီဒၣ်တထံၣ်ညါဒုး ပှၤနီၤ ပျဲၢ်ဖိဘီၣ်ဖိဖျါညါလ့တဂၤ လ့တဒူၣ် လ့တဒူၣ် ကျီပနၢ်ထံကျိထံကွီၤနီၤ ဟဲယွၤလီၤနကွၢ်ဂ့ၤမး. ဒီးပုၢ်ဝဲၢ်မုၣ်တဂၤခွါတဂၤန့ၣ် အိၣ်ဒၣ်လၢဒဲပူၤဒုး ပှၤတထံၣ်ညါတမ့ၢ်ဒဲပူၤလၢၤဘၣ် အိၣ်ဒၣ်ဒ်သိးလၢနတဲ လၢနူၢ်ထီၣ်ပြးသးပူၤန့ၣ်လီၤ. ဒီးပှၤတထံၣ်ညါန့ၣ် အိၣ်ခိးလီၤပာ်ဝဲဒၣ်နတဲ ကစီၤပၤဖိခွါခိၣ်လံနီၤ. သ့ၣ်ညါဒၣ်လၢကစီၤပၤဖိခွါန့ၣ်ကဟဲန့ၣ်နီၤ ဒ်သိးလၢတၢ်ထံတၢ်တီန့ၣ် မၤစၢၤကဒါက့ၤအီၤယ့နီၤ. ကစီၤပၤဖိခွါန့ၣ်ဒုး မၤပာ်ဝဲတၢ်အီၣ်တၢ်အီလၢအဒၢးလၢအလီၢ်ဒုးနီၤ တထံၣ်ညါန့ၣ် လၢအခူလၢအဝ့ၢ်ဒုးလၢပှဲၤလံနီၤ လၢကဟဲကၠီၤဝဲဒၣ်လၢနတဲ ဒ်သိးလၢဖိၣ်ဃဲမုၣ်အိၣ်န့ၣ်နီၤ. ပှၤနီၤ ပှၤဒူဖိပှၤတဝီဖိတနီၤနီၤန့ၣ် ပှၤတၢ်ထံၣ်ထီၣ်ဝဲနတဲကစီၤပၤဖိခွါန့ၣ် အ့ဟ့ဒီးကစီၤပၤဖိခွါဒီး တၢ်ကူၣ်ဘၣ်ကူၣ်သ့ဒီးဖးလၢပှဲၤညါဒီးပှၤဒီး ဟူးထီၣ်ဒီးကလဲၤအဲၣ်ကြီမၤမါလၢတဲဝဲပှၤဖှီၣ်ဖိယာ်ဖိဖိၣ်ဃဲမုၣ်တဂၤဒီး ဒီးဝဲဒၣ်ပဖိမုၣ်ဒီးအိၣ်ယံၤဒီးတၢ်အိၣ်တၢ်ယၢၤဒီး တဲဝဲတထံၣ်ဝဲတအဲၣ်ဝဲဒ်လဲၣ်နီၤ. တၢ်န့ၣ်တမ့ၢ်ဘၣ်နီၤ တၢ်ဟဲဝံတၢ်ဟဲကၠီၤလၢတရၢၣ်ဘၣ်တၢ်ဘၣ်ဝဲဒၣ်ဒီးနတဲကစီၤပၤဖိခွါနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တထံၣ်ညါဒီးပိာ်ထီၣ်ဝဲကသ့ၣ် ပိာ်ထီၣ်ဝဲအကျီၢ်လံနီၤ. ပာ်ထီၣ်ဝဲဒၣ်နတဲတၢ်အီၣ်တၢ်အီန့ၣ်နီၤ ပာ်ထီၣ်ဝဲဒၣ်လၢနတဲလ့ၣ်ပူၤန့ၣ်နီၤ ပှဲၤတီၤတၢ်နီၤ. ဒူဖိတဝီဖိဒီးတခူဖိဒီးပျဲၢ်ဖိဒီးလဲၤညီနတဲဒီဒူၣ်ဒီထၢယ့ၤနီၤ. တထံၣ်ညါဒီးလဲၤဝဲန့ၣ်နီၤ လဲၤလဲၤလဲၤနီၤ ပှၢ်လဲၤန့ၣ်ဟီဒုးနတဲ အမါသ့ၣ်နီၤ အိၣ်ခိးလီၤပာ်ဒီးတၢ်သူတၢ်ဘီၣ်ဒီးပျဲၢ်ဖိဘီၣ်ဖိဒီးလၢပှဲၤယ့ၤလီၤနီၤ. တထံၣ်ညါန့ၣ် အဝဲလဲၤလဲၤတၢ်ဒီးကတ့ၤတၢ်ညီဒီမုၢ်ထူၣ်ယဲနီၤ. ဒီမုၢ်ထူၣ်တထံၣ်ညါဒီးလဲၤဝဲတုၤနီၤ လဲၤဝဲတုၤတထံၣ်ညါဒီးပှၢ် ဒ်သိးလၢနတဲဖိၣ်ဃဲမုၣ်န့ၣ်နီၤ ပျဲၢ်ဖိဘီၣ်ဖိဒီးအိၣ်ခိးလီၤပာ်လံနီၤ. ကဲသုကလဲၤဖဲလဲၣ် တဲဝဲအံၤ တမ့ၢ်ဘၣ်အံၤ တဲဝဲ ဟဲလၢနတဲဝဲ ဒ်သိးလၢနတဲဖိၣ်ဃဲမုၣ်ဝဲ တဲဝဲ တၢ်တမ့ၢ်ဖိၣ်ဃဲမုၣ်ဘၣ် တဲဝဲ နီၢ်ပၤမုၣ်လီၤ ကွၢ်လၢအခူဝ့ၢ်မး တဲဝဲ. တမ့ၢ်ဘၣ်အံၤ တဲဝဲ ယကဟဲတ့ဃုာ်ဖျီဃုာ်သးဒီးမး တဲဝဲ. ပှၢ်နီၤ တထံၣ်ညါဒီး ပှၤကညီလၢထံၣ်ဆံးအီၤသ့ၣ်တဖၣ်န့ၣ်ဒုးနီၤ မဲာ်ဆှးကီၢ်သူၣ်ကီၢ်သၣ်ဒီးနီၤ ဘျံးခိၣ်ဒီးက့ၤကဒါက့ၤဝဲတနီၤန့ၣ် ဒီးဖိၣ်ဃဲမုၣ်တဲအီၤ က့ၤကဒါက့ၤတဂ့ၤဒီး တဲဝဲခွါသ့ၣ် တဲဝဲမုၢ်ဂၤသ့ၣ်ဖါတံၢ်သ့ၣ်ဧၢ တဘၣ်တၢ်နီတမံၤဘၣ် တဲဝဲ. က့ၤတလိၣ်က့ၤဘၣ် တဲဝဲ ဘၣ်ဃးလၢနကသူဟီၣ်ဘီၣ်တကးန့ၣ် လူဝံၤခဲလၢာ် တဲဝဲ ဒုးအီၣ်က့ၤဒ်သိး သ့ၣ်ကစၢ်ဝါကစၢ် တဲဝဲ တၢ်ဃံပအိၣ်ဒီးအီၣ်က့ၤဒၣ်ဝဲ တဲဝဲ မ့ၢ်တဂ့ၤမ့ၢ်တဝါလၢၤဘၣ်န့ၣ် တလိၣ်မၤလၢၤဘၣ် တဲဝဲ. အအံၤ တဲဝဲ လၢသးခူပူၤသးဝ့ၢ်ပူၤ လၢသးနူပူၤအံၤန့ၣ် ရၣ် တဲဝဲ နမၤမးတလၢဘၣ် တဲဝဲ. အိၣ်ဒီဒူၣ်ဒီထၢလီၤ တဲဝဲ. အိၣ်တ့ၢ်သ့ၣ်တဖၣ်န့ၣ် တဘၣ်လိၣ်မၤလၢၤဘၣ် တဲလူက့ၤခဲလၢာ်နီၤ. ဒ်သိးလၢနတဲကစီၤပၤန့ၣ်နီၤ ပှၢ်ပာ်ဆံးဝဲဒၣ်နတဲဒ့မုၣ်ဒီး ဃုာ်ဒီးက့ၤက့ၤလီၤနၤ. ဒီးတဲဝဲ ပၢ်နကလဲၤဖဲလဲၣ် တဲဝဲ. ဒီးပက့ၤယၤ တဲဝဲ အလၢ်နက့ၤဝဲလဲၣ် နဟဲတုၤလံဒီး တဲဝဲ. နဟဲတုၤလၢနဒဲမုၣ်အခူအဝ့ၢ်လံဒီး နက့ၤဒုးနဆိကမိၣ်ဘၣ်ယၤလဲၣ် တဲဝဲ. ဒီးသ့ၣ်ညါ တဲဝဲ ပမဲာ်ဆှးကီၢ်သူၣ်ကီၢ်သးယဲဒီး ပဆိကမိၣ်သးလၢတၢ်တအိၣ်တၢ်တယၢၤနီတမံၤဘၣ်တၢ် ပကွၢ်ဃီၤဒီးလၢအခူဝ့ၢ်တဖျၢၣ်ဒုး နထိၣ်တြီၤဒီးပတၢ်ဒ်လဲၣ်နီတစဲး တဲဝဲ ဒိၣ်ထီၣ်မ့ၢ်ပခူပဝ့ၢ်သၢဘျီညါဒီး တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်နမၤဘၣ်ဘၣ်နီၤ ဟဲဃီၤနီၤ. ထံၣ်ညါန့ၣ်ဟဲဃီၤဒီး ပှၤဒုးတ့ဒုးဖျီက့ၤဝဲနတဲကစီၤပၤဖိခွါဒီးနတဲဖိၣ်ဃဲမုၣ်န့ၣ်နီၤ ပှၤဒုးတ့ဒုးဖျီက့ၤဝံၤဒၣ်ဝံၤတထံၣ်ညါန့ၣ် တထံၣ်ညါနီၤ ပှၤအီၣ်ပှၤအီဝဲဒၣ်ဖဲန့ၣ် 7 နံၤဒီး 7 နၤယဲနီၤ ပှၤမၤဘူၣ်မၤပှဲၤန့ၣ်နီၤ. တုၤလၢတၢ် 7 နံၤတၢ် 7 နၤဝံၤတထံၣ်ညါဝဲန့ၣ် ဒူဖိတဝီဖိမ့ၢ်ဂ့ၤနီၤ ဒ်သိးလၢနတဲ ကစၢ်စီၤပၤဒီး က့ၤက့ၤဝဲဒၣ်ဒီးအပျဲၢ်ဖိဘီၣ်ဖိဒီးက့ၤဝဲလၢနီၤ. အိၣ်တ့ၢ်က့ၤဝဲနတဲကစီၤပၤဖိခွါဒီးနတဲဖိၣ်ဃဲမုၣ်န့ၣ်နီၤ လၢနတဲအပုၢ်တဒါတၢ်ဒီးနီၤ တထံၣ်ညါဒီးဖိသၣ်ခွါကြုၢ်လံနီၤ. ဖိသၣ်ခွါကြုၢ်ဒီးအိၣ်ဝဲဒၣ်ဒီးအနီၢ်ဖဲန့ၣ်နီၤ အိၣ်ဝဲဒၣ်လၢခူပူၤလၢဝ့ၢ်ပူၤလံနီၤ. တထံၣ်ညါန့ၣ် ဒ်သိးလၢနတဲ အပုၢ်တဒါတၢ်နီၤ ဒ်သိးလၢနတဲအိၣ်ဒီးအကသ့ၣ်သူကသ့ၣ်ပူၤတဒုယဲနီၤ. ပှၢ်နီၤ ဘၣ်တနံၤန့ၣ်တဲဝဲအနီၢ်န့ၣ်နီၤ နီၢ်ဧၢ အအံၤဒုးတဲဝဲ ဘၣ်ဒီးသးသ့ၣ်ဒုး သးကဘၣ်ဟးဃုသးဆိသးဖးအံၤလီၤ တဲဝဲ. သးကဘၣ်အဲၣ်ဖိအဲၣ်မါယဲလၢဒီး တဲဝဲသးဒုး တထံၣ်ညါသးအိၣ်ညီလၢနံၣ် 20 ဘျဲၣ်လံယဲဒီး တဲဝဲ. အအံၤဒုးတဲဝဲ သးကဘၣ်ဟးဃုညီသးမါတဂၤယဲ တဲဝဲ. အနီၢ်တဲအီၤ နကလဲၤဃုနမါဖဲလဲၣ်. ဒီးသ့ၣ်ညါတဲဝဲလၢန့ၣ် တဲဝဲ ဒ်သိးလၢပှၤကိးဝဲဒီးတကးအခူဝ့ၢ်တဖျၢၣ်န့ၣ် အဖိမုၣ်တဂၤန့ၣ်ဒုးဒိၣ်တၢ်ဂ့ၤမးတဲ. အဖိမုၣ်တဂၤန့ၣ်ဒိၣ်တၢ်နတဲတလီၤဆီဒီးမုၣ်ဃးမုၣ်ဘၣ်. အပှၤအံၤ တဲဝဲပုၢ်တဒါဧၢ, တလိၣ်လဲၤဘၣ်တဲဝဲလၢန့ၣ်န့ၣ်, နလဲၤဒုးဒ်သိးနလဲၤဃုဒီးနသွၣ်ခိၣ်လီၤတဲဝဲ လဲၤရ့လဲၤရ့တဲဝဲ. အိၣ်ဒီးနီၢ်ဖဲကဲလံ တဲဝဲ, နီၢ်မ့ၢ်တဲနၤန့ၣ်ကနၣ် နတလိၣ်လဲၤဘၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးနီၢ်တဲယၤဒီး ပှၤတၢ်ဒုး ယမ့ၢ်တလဲၤဘၣ်ဒုးသ့ဝဲလဲၣ်တဲဝဲ, ယကဘၣ်လဲၤဝဲဒီး တၢ်လၢပှၤပိာ်မုၣ်တဂၤန့ၣ်ဒုး ကယဲၢ်မ့ၢ်ပိာ်ခွါမ့ၢ်လၢဒုး အါတက့ၢ်လၢတဟးက့ၤဘၣ်လၢၤဘၣ်တဲဝဲ. ပိာ်မုၣ်လၢဃၣ်ဃၢၤန့ၣ်အိၣ်ဒီဒူၣ်တဲဝဲန့ၣ် ဃုယွဲထၢထီၣ်လၢနကွၢ်ဂ့ၤတၢ်န့ၣ်တဲဝဲ. အပှၤအံၤ ယကွၢ်ဂ့ၤသ့ၣ်ဒုး တချုးဒ်သိးလၢ ယဘိၣ်သးခါန့ၣ်တဂၤဘၣ်တဲဝဲ. ယကလဲၤလီၤတဲဝဲနီၤ. ပှၤဖဲန့ၣ်ဆၢကတီၢ်န့ၣ်မၤဘၣ်ဘၣ် အနီၢ်တဲအီၤဒီး အနီၢ်တဲအီၤတန့ၢ်ဘၣ်နီၤ, ဝဲဒိးထီၣ်ဝဲဒၣ်ဒီးလၢ တဲကသ့ၣ်ယိၤတဒုနီၤ, ဒိးထီၣ်ဝဲဒၣ်တထံၣ်ညါဒီးလဲၤတုၤဝဲလၢ တဲ ဒီးတကးလ့ခီၣ်ထံးန့ၣ်နီၤ, တထံၣ်ညါဒုးနီၤ ဒီးတကးလ့ခီၣ်ထံးဒုး နကဘၣ်လဲၤဒုးကီဝဲဒုးနီၤ. ပှၤဝဲန့ၣ်တထံၣ်ညါဒုး အိၣ်ဒီးနတဲဒီးတကးခိးဒၣ်ဒုးနွံထၢနီၤ, ဒီးဒီးတကးတၢ်ဖးဒိၣ်နီၤ ပှၤဆဲးလီၤဒီးခီၣ်ထံးကျါဒုး ပှၤဆဲးလီၤဒီးမၢဒုးဝးဝးလီၤနီၤ. ပှၤတၢ်ဒုးမၤယါလဲၣ် ကဘၣ်လဲၤယါလဲၣ်နီၤ. တထံၣ်ညါဒီးဝဲဒိးဝဲကသ့ၣ်ယိၤန့ၣ် ကသ့ၣ်ယိၤန့ၣ် ယိၤကပၤထီၣ်ဝဲတထံၣ်ညါန့ၣ် လဲၤဃီၤဝဲဒၣ်လၢ နတဲ ဒီးတကးဖိမုၣ်အိၣ်န့ၣ်နီၤ. ပှၤတထံၣ်ညါဒီးလဲၤကၠီလီၤဒၣ်ဆဲးနီၤ, ဒီးတဲဝဲခွါမုၣ် ဒီးနရၤဒုးနအိၣ်ဒုးနတဟးဒီးလၢတၢ်ချၢလဲၣ်တဲဝဲ, နအိၣ်ဒီးနအိၣ်ညီလၢနလ့ဖးဒိၣ်တဖျၢၣ်အပူၤလၢ်တဲဝဲ, နတလဲၤဟးလၢတၢ်ချၢယၤတဲဝဲ. တဲဝဲသးဟးတဘူၣ်ဘၣ် သးပၢ်ဒုးနီၤ, ကဲလၢဒီးတကူဒီးတကးတဲဝဲ, အအံၤဒုးနဟဲဒၣ်န့ၣ် တသ့ၣ်ညါဝဲဒၣ်ဘၣ်ဟီ, မ့ၢ်သ့ၣ်ညါဝဲဒၣ်ဒီးကအီၣ်နၤလၢပျီလီၤ နသ့ၣ်ညါဘၣ်ဟီတဲဝဲ. ကယဲၢ်မ့ၢ်ပှၤဟဲဟး ယအိၣ်လၢခံလၢညါကျါန့ၣ် နကွၢ်အံၤ အီၣ်ဝဲဒၣ်လၢာ်လံ နကွၢ်ပာ်ပူဒၣ်အဃံတပူတပူန့ၣ်ထံၣ်ဧါနီၤ. ဝဲနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဒီးကွၢ်ဃီၤဒၣ်အ့ဒီး မ့ၢ်တပှၢ်တၢၢ်ဒီးတဲဝဲ, အအံၤဒုးမၤတဘၣ်တဲဝဲ ယဟဲတုၤလံဒုး နက့ၤပျၢ်လိာ်ယခံဝံၤလီၤတဲဝဲ, တဘၣ်တၢ်နီတမံၤဘၣ်တဲဝဲ. ယက့ၤပျၢ်နခံတသ့ဒံးဘၣ်တဲဝဲ, အအံၤဒုးမၤယါအံၤ, က့ၤအိၣ်နီၢ်သၢသီမ့ၢ်ပှဲၤမး နဟဲကၠိန့ၢ်ယၤဒီး ယက့ၤပျၢ်နခံတဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒုး ဒ်သိးလၢဖိၣ်ဃဲဒုးနီၤ မၤဝဲတဘၣ်ဘၣ် တၢ်အံၤဒုးမၤဒီးကၢ်လဲၣ်နၤတဲဝဲတၢ်အံၤ, မ့ၢ်ဘၣ်သၢသီဒီးသၢသီယၤနီၤ တထံၣ်ညါန့ၣ်ဒီး တဲဝဲသၢသီမ့ၢ်ပှဲၤမး ယကဟဲကၠိနၤနီၤတဲဝဲ. ဒီးသၢသီမ့ၢ်ပှဲၤဒီး နဟဲကၠိကဒါက့ၤယၤ. ဖဲန့ၣ်ဆၢကတီၢ်ဒီး ဝဲဒိးထီၣ်ဒီးကသ့ၣ်ယူၤဒီးက့ၤယူၤဒီးနီၤ, က့ၤယူၤက့ၤယူၤဒီးက့ၤတုၤဝဲလၢနတဲလၢ အခူလၢအဝ့ၢ်န့ၣ် က့ၤတုၤလၢအခူအဝ့ၢ်တထံၣ်ညါဒီး အနီၢ်တဲအီၤ, နလဲၤဖဲလဲၣ်တဲဝဲ ပုၢ်သဒါဧၢ. မ့ၢ်ဘၣ်အံၤ တဲဝဲ ယလဲၤဟးဖဲလဲၣ်တဲဝဲ. အါ နၤဒုး ယတနာ်နၤဘၣ်. တုၤလၢနဒိးထီၣ်ဒီးကသ့ၣ်ယူၤဒုး နကလဲၤဖဲအံၤဒုးနီၤ ယတနာ်အီၤနၤဘၣ်တဲဝဲ. နၤဒုးနကဘၣ်လဲၤလၢဒီးတကးဖိမုၣ်တီတီလီၤတဲဝဲ. လံၣ်နီၢ်ရ့ၣ်တဲဝဲမ့ၢ်ဧါ. ယမ့ၢ်အၢၣ်လီၤနၤတီတီဒုးမ့ၢ်တဲဝဲ ယလဲၤလၢဒီးတကးဖိမုၣ်အိၣ်, အအံၤဒုး တဘၣ်လိၣ်လဲၤလၢၤဘၣ်တဲဝဲ. ပှၤမ့ၢ်တလဲၤဘၣ်သ့ဝဲလဲၣ်နီၤ တၢ်ဆ့ယၤသၢသီမ့ၢ်ယလဲၤတပှၢ်တၢၢ်ဒီးတဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးအနီၢ်တသ့ၣ်ညါဝဲဒၣ်လံနီၤတဲဝဲ. ပျဲၢ်ဖိဘီၣ်ဖိ အအံၤဒုးဘၣ်ဃးလၢသးပုၢ်တဂၤဒီး ကဲတံၢ်ယၤတဲဝဲ. တဘၣ်လိၣ်ပျဲဟးလီၤဘၣ်ပှၤတဂၤဒီး သးတဲအီၤဝံၤလံဒီးလဲၤတဂ့ၤဒီး ဘၣ်ဃးလၢကစီၤ ဘၣ်ဃးဒ်သိးလၢနတဲ ဒီးတကးအခူဝ့ၢ်တလိၣ်န့ၣ်ဒုး တဘၣ်လိၣ်လဲၤဘၣ်ဒီး သးတဲအီၤဒုး အဝဲတကနၣ်ဘၣ်တဲဝဲ ကဲတံၢ်ဆိဖးစၢၤအီၤနီၤ. ပှၤဖဲန့ၣ်ဆၢကတီၢ်န့ၣ် အဝဲကဲတံၢ်ဒၣ်န့ၣ် အခ့မ့ၢ်ဘၣ်ခါမ့ၢ်ဘၣ်လၢပှၤဒုးအီၣ်ဒီးပှၤလဲၤဒုးအီၣ်နီၤ တထံၣ်ညါဒီး ပှၤဝဲအိၣ်ဝဲဒၣ်ဖဲန့ၣ်ဒုး ခံသီသၢသီယံၤနီၤ ပှၤတၢ်ဒုးမၤဒီးကၢ်လဲၣ်နၤ, လၢန့ၣ်ဟီဒုး ဒီးတကးဖိမုၣ်ဒုးအိၣ်ခိးလံ ဒီးအိၣ်ခိးအိၣ်ခိး ပှၤတထံၣ်ညါဒုး သူၣ်ပှံထီၣ်သးပှံထီၣ်တၢ်ယံၤနီၤ. အအံၤဒုးတဲဝဲ တၢ်ဟဲဒၣ်ဝဲတထံၣ်တဲဝဲ, ယဆ့အီၤမုၢ်နံၤမုၢ်သီဒုး ဘၣ်ထီၣ်လံဒီး တထံၣ်ပၢထီၣ်ဒံးတဲဝဲ, အတၢ်ဟဲဒၣ်ဝဲတထံၣ်တဲဝဲ, မ့ၢ်ဟဲမးတဲဝဲ, အအံၤဒုးယကမၤသံကွံာ်အီၤလီၤနီၤ. ဖဲန့ၣ်ဆၢကတီၢ်ဒုး ပှၤနီၤ ဒ်သိးလၢနတဲ ကၠီဖိၣ်ဃဲအီၤဒုးကျၢၤတၢ်နီတမံၤဘၣ်နီၤ တထံၣ်ညါန့ၣ် ပှၤပျၢ်လီၤကွံာ်အီၤန့ၣ်နီၤ. လၢပှၤပျၢ်လီၤတထံၣ်ညါန့ၣ် အဝဲဟးထီၣ်ဒီး အဝဲဒိးထီၣ်ဒီးကသ့ၣ်ယူၤန့ၣ် အဝဲလဲၤလီၤနီၤ. အဝဲလဲၤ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  ပှၤတထံၣ်ညါ အဝဲကၠီလီၤဝဲဒၣ်ကသ့ၣ်အီၤန့ၣ် ကၠီနီၤ. ကၠီလီၤဝဲတထံၣ်ညါန့ၣ် ကလဲၤဃီၤဒီးတၢ်န့ၣ်ဒုး တပာ်သူၣ်တပာ်သးယံၣ်ဘၣ်နီၤ. တပာ်သူၣ်တပာ်သးဘၣ်ဒီး အဝဲလဲၤဃီၤလဲၤဃီၤဒီး အဝဲဘၣ်ဝဲဒၣ်ဒီး နတဲဒ်သိးပှၤဆဲးဝါခီ ပှၤဆဲးမၢန့ၣ်နီၤ. အဝဲဘၣ်ဝဲဒၣ်ဖဲန့ၣ်ဒီး ဖျိတဂၢၢ်ညီဖျီနီၤ. ဖျိတဂၢၢ်တထံၣ်ညါန့ၣ်နီၤ အဝဲ ထုးထီၣ်ကရီဒၣ်ဒီး အဝဲဒိးထီၣ်ဒၣ်ကသ့ၣ်ယူၤန့ၣ်နီၤ. ဒိးထီၣ်ဝဲဒၣ်ကသ့ၣ်ယူၤတထံၣ်ညါဒီး ကရီဟးက့ၤဒၣ်န့ၣ်နီၤ. ဟးက့ၤဒီးဟးက့ၤ ဟးက့ၤဒီးဟးက့ၤနီၤ. ဟးက့ၤဟးက့ၤဒီး ပကၠီလီၤဒၣ်လၢ နတဲနူခီၣ်ထံးဒီးနီၤ တထံၣ်ညါန့ၣ်ဒုး ပလီၤဃံဒၣ်ဖဲန့ၣ်န့ၣ် ပၢၢ်နီၤ. လီၤဃံဒၣ်ဖဲန့ၣ်န့ၣ်ပၢၢ်န့ၣ် တထံၣ်ညါန့ၣ်နီၤ တနီၣ်သူၣ်တနီၣ်သးလၢၤဘၣ်နီၤ. တနီၣ်သူၣ်တနီၣ်သးလၢၤဘၣ်န့ၣ် ဝဲသံဝဲန့ၣ်နီၤ. ပှၤနီၤ နဟဲလီၤကီၢ်ကၠိန့ၣ် ဒီးတဲဝဲပုၢ်သဒါဧၢ, တၢ်ပဒီပုၢ်ဝဲၢ်ခွါဒီးအိၣ်ခံဂၤဒီး နဲဒၣ်တဂၤဒီးနီၢ်တဲနတၢ်ဒုးနီၤ နတကနူၤနတကနၣ်နီဘၣ်. အအံၤဒုးကဲထီၣ်က့ၤလၢတၢ်ကီတၢ်ခဲဒုးနီၤ မရၤလီၤကမၤတမူနီၣ်က့ၤနၤ ခဲအံၤန့ၣ်ဒီးနသံဒီးဝဲန့ၣ် အအံၤဒုး မၤတဘၣ်ဘၣ်နီၤ. ကဲပျဲၢ်ဖိဘၣ်ဖိ ဘၣ်ဃးလၢသးပုၢ်ဒီး တဲဝဲဒုးအီလုၢ်က့ၤထံအနိ ဒုးကၤထီၣ်က့ၤအကူအကၤလၢအသီန့ၣ် ဝဲန့ၣ် ပာ်လီၤန့ၢ်ယၤလၢအခီပူၤန့ၣ်နီၤ. ဖဲန့ၣ်ဆၢကတီၢ်ဒီး ပှၤမၤကစဲကစီဝဲဒၣ်လၢကကနနဒီး ပှၤဒုးကူဒုးကၤထီၣ်က့ၤဒၣ်လၢအဂ့ၤန့ၣ်နီၤ. ပှၤဒုးကူဒုးကၤထီၣ်က့ၤဝဲဒၣ်လၢအဂ့ၤတထံၣ်ညါဒီး ပှၤပာ်လီၤက့ၤဝဲဒၣ်လၢခီပူၤန့ၣ်နီၤ. ပှၤပာ်လီၤက့ၤဒၣ်လၢခီပူၤဒီး အိၣ်ဝဲဒၣ်ကန့ၣ်န့ၣ် ဒ်သိးလၢနတဲ ဒီးတကးဃီန့ၣ်နီၤ ဝဲဟးစၢ်ကွၢ်န့ၣ် ဝဲထံၣ်ဒၣ်လၢတၢ်သွံၣ်လီၤတလိၣ်နီၤ. ဝဲထံၣ်ဝဲဒၣ်လၢတၢ်သွံၣ်လီၤတလိၣ်ဒီး အ့ၣ် တၢ်ဒုးမ့ၢ်မတၤဒုးသွံၣ်လဲၣ်နီၤ. တထံၣ်ညါန့ၣ် ဝဲလဲၤစံးဝဲအဖိမုၣ်န့ၣ် ဒီးတဲဝဲတမ့ၢ်ဘၣ်ဖိမုၣ် ဒီးမတၤဒုးသွံၣ်ဟဲအိၣ်ဖဲတလိၣ်လဲၣ်တဲဝဲ. အၢ သးဒုးသးတကျၢၤဘၣ်တဲဝဲ ပၢ် ကဲမတၤဒုးသွံၣ် မတၤဒုးသွံၣ်လၢဒုးသးတသ့ၣ်ညါယဲၢ်ဘၣ်တဲဝဲ. ကမ့ၢ်ဒၣ်တၢ်သွံၣ်တလိၣ်လိၣ်ဧါဒီး တဲဝဲသးတယာ်တဘၣ်ယဲၢ်ဘၣ်. ဖဲန့ၣ်ဆၢကတီၢ်ဒီးအပၢ်န့ၣ်နီၤ တဲပိၢ်တဲအီၤဘၣ်နီၤ. ဒ်သိးလၢနတဲဖိၣ်ဃဲနီၤ အိၣ်ဝဲဒၣ်လၢအခီပူၤ ဖဲန့ၣ်ဒုးခံသီသၢသီဒီးထီၣ်ပူၤလၢယၤဒီးနီၤ. ဒ်သိးလၢနတဲအနီၢ်အဝၤန့ၣ် ပှၢ်တဲဝဲ နမ့ၢ်ပှၤမုၣ်ပှၢ်ဧၢ နတၢ်အံၤဒီး နကဘၣ်မၢဆိနပျဲၢ်နဘီၣ်ဒီး လဲၤခူၣ်လီၤဝဲ လဲၤကုၢ်ဂၤဒီး နမၤယၤဒီး ပနၢ်ပ့ၢ်ဝဲလဲၣ်တဲဝဲ. ဒီး နအုၣ်နပူၤထီၣ်တဘၢဘၢအံၤဒီးတဲဝဲ ဒီးနအိၣ်ကဲအီၤတဲဝဲ. အါ ယဲဒၣ်နယအိၣ်ကဲ ယဒီပုၢ်ဝဲၢ်ခွါနီၢ်ခံဂၤလီၤ တဲဝဲအံၤဒီး ပမ့ၢ်အဲၣ်လိာ်သးဒီး ပှၢ် ပကဘၣ်အဲၣ်ဒ်သိးလီၤ တဲဝဲ မ့ၢ်သံဒီးကဘၣ်သံဒ်သိးတဲဝဲ. နဲဒၣ်န့ၣ်ဒီး နအိၣ်မ့ၢ်တကဲမ့ၢ်တကီဘၣ်ဒီး က့ၤအိၣ်ဆိပာ်စၢၤလၢနပၢ်ခူဝ့ၢ်န့ၣ်တဲဝဲ. ယကအိၣ်ဆိယဲဒၣ်ဖဲဒီး ယပျဲၢ်ယဘီၣ်ဖဲလီၤတဲဝဲ. နအိၣ်ဒီးယၤမ့ၢ်တမုာ်ဘၣ်ဒီး က့ၤအိၣ်ဆိက့ၤလံန့ၣ်တဲဝဲ. ခါက့ၤန့ၣ်တဲဝဲ သးသူၣ်ဘၣ်ဒိသးသးဘၣ်ဒိယဲၢ်တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်ဒီး အဝၤဒီးမၤတဘၣ်တၢ်နီၤ. တဲဘၣ်ဝဲဒၣ်ကန့ၣ်တကဲးနီၤ တၢ်ပှၤမုၣ်ပှၢ်န့ၣ် ဆဲးအ့န့ၢ်အသးန့ၣ် ဝဲဆဲးဟူးနၢ်ဘူၣ်လၢၤဝဲလဲၣ်နီၤ. ဒ်သိးလၢကစီၤ တဲဒ်သိးဒီးတကးဖိမုၣ်အီၤန့ၣ် တထံၣ်ညါဒီးသ့ၣ်ညါဝဲဒၣ်လၢနတဲကၠီၤဖိၣ်ဃဲန့ၣ်သံတထံၣ်ညါဒီး တၢ်ဒီးယကဘၣ်လဲၤမၤတမူထီၣ်က့ၤအီၤလီၤနီၤ. ယမ့ၢ်တလဲၤမၤတမူထီၣ်က့ၤဘၣ်ဒီး ပှၤကညီဒ်သိးလၢကမၤတမူထီၣ်က့ၤအီၤတအိၣ်ဘၣ်. ဖဲန့ၣ်ဆၢကတီၢ်ဒီး မၤတသ့မၤတဘၣ်ဘၣ်နီၤ. ဝဲဃ့ဝဲတၢ်ခွဲးတၢ်ယာ်လၢအပၢ်အိၣ်န့ၣ်နီၤ. ဝဲလဲၤကိးဒၣ်ပၢ်န့ၣ် ပၢ်ဧၢ, အအံၤဒုးတဲဝဲ, သးအိၣ်ညီလၢလ့ဖးဒိၣ်တဖျၢၣ်အပူၤဒုး ထီၣ်ဘးညါလၢအနံၣ် 10 20 လံ တဲဝဲ, သးအိၣ်ဒုးဘၣ်ကဲဘၣ်ကီလဲၣ်လဲၣ် တဲဝဲအအံၤဒုး, သးအဲၣ်ဒိးဟးကသုၣ်ဟးကသီမးလၢတၢ်ချၢနီတဘျီဖိလဲၣ်. အါ ပၢ်တဲအီၤဒီးနဟးသ့ဝဲလဲၣ် တဲဝဲ, နကဘၣ်အိၣ်ဖဲဒီးခဲကီနဟးဒုး မံၤထီၣ်သၣ်တုၤလီၤဒုးနမၤဘၣ်ဘၣ် တဲဝဲ. တဲဝဲသးကဟးတကၠိတလီၤ တဲဝဲ သးကဟး သၢသီတီၢ်ပူၤန့ၣ် သးကဟးက့ၤလီၤ တဲဝဲ, သးတဟးအါအါဘၣ် တဲဝဲ. သၢသီဒုးနကဘၣ်ဟးက့ၤနီၤ ဖိမုၣ်ဧၢ တဲဝဲ. နမ့ၢ်တဟးက့ၤဘၣ်ဒုး ပၢ်လူၤဃုနၤမ့ၢ်ဘၣ်ဒီးပၢ်ဒုးကအီၣ်ဝံၤနၤခဲလၢာ်လီၤ. သၢသီမ့ၢ်ပှဲၤန့ၣ် သးကဟးက့ၤဒၣ်တၢ်လီၤ တဲဝဲ တဘၣ်တၢ်နီတမံၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဝဲဃ့ဝဲခွဲးဝံၤတထံၣ်ညါဒီး အဝဲဟးထီၣ်ဒီးအဝဲဟးဝဲန့ၣ်နီၤ. အဝဲဟးဟးဟးဒီးပှၢ်မဲာ်တမုာ်နၢ်တမုာ် တၢ်အံၤဒုးမၤလီၤကလဲၣ် တဲဝဲ. အဝဲဟးဟးဒီးဝဲလဲၤထံၣ်ဒီးဝဲလၢ နတဲဖံမုၣ်ကမဲန့ၣ် ဒၢးတဖျၢၣ်ယံၤနီၤ. ဖံမုၣ်ကမဲအဒၢးတဖျၢၣ်ဒုး အိၣ်ဒီးတဂၤ တၢ်လၢဖံတိၢ်နိတၢ်န့ၣ်နီၤ. အဝဲန့ၣ်ဒုး ဖိတအိၣ်လံၤတအိၣ်ဘၣ် ဝၤတအိၣ်ဘၣ်နီၤ. အဝဲန့ၣ် အိၣ်တဂၤလီၤနီၤ. တထံၣ်ညါဒီး ပှၢ်ဒ်သိးလၢနတဲ ဒီးတကးဖိမုၣ်န့ၣ်နီၤ လိၣ်ကဲထီၣ်သးလၢနတဲ ဒ်သိးပှၤပိာ်ခွါတၢ်ယံၤနီၤ. လိၣ်ကဲထီၣ်သးလၢပှၤပိာ်ခွါတၢ်န့ၣ်ဒီး ဝဲလဲၤဃီၤဝဲန့ၣ် လဲၤကိးဝဲ အၢဖံ, အၢဖံဧၢ, တၢ်ကိးဆၢအီၤ ဟၢ တဘၣ်လီၤတၢ်လံၤဖိ တဲဝဲ. ဒီး နအိၣ်နကလဲၤနက့ၤဖဲလဲၣ် တဲဝဲ. ဟ့ တဲဝဲ သးအိၣ်သးဟးတဘၣ်ဘၣ် သးလဲၤတဘၣ်ဘၣ် သးက့ၤတဘၣ်ဘၣ် တဲဝဲ. ဆိကမိၣ်သးဒီး ယကဟဲအိၣ်ဒီးနၤဖဲနီၢ်တသီခံသီ တဲဝဲ. ဒီးနဟဲအိၣ်ဒီးနဟဲအိၣ်ယၤ တဲဝဲ ဘၣ်နီတမံၤဝဲလဲၣ် တဲဝဲ. နမ့ၢ်ဟဲအိၣ်တပှၤဒီး တဲဝဲ ပတမူပတကိးအိၣ်ဒီးမုာ်ဝဲတကဲး တဲဝဲ. ပအိၣ်တဂၤကဒီး ပအိၣ်တမုာ်ယဲဘၣ် တဲဝဲ. ဝဲအိၣ်အိၣ်ဝဲဒၣ်ဖဲန့ၣ်န့ၣ်ဒီး ပှၤဝဲနၢ်ဟူဝဲဒၣ်လၢတၢ်သီၣ်တၢ်သဲနၤနီၤ. အ့ဟ့ဒီးကးဒီးဝဲဖံမုၣ်ကမဲန့ၣ် ဒီးတၢ်သီၣ်တၢ်သဲတလိၣ်ဒီးအလိၤဖဲလဲၣ်နၤ တဲဝဲဖံ. ဒီးသီၣ်လိၤမးလၢတဲဝဲကစီၤပၤခူဝ့ၢ်န့ၣ်မး တဲဝဲ. ဒီးဘၣ်ဒီးမနုၤဒုလီၤ တဲဝဲ ကစီၤပၤ အကဲနီၢ်ပၤမုၣ်တၢ်န့ၣ် တဲဝဲ. တမ့ၢ်ဘၣ်အပုၢ်တၢ်န့ၣ် အတၢ်တအိၣ်လၢၤဘၣ် တဲဝဲ. မ့ၢ်အတၢ်လဲၤဘၣ်သးယါလံတသ့ၣ်ညါဘၣ် တဲဝဲ. တၢ်လဲၤဘၣ်ဒီးဒီးတကးအမၢဧါ အဝၣ်ခီဧါတသ့ၣ်ညါဘၣ် တၢ်ဟးက့ၤဒီးတၢ်သံဝဲန့ၣ်နီၤ. တၢ်သံဒုးန့ၢ်တဘျုးသီလံ တဲဝဲ. ခါကန့ၣ်ဒုးနအုၣ်နၢပိာ်ဒုးပှၢ် လဲၤမၤဘူးဒုးတဘူၣ်လၢၤဘၣ် တဲဝဲ. အ့ဟ့ဒီးတဲဝဲ အတအဲၣ်ဒိးဝဲလၢအတၢ်တမူထီၣ်ယါနၤ တဲဝဲ. ဒီးကဘၣ်သးဝဲဒၣ်ဒီး တဲဝဲ. ဒီးမ့ၢ်ဘၣ်သးဝဲဒၣ်ဒီး ခဲမုၢ်ဆ့ၣ်န့ၣ် နလဲၤကးန့ၢ်ဝဲယၤဒ် တဲဝဲ. ယကမၤတမူထီၣ်န့ၢ်အီၤဒ် တဲဝဲ. ဒီးမ့ၢ်နမၤတမူဘၣ်တပှၢ်တၢၢ်ယၤ တဲဝဲတၢ်လံၤဖိ. ပှၤဘၣ်တဘၣ်ခါဒီး ယတဲလီၤတံၢ်တသ့ယဲဘၣ်. ခီလၢယမၤတမူထီၣ်မ့ၢ်ဝံၤမးဒီး မ့ၢ်န့ၢ်ဒီးန့ၢ် မ့ၢ်န့ၢ်ဘၣ်ဒီးမၤဘၣ် တဲဝဲ. ပှၤဒ်သိးလၢမုၢ်ဆ့ၣ်ထီၣ်န့ၣ် ဖံမုၣ်ကမဲန့ၣ်လဲၤဝဲန့ၣ်နီၤ အဝဲလဲၤလဲၤလဲၤတုၤဝဲလၢ နတဲလံၤမုၣ်နီၢ်ပၤမုၣ်န့ၣ်နီၤ. ဒီးတဲဝဲဖံဧၢ နဟဲလၢယအိၣ်ဒီးနတၢ်လိၣ်တၢ်ထီအိၣ်ညီမနုၤလဲၣ် တဲဝဲ. တၢ်လီၢ်တကျးဒုးဟဲရ့ နအုၣ်နၢပူၤဒိၣ်မး တဲဝဲ. တမ့ၢ်ဘၣ်အံၤ အအံၤဒုး ဘၣ်ဃးလၢနီၤ တၢ်လံၤဖိန့ၣ်ဟဲအိၣ်လၢယဒၢးတဂၤ တဲဝဲ. အဒုးအဲၣ်ဒိးဟဲမၤတမူထီၣ်ပၠးလၢနပုၢ်ခွါအံၤ တဲဝဲ, လၢနဲဒၣ်တဂၤဒီး မ့ၢ်နဆိကမိၣ်ဆိကမးဒ်လဲၣ်နၤ တဲဝဲ. ပှၤမ့မ့ၢ်လၢယဒၣ်တဂၤဒီးနီၤ ယဆိကမိၣ်ဆိကမးဒီး မ့ၢ်မၤတမူထီၣ်န့ၢ်ယၤမ့ၢ်န့ၢ်ဒီး တၢ်လၢအမိၣ်န့ၢ်သးလီဝဲဒၣ်သ့ၣ်တဖၣ်ဒီး ယကဟ့ၣ်လီၤကိးမံၤကိးက့လီၤမး တဲဝဲ. မၤတမူထီၣ်န့ၢ်ယၤမ့ၢ်တန့ၢ်ဘၣ် နတဘၣ်နီတမံၤယဲဘၣ် တဲဝဲ. အၢဒီးတဲဝဲ, မ့မ့ၢ်ကန့ၣ် မ့မ့ၢ်ကန့ၣ်ဒီး ယက့ၤတဲဘၣ်ဒ်နီၤ. ဖဲန့ၣ်ဆၢကတီၢ်န့ၣ်ဒီး အဝဲဃၣ်လီၤခိၣ်ဒီးဟးက့ၤဝဲန့ၣ်, ဟးက့ၤ ဟးက့ၤဒီးဟးက့ၤတုၤဝဲလၢနတဲ အလံၤခွါအိၣ်န့ၣ်နီၤ. ဟးက့ၤတုၤလၢအလံၤခွါအိၣ်တထံၣ်ညါန့ၣ်ဒီးတဲဝဲ, ဒီးခါကန့ၣ်ဒီးဖံဒီး လဲၤမၢလီၤန့ၢ်ပၢ်နၤဝံၤလံ တဲဝဲ. ဒီးခဲမုၢ်ဆ့ၣ်ဒီး လဲၤက့ၤအီၤ တဲဝဲ. အၢဒီး ဒ်သိးလၢမုၢ်ဆ့ၣ်ထီၣ်န့ၣ်နီၤ ဒီးတကးဖိမုၣ်န့ၣ်လဲၤဝဲန့ၣ်နီၤ လိၣ်သးလၢပိာ်ခွါန့ၣ်နီၤ. လဲၤတုၤတထံၣ်ညါဒီး ဘၣ်လီၤဝဲဒၣ်တဲနီၢ်ပၤမုၣ်န့ၣ်နီၤ ဒီးကစၢ်စီၤပၤ ဘၣ်လီၤဝဲဒၣ်ဝံၤတထံၣ်ညါဒီး ဖဲလဲၣ်နၤ တဲဝဲ နပုၢ်ခွါန့ၣ်အိၣ် တဲဝဲ. အံၤမ့ၢ်ယပုၢ်ခွါန့ၣ်အိၣ်ဖဲသ့ၣ်တၢ်တဖျၢၣ်ပူၤလီၤ တဲဝဲ. အအံၤဒုးတဲဝဲ လိၤလိၤယကမၤတမူန့ၢ်ဒီး နကဘၣ်ပျိနုာ်အီၤဒီးယၤန့ၣ်လၢဒၢးပူၤ တဲဝဲ. ပကဘၣ်အိၣ်ခံဂၤလီၤ. ဘၣ်အဲၣ်ဒိးဒ်သိးလၢပှၤဃၣ်ဃၢၤန့ၣ်ထံၣ်ဘၣ် တဲဝဲ. ပှၤဃၣ်ဃၢၤမ့ၢ်ထံၣ်ဒီးဘၣ်သ့ၣ်သ့ၣ်ဒီး ဝဲတသူဝဲတပူၤလၢၤဘၣ်မး တဲဝဲ. လိၣ်ဝဲလဲၣ် တဲဝဲ. မ့ၢ်အိၣ်လၢဒၢးပူၤတအိၣ်ယၤနီၤ. ဖဲန့ၣ်ဆၢကတီၢ်န့ၣ် ဝဲလဲၤဝဲလီၤအိၣ်လၢဒၢးပူၤခံဂၤန့ၣ်နီၤ. ဒ်သိးလၢဒီးတကးဖိမုၣ်န့ၣ်နီၤ ထုးထီၣ်ဝဲဒၣ်လၢ နတဲကသံၣ်ဒ်သိးလၢ ပှၤကျ့ဖူလီၤပှၤကညီန့ၣ်ဒီး မၤတမူထီၣ်ပှၤကညီန့ၣ်တကိးနီၤ. တထံၣ်ညါန့ၣ် အဝဲထုးထီၣ်ဝဲဒၣ်ဒီး ရူလီၤဝဲဒၣ်ဒီးတၢ်အူတၢ်ပီတထံၣ်ညါန့ၣ်ဒီး ပဖူလီၤန့ၢ်ဝဲန့ၣ်နီၤ. ဖူဖူဖူဝဲတကၠိဖိန့ၣ်နီၤ. ဘၣ်ဃးလၢအဖံးအညၣ်သ့ၣ်တဖၣ်န့ၣ် ဟဲဂ့ၤထီၣ်ကဒါက့ၤဝဲဒ်သိးလၢနတဲ ပှၤကညီအညၣ်ဒ်သိးလီၢ်လီၢ်န့ၣ်နီၤ. ပှၤတထံၣ်ညါဒီး ပှၤကညီကျ့ဖူဒၣ် တထံၣ်ညါဒီး ဒ်သိးလၢအဖံးအညၣ်န့ၣ်ဘၣ်ဂီၢ်လံနီၤ. အဝဲစဲးကျ့ဖူဒီး ဝဲကျ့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 ဖူကျ့ဖူ ပှၤအိၣ်တကၠိဖိဒီး တၢ်နီၢ်သးပူၤန့ၣ်နီၤ. တၢ်နီၢ်သးတထံၣ်ညါဒီး တၢ်ဃိးလၢညီပှၢ်နီၤ. တၢ်ဃိးဒီးတထံၣ်ညါ တၢ်ကျါမၤတၢ်တဲ တဲဝဲကၠီ ဒီးတကးဖိမုၣ် ဒီးတကးဖိမုၣ်နၤဒုး ပှၤဝဲဒုး နမၤယၤနသးတိၢ်မီၢ်န့ၣ်ဒုး မ့မ့ၢ်နၤဒုး ယမ့ၢ်ချုးကဒါက့ၤနၤဒီး ယကကၠိနသွံၣ်တဲဝဲ ယကအီၣ်နညၣ်တလၢလဲၤကျ့လီၤနီၤ. ဖဲန့ၣ်ဆၢကတီၢ်ဒီး ပှၤနီၤ လၢကျီလၢကျါဒီးပှံၢ်ထီၣ်ယံၤနီၤ. န့ၣ်ဟီန့ၣ် ပှၤလဲၤမၤတမူနီၣ်ဖဲခီၣ်ထံးလီၤန့ၣ် သ့ၣ်ညါဝဲဒၣ်ဘၣ်နီၤ. တထံၣ်ညါန့ၣ် ဝဲဟးက့ၤထီၣ်ဝဲဒၣ်န့ၣ်နီၤ. ဝဲဟးက့ၤထီၣ်ဝဲတထံၣ်ညါဒီး ပှၤအနီၢ်န့ၣ် ထံၣ်ထီၣ်က့ၤအီၤဒီး သူၣ်ခုသးခုဖီၣ်ဟုဖီၣ်လၢသးဒီး ပှၤတဲဝဲပုၢ်ဒ့ဧၢနီၤ, ဆိကမိၣ်သးလၢနက့ၤဖးထီသဒၣ်နီၣ်လံဧါသၢ တဲဝဲ. နတၢ်ဒုးဂ့ၤဒ်လၢနခွါဖိတဂၤအိၣ်မုာ်တဲဝဲ. နခွါဖိတဂၤမ့ၢ်တအိၣ်ဘၣ်ဒီး နၤဒုးတမ့ၢ်လၢနထံၣ်ဘၣ်ဟီၣ်ခိၣ်တၢ်ကပီၤလီၤဘၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီး အဝဲစံးဘျုးစံးဖှိၣ်က့ၤဝဲ နတဲပုၢ်ခွါတဂၤန့ၣ် အအံၤဒုးတၢ်လၢနမိၣ်န့ၢ်သးလီဒီး တဲ အအံၤဒုးယကမၤစၢၤနၤတဲဝဲ ယကဟ့ၣ်နၤကိးမံၤလီၤတဲဝဲ. တဲဝဲတၢ်လၢယမိၣ်န့ၢ်သးလီဒီး အတအိၣ်နီတမံၤဘၣ်တဲဝဲ. ယတမၤတၢ်နီတမံၤဘၣ်တဲဝဲ တလိၣ်တၢ်နီတမံၤဘၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီး ဒီးနကဘၣ်ဟံးဝဲတမံၤယဲတဲဝဲ သးတဟံးနီတမံၤဘၣ်နီၤ. တထံၣ်ညါဒီး အဝဲဝံၤထီၣ်ဝဲဒီးထၢၣ်ဒီးဟးက့ၤဝဲန့ၣ်, ဟးက့ၤဟးက့ၤဒီးတုၤဝဲလၢဖံမုၣ်ကမဲအိၣ်န့ၣ်နီၤ. ဟးက့ၤတုၤလၢဖံမုၣ်ကမဲအိၣ်တထံၣ်ညါဒီး ပှၤနီၤတဲဝဲ ဖံမုၣ်ကမဲန့ၣ် ဖံဧၢ အအံၤဒုးဘၣ်ဃးလၢပှၤကညီတဂၤန့ၣ်ဒုး ယမၤတမူထီၣ်န့ၢ်အီၤဒီးဝံၤလံ တဲဝဲ. ခါက့ၤန့ၣ်ဒုးနီၤ ယမုၢ်နံၤမုၢ်သီဒီးဘူးထီၣ်ဘူးထီၣ်လံတဲဝဲ, ယကဘၣ်က့ၤလီၤနီၤ. ဖဲန့ၣ်ဆၢကတီၢ်န့ၣ်ဒုး ပှၤတချုးလၢအက့ၤဘၣ်န့ၣ် ဝဲမၢဝဲဒ်သိးလၢနတဲဖံမုၣ်ကမဲန့ၣ်နီၤ, ဟၢထီၣ်န့ၢ်လၢပံအံၤန့ၣ်တဟၢနၤနီၤ. ဖံမုၣ်ကမဲန့ၣ် ဟၢထီၣ်န့ၢ်ဝဲဖဲန့ၣ်ဒုး ပှၤနီၤ တၢ်မံအီၤယဲနီၤ. တၢ်မံတထံၣ်ညါန့ၣ် အဝဲဘိၣ်ထီၣ်ဝဲဒၣ်ဒီး အဝဲက့ၤဝဲနီၤ. အဝဲက့ၤက့ၤက့ၤဒီးက့ၤအိၣ်ဝဲဒၣ်လၢနတဲလ့ကိပူၤန့ၣ်နီၤ. က့ၤအိၣ်ဝဲဒၣ်လၢလ့ကိပူၤနီၤ ပှၤဒ်သိးလၢနတဲ တယာ်ဝဲဘၣ်လံနီၤ လၢတၢ်ကဟဲမၤသံယါန့ၣ်ဒီး အဝဲဆူဒၣ်မ့ၢ်တိၢ်ပ့ၤန့ၣ်နီၤ. ဝဲဆူဆူဆူ ပှၤတထံၣ်ညါဒီးတုၤလၢအတၢ်ပ့ၤဘၣ်န့ၣ် အဝဲတ့ထီၣ်ဝဲမ့ၢ်တိၢ်ပ့ၤတခါန့ၣ် လၢကစၢ်ဂီၤဒီဂၤန့ၣ်နီၤ. မ့မ့ၢ်ဒ်သိးလၢနတဲအသွံၣ်အီၤန့ၣ်ဒီး မၤဝဲဒၣ်လၢနတဲကွဲကၠီန့ၣ်နီၤ. လၢအသးဟီန့ၣ်ဒီး မၤဒၣ်လၢနီၢ်ကွ့အ့ၣ်နီၤ ပှၤဝဲန့ၣ် ကကနနလီၤဂာ်လၢမိၢ်ပှၢ်ဒီးဒီဂၤယဲနီၤ. မၤဘၢထီၣ်ဝဲဒၣ် ဒယၣ်ဒ့ၣ်တကုာ်ဒီးပာ်ဖျါဒၣ်လၢအမဲာ်သၣ်န့ၣ်တဘ့ၣ်နီၤ. တထံၣ်ညါန့ၣ် မံနီၤဝဲဒၣ်ဃိဒိၣ်နီၤ ဖၢၣ်လီၤဝဲဒၣ်ဖဲန့ၣ်နီၤ. မ့မ့ၢ်လၢအကစၢ်န့ၣ် က့အိၣ်ခိးသူၣ်ဝဲဃဲနီၤ. ဒ်သိးလၢနတဲဖိၣ်ဃဲအီၤန့ၣ်ဒုး သူၣ်တမုာ်သးတမုာ်ဘၣ်နၤနီၤ. ပှၤတဲဝဲတၢ်ဒုး ယကဘၣ်လဲၤလီၤဝဲ, ယကဘၣ်လဲၤမၤသံဝဲတီတီလီၤပှၤဒုး ယမ့ၢ်တမၤသံဘၣ်ဒုးတသ့ဘၣ်တဲဝဲ. တထံၣ်ညါန့ၣ် အဝဲကၠီၤထီၣ်ဒီးနးဖးထီတဘ့ၣ်နီၤ. ကၠီၤထီၣ်ဒီးနးဖးထီတဘ့ၣ်ဒီး ဒိးထီၣ်ဝဲဒၣ်ဒီးကသ့ၣ်ယူၤတဒုဒီးပလဲဝဲန့ၣ်နီၤ. အဝဲလဲၤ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 တထံၣ်ညါဒီး ကၠီၤလီၤဒၣ်လၢနတဲ မၢခီၣ်ထံးန့ၣ်နီၤ. ကၠီၤလီၤဒၣ်တထံၣ်ညါဒီး ဟးမၤကွၢ်ဒၣ်မၢလၢကျါဒီး ပှၤဒိးဝၣ်ခီၣ်လာ်ဒီး ဟးမၤကွၢ်ဟးစ့ကွၢ်တၢ်ဒုးလၢာ်လံနီၤ. မ့ၢ်စ့ကွၢ်မ့ၢ်တလၢာ်ဘၣ်ဒုး ခဲကီးမ့ၢ်ဘျးဒီးတဝီဒုးဝံၤတၢ်လံနီၤ. တထံၣ်ယၤဒီးဝဲလဲၤဃီၤဒၣ်န့ၣ်နီၤ, ဝဲလဲၤဃီၤဒၣ် ရီၤရီၤဒီး လဲၤဃီၤတုၤလၢလ့ကိၣ်ပူၤနီၤ, ဝဲထံၣ်ဝဲလၢနတဲ ဒီးတကးဖိဒုး ဒီးတကးဖိမုၣ်န့ၣ် မံနီၤအိၣ်ဝဲဒၣ်ဖဲန့ၣ်ဃဲနီၤ, ဝဲထုးထီၣ်ဝဲဒၣ်နးဖးထီတဘ့ၣ်န့ၣ်နီၤ, ပဆဲးလီၤဝဲတီတီနတဲသးနါပှၢ်န့ၣ်နီၤ, ပဆဲးလီၤဝဲဒၣ်ဖဲန့ၣ်ဒုးကၠိနီၤ, တထံၣ်ညါဒီး ဝဲနီၤ တၢ်သွံၣ်လီၤယွၤန့ၣ်ဒီး တၢ်လၢတၢ်သွံၣ်သ့ၣ်တဖၣ်န့ၣ် တမ့ၢ်တၢ်သွံၣ်ဘၣ်နီၤ, ကဲဒၣ်ကွဲကၠီလဲၤလဲၤနီၤ, တထံၣ်ညါန့ၣ် ပှၤဝဲဘုးဒၣ်လၢသးန့ၣ်နီၤ, ဝဲဘုးတထံၣ်ညါဒီး ဘၣ်တၢ်ဂၤ တၢ်ဒီးဘၣ်ညီနီၢ်ကွံာ်အ့ၣ်လဲၤလဲၤန့ၣ်နီၤ, တထံၣ်ညါဝဲအိၣ်ဒီး ပှၤ နဒၣ်ဒုး တၢ်နကစၢ်ဒိၣ်တၢ်ဂ့ၤဒိၣ်တၢ်ဝါ တၢ်လၢနသးမးဆၢကွ့ဆၢကွၢ်ဒီးတဲဝဲ, နသွံၣ်သ့ၣ်အ့ၣ်အ့ၣ်ဆၢနၢမူတဘၢဘၢ တထံၣ်ညါန့ၣ်ဒုး ပဝဲဖှဲးတလၢ်ဖဲန့ၣ်ရဲၣ်ဒီး ပှၤတထံၣ်ညါဝဲဖှဲးလီၤဒီးခိၣ်န့ၣ် တလၢ်ကွၢ်နီၤ, ဝဲအီၣ်အီၣ်ပှၤဒီး တၢ်ဒုးယအီၣ်မ့ၤလၢယကအီၣ်ခဲလၢာ် ဒ်သိးလၢ နတဲဒီးတကးဖိမုၣ်န့ၣ် တၢ်ဟဲလၢအလီၢ်ခံနီၤ တၢ်ဟဲ ဖဲလဲၣ်ခွါဖိၣ်ဃဲ, နဆိကမိၣ်နမၤသံတၢ်တခါ နဆိကမိၣ်ယၤန့ၣ် ယၤတမ့ၢ်ဘၣ်နီၤ, ဝဲကွၢ်ဃီၤဒၣ် ဟ့, ဒီး နအိၣ်မးလံဟီမးတဲဝဲ, ပှၤတၢ်ဒုးဂ့ၤလၢတဘၣ်နၤဘၣ် မ့ၢ်ဘၣ်လၢနၤဒုး တၢ်ဒုးဝံၤတၢ်လံ တဲဝဲ, ပှၤနီၤ ဖဲန့ၣ်ဆၢကတီၢ်ဝဲထံၣ်လီၤက့ၤဝဲသးဒီး မၤသ့မၤဘၣ်နီၤ, ခံဂၤန့ၣ်ဒီး ဖီဟုဖီလီၤလီၤဝဲသးန့ၣ်နီၤ, ဒီးပှၤအံၤတဲဝဲ မၤတဘၣ်ဘၣ်တဲဝဲ, တၢ်လၢခီၣ်ထံးဒီးနတဲလၢသၢသီန့ၣ်ဒီး နကဟဲကၠိယၤ ခါက့ၤန့ၣ်ဒုး တဟဲကၠိယၤဘၣ်ဒီး ခါက့ၤန့ၣ်ဒီး ပှၤနီၤ ယသူၣ်ဘၣ်ဒိသးဘၣ်ဒိဒီးတဲဝဲ, ယမၤသံဘၣ်နၤ, ယမၤသံဘၣ်နၤသ့ၣ်ဒုး ယလဲၤမၤတမူထီၣ်က့ၤနၤတဝံၤလံ, ပှၤမၤတမူထီၣ်က့ၤနၤဒၣ်ဒုးမ့ၢ်ဒၣ်ယၤလီၤ တဲဝဲနီၤ, ပှၤနီၤ ဖဲန့ၣ်ဆၢကတီၢ် တၢ်မၤတဘၣ်ယဘၣ် တဲဝဲ, ခွါမုၣ် တၢ်လၢန့ၣ်ဟီဒုး ယနီၢ်ဒုးတအဲၣ်ယဟဲဘၣ်လံတက့ၢ်, တၢ်လၢန့ၣ်ဟီနအိၣ်ခိးယၤန့ၣ် ယသ့ၣ်ညါမး တဲဝဲ အအံၤဒုးမၤတဘၣ်ဘၣ်, ကမ့ၢ်ဒၣ်ပတၢ်ဟဲဝံၤပတၢ်ဟဲကၠီလီၤ, အအံၤဒုး က့ၤတဲဘၣ်ဒီးနပၢ်န့ၣ်နီၤ, ဖဲန့ၣ်ဆၢကတီၢ်ဝဲက့ၤဃီၤဝဲလၢအပၢ်အိၣ်န့ၣ်နီၤ, က့ၤတဲဘၣ်ဝဲအပၢ်ဒီးတကးန့ၣ်, ပှၤတဲဝဲပၢ်ဒီးတကးဧၢ, အအံၤဒုးမၤတဘၣ်ဘၣ် ခါက့ၤန့ၣ်ဒုးနီၤ ဘၣ်ဃးလၢ ပှၤပိာ်ခွါလၢယအဲၣ်ဒၣ်ဒုး ခါက့ၤန့ၣ်ဒုးဟဲတုၤလံယအိၣ်လံ, အအံၤဒုးမၤတသ့မၤတဘၣ်ဘၣ် ယကဘၣ်က့ၤပၠးခံလီၤ တဲဝဲ, ပှၤနီၤ ဖဲန့ၣ်ဆၢကတီၢ်ဒီးအပၢ်ဒုးမၤတဘၣ်ဘၣ်, အၢဒီးတဲဝဲ နမ့ၢ်ဘၣ်က့ၤပၠးခံဒီးက့ၤဒီးနီၤ, အပၢ်ဒုးနီၤ ဟ့ၣ်အီၤတၢ်ခွဲးတၢ်ယာ်လံနီၤ, အအံၤဒုး မ့ၢ်ဘၣ်လၢပတ့ဃုာ်ဖျီဃုာ်သးဒုး သုကဘၣ်လဲၤကိးဂၤဒဲးလီၤနီၤ, ဖဲန့ၣ်ဆၢကတီၢ်ဒီးနတဲ ကၠီဖိၣ်ဃဲဒီးနတဲဒီးတကးဖိမုၣ်နီၤ ဃုာ်ထီၣ်ဒီးက့ၤဝဲန့ၣ်နီၤ, အဝဲက့ၤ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 တုၤဝဲလၢအနီၢ်အိၣ်န့ၣ်, နီၢ်ဧၢ အအံၤဒုး ယဟးက့ၤကိးန့ၢ်က့ၤနဒ့မုၣ်လံ, တဲဝဲအအံၤဒုး အိၣ်က့ၤလၢပကဘၣ်တ့ဃုာ်ဖျီဃုာ်ပသးလီၤ တဲဝဲ, မ့ၢ်တ့ဃုာ်မ့ၢ်ဖျီဃုာ်သးဒီး ယကဘၣ်လဲၤကိးဒီး တဲဝဲဒီး ယမံၤပှၢ်ဒီးတကူဒီးတကးဒူၣ်န့ၣ်လီၤ တဲဝဲ, မၢလီၤပာ်ဒီးနပျဲၢ်ဖိဘီၣ်ဖိန့ၣ်အီၤ တလိၣ်ပျံၤအီၤဘၣ် ကဲဝဲဒၣ်ပှၤကညီဒ်သိးသိးလီၤ. တၢ်မ့ၢ်တၢ်ပှၤတဒူၣ်ဒုး ကဲလၢဒီးတကူဒီးတကးဒုး ကဒိၣ်တပျၢ်ဝဲတစဲးဖိမး, တၢ်မ့ၢ်တၢ်ဒုးတဘၣ်တၢ်နီတမံၤဘၣ် တဲဝဲ, တဘၣ်လိၣ်ပျံၤတဘၣ်လိၣ်ဖုးအီၤဘၣ်နီၤ. ပှၤတထံၣ်ညါဒုး တဲလိာ်သးတုၤလၢမုၢ်နံၤမုၢ်သီဘၣ် တထံၣ်ညါဒုး ပှၤတထံၣ်ညါဒုး မၤလီၤထိး မၤလီၤကျီ မၤလီၤဆီ မၤလီၤမဲာ်တလဲ မၤလီၤပနၢ်ဒုး မၤလီၤစိယလီၤနီၤ. မၤလီၤဝဲဒၣ်နတဲတၢ်ဖံးတၢ်ညၣ် ဖီဝဲကသူဟီၣ်ဘီၣ်သ့းဖိမ့ၢ်ဖိဒုးလၢပှဲၤလံနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲဖိၣ်ဃဲန့ၣ်နီၤ လဲၤကိးဝဲဒၣ်နတဲ အမံၤပှၢ်န့ၣ်နီၤ အမံၤပှၢ်ဒီးတကူဒီးတကးဒီးပျဲၢ်ဖိဒီးဘီၣ်ဖိဒုးဟဲလံနီၤ. တထံၣ်ညါန့ၣ် ဟဲဟဲဟဲပှ့ၤနီၤ ဒ်သိးလၢ အနီၢ်ပျဲၢ်ဘီၣ်န့ၣ် ဘၣ်နီၤထံၣ်ထီၣ်ဝဲဒၣ် ပျံၤဝဲဒၣ်ယဲနီၤ. အ့ဒီးတဲဝဲနဟဲကိးဒီးမတၤဒူၣ်တဒူၣ်လဲၣ်တဲဝဲ, တမ့ၢ်ဘၣ် သုတဘၣ်လိၣ်ပျံၤအီၤဘၣ် ပှၤတကျါန့ၣ် ကဲဝဲဒၣ်ပှၤကူပှၤကညီဒ်သိးပှၤလီၤ တၢ်မ့ၢ်တၢ်နီၢ်ဒိၣ်နီၢ်ထီတၢ်လီၤတဲဝဲ, တဘၣ်တၢ်နီတမံၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်ဒူဖိတဝီဖိ ဖဲလဲၣ်အိၣ်ဖဲလဲၣ်ဒီးဟဲညီယဲနီၤ. တထံၣ်ညါန့ၣ်နီၤ ပှၤတ့ဃုာ်ဝဲနတဲဖိၣ်ဃဲဒီးနတဲဒီးတကးဖိမုၣ်န့ၣ်နီၤ. ပှၤတ့ဃုာ်ဝဲဝံၤတထံၣ်ညါဒီး ပှၤအီၣ်ဝဲဒၣ်ဒီးသၢနံၤသၢနၤလၢပၢပၢယဲလီၤနီၤ မၤဝဲဒၣ်ဒီးနီၤ. ပှၤအီၣ်ဝဲတကဲလၢအီၣ်တကဲလီၤ တထံၣ်ညါန့ၣ် ပှၤအိၣ်ခီၣ်ထံးခီၣ်ဘိဖဲလဲၣ် ပှၤဟဲအီၣ်ကယါယဲလီၤနီၤ. တထံၣ်ညါန့ၣ်လၢတၢ်သၢနံၤ တၢ်သၢနၤဝံၤတထံၣ်ညါန့ၣ် ဒ်သိးလၢ နတဲဒူဖိတဝီဖိမ့ၢ်ဂ့ၤနီၤ ဒီးတကူဒီးတကးမ့ၢ်ဂ့ၤဒီး က့ၤအိၣ်က့ၤဝဲဒၣ်လၢ အခူလၢအဝ့ၢ်ဒီးက့ၤအိၣ်က့ၤဒၣ်လၢနတဲလ့ဖးဒိၣ်ပူၤန့ၣ်နီၤ. မ့မ့ၢ်လၢနတဲ ကၠီဖိၣ်ဃဲလၢနတဲဒီးတကးအဖိမုၣ်န့ၣ် အိၣ်က့ၤဝဲဒၣ်ဖဲန့ၣ်ဒီး ပၢက့ၤဝဲနတဲ ခူဝ့ၢ်န့ၣ်ဒီးအနီၢ်တဝၤဒီးအီတဝၤန့ၣ်နီၤ. တထံၣ်ညါန့ၣ် ဖိၣ်ဃဲမုၣ် ဒီးနတဲဒီးအပုၢ်ဒ့ခွါကၠီဖိၣ်ဃဲန့ၣ်နီၤ တထံၣ်ညါန့ၣ်ဒုး အိၣ်က့ၤဝဲဒၣ်ဖဲန့ၣ်ဒီး တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤလၢၤဘၣ်နီၤ. ပှၤကညီလၢကဟဲမၤနူၤဟဲမၤနၢၤတအိၣ်လၢၤဘၣ်နီၤ. ကၠီလိၣ်ကၠီပၤလၢကဟဲနီၣ်ဃ့ၢ် ကဟဲနီၣ်ဟးဒုးတအိၣ်လၢၤယဲဘၣ်နီၤ. တထံၣ်ညါန့ၣ်နီၤ အိၣ်ဘၣ်က့ၤဒၣ်လၢအမုာ်အခုၣ်ဒီးနတဲ ထီၣ်ဖိနိလံၤဒီး အိၣ်ဃူအိၣ်ဖိးက့ၤဒၣ်ဖဲန့ၣ်ဒီး ကတၢၢ်ဝဲဖဲန့ၣ်နီၤ ဖိၣ်ဃဲဒီပုၢ်ဝဲၢ်မုၣ်တဂၤဒီးခွါတဂၤနီၤ အဂ့ၢ်အကျိၤန့ၣ်နီၤ ကတၢၢ်ဖဲလီၤနီၤ. သးခုစံးဘျုးဘၣ်က့ၤမုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢ အဲၣ်ဘၣ်ယၤ ဟဲကနၣ်စၢၤယတၢ်လၢပျၢၤတဖၣ်နီၤ. ခီဖျိလၢသုဟဲဟ့ၣ်ဂံၢ်ဟ့ၣ်ဘါယၤဒီးလဲၣ်ဒီး တဲဒၣ်န့ၣ်နီၤ သူၣ်ဖှံသးဖှံထီဘိလီၤနီၤ. စံးဘျုးဘၣ်သုလၢသုအဲၣ်ဘၣ်ယၤ သုဟဲကနၣ်စၢၤယတၢ်လၢပျၢၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.